FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ, ကဲလံာ်ခံဘ့ၣ်တဘ့ၣ် အကိး 67 နီၤ, တၢ်အကိး 67 န့ၣ် မ့ၢ်ကမၤသးဒ်လဲၣ်. အဃိန့ၣ်ဒီး မ့ၢ်ဘၣ်ဃးလၢဝဲဒၣ်ဖုကဆီထံန့ၣ် အဃိန့ၣ်ဒီး ယအဲၣ်ဒိးတဲလဲၤလိာ်မးတဘၣ်ဘၣ် ဒီပုၢ်ဒီဝဲၢ်သ့ၣ်, အကစၢ်ဒီးယဆဲးကျိးတန့ၢ်ဘၣ်, မ့ၢ်တၢ်ဂ့ၢ်ကီကဲထီၣ်သးဒီး မ့ၢ်မ့ၢ်ဒ်တယၤတဘၣ်ဘၣ်နၤ ဒီပုၢ်ဒီဝဲၢ်သ့ၣ်. အဃိဒီးနၢ်ပၢၢ်ဝဲတစဲးဖိ, တနီၤနီၤဒီးဟဲသံကွၢ်တၢ်ဒီး အ့ကၠိအ့န့သ့ၣ်အိၣ်ယမၤတဘၣ်ဘၣ်. အဃိန့ၣ် တဲဝံၤတဲက့ၤလီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤ. နၤနီၤ ပှၤနၤနီၤ ဖဲန့ၣ်တဘျီန့ၣ်နီၤ တၢ်တဲတုၤမ့ၢ်သရၣ်ကၠီၤထ့န့ၣ်နီၤ အဝဲစဲက့ၤဘၣ်ဃးလၢတၢ်ဘီနၢၤမ့ၣ်အူတဒုန့ၣ်ဝံၤန့ၣ် မ့ၢ်ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်တဲဆီတလဲက့ၤသးလၢကၠီ ဖဲခီၣ်ထံးခီၣ်ဘိခါဒီး အကဲဒၣ်သ့ၣ်ပှၢ်တဘ့ၣ်လၢ အိၣ်ဝဲဒၣ်ဒီးသ့ၣ်ဃ့ထး သ့ၣ်ဃ့တီၢ် သ့ၣ်ဃ့ဝၣ်ဃ့ သ့ၣ်သံမနၤသံ တဲဝဲနီၣ်မံၤအိၣ်မးတအိၣ်ဘၣ်. ပှၤတုၤလၢတၢ်တဒုန့ၣ်သံဘျီန့ၣ်န့ၣ် ပှၤပှၢ်န့ၣ်ဆီတလဲက့ၤသးလၢ နီၢ်လါဟ့ဒီးဘၣ်ဃးလၢသ့ၣ်ဖိဝၣ်ဖိလါကၠံကျါန့ၣ် ဝ့ၢ် တဘျီန့ၣ် အဝဲသ့ၣ်သ့ၣ်န့ၣ် လီၤကမၢကမၣ်ယဲ ခိၣ်တီန့ၣ် အိၣ်လၢမုၢ်နၤခီဒီး တဘျီညါအိၣ်လၢမုၢ်ဆါခီလံတက့ၢ်နၤဧၢ. ဝ့ၢ်ဝဲသ့ၣ်န့ၣ် ကွၢ်တၢ်ကလံၤကျါ ကလံၤကျါ ကလံၤကျါနၤ ဘျီဒုးပှၤစံးဝဲဒၣ်သရၣ်ကၠီၤထ့န့ၣ် ဖါတံၢ်မိၤဆိတၢ်ကၠီမ့ၢ်ဘၣ်တၢ်တဲအဖိဒိၣ် ဝ့ၢ်တမၤနၢၤန့ၣ် သ့ၣ်ပှၢ်တဘ့ၣ်ဒံးဖဲလဲၣ် ဘၣ်ယၤမုၢ်ဂုၢ်ဒီး ပအိၣ်ဘၣ်ယၤလၢမုၢ်နၤတၢ်ခံးဒီး တဘျီညါအံၤ ကဲထီၣ်က့ၤလၢမုၢ်ဆါခီ တကးဘၣ်ဒီးသ့ၣ်ဖိဝၣ်ဖိဒီးအိၣ်မးလါကၠံဒီး ဘၣ်ဒီးယမနုၤဒုးလဲၣ်ဒၣ်အံၤ တၢ်တဲဖါတံၢ်ဧၢ မ့ၢ်ဘၣ်ဃးလၢပဝဲဒၣ်ပဟဲလီၤဖဲတၢ်လီၢ်တၢ်ကျဲတတီၤန့ၣ် လီၤတိၢ်လီၤဆီဘၣ်လံ. အဃိန့ၣ် ပှၤကညီလၢကွၢ်ဝဲတမုာ်ဘၣ်လၢကကူၣ်အၢ လၢကမၤအၢမၤသီကမၤသံမၤဂီၢ်ပှၤန့ၣ် အဝဲမၤကဒါပမဲာ်သၣ်လီၤ. တၢ်တဲအီၤ အဃိန့ၣ်ဒီး ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး ပကထွဲထီၣ်က့ၤဖဲပှၢ်ဖးဒိၣ်တဘ့ၣ်အကိာ်ပူၤဒီးတယံၤလၢၤဘၣ်. ဘၣ်ဆၣ်သနာ်က့ ဒ့ဘူးဒီး ပကတိၢ်ဘၣ်တၢ်ကီတၢ်ခဲဒ့အါ, ဘၣ်ဆၣ်သနာ်က့န့ၣ် သုကဘၣ်ပာ်ဆူၣ်သုသး သုကဘၣ်အိၣ်ဒီးတၢ်သူၣ်ဒူသးဒူ တဂၤဒီးတဂၤ ပကဘၣ်ကနၣ်လီၤပသးကလုၢ် တၢ်တဲအီၤ. တဘျီန့ၣ် အဝဲသ့ၣ်တဖၣ်န့ၣ် တၢ်တဲဝဲဒၣ်ဆ့ၣ်နီၤ ဖီအီၣ်တ့ၤအီၣ်ဒီး ဖီအီၣ်တ့ၤအီၣ်တၢ်တနီၤ လဲၤဆ့ၣ်နီၤတဲသကိးတၢ်ဒီး ဆ့ၣ်နီၤတဲသကိးတၢ်တနီၤန့ၣ် တဲသကိးတၢ်နံၤနူနံၤနူတုၤလၢအီၣ်မ့ၤအီထံဝံၤ ဖီအီၣ်တ့ၤအီၣ်တၢ်ဝံၤလၢာ်ဘျီဒ်န့ၣ် တၢ်တဲဝဲဒၣ် ပှၤအိၣ်ဘူးအသးဖဲန့ၣ်တပျၢ်ပူၤလီၤလီၤန့ၣ် ဖါတံၢ်မိၤဆိတဲ ကဲကဲကဲ တၢ်တဲအီၤဖိဒိၣ်သ့ၣ် တမံၤမံၤမ့ၢ်မ့ၢ်ဒီး သုအိၣ်ဘူးအသးမ့ၢ်ဘျဲဒီး ပကဘၣ်ဖျိးကဒီးဆူညါလီၤ တၢ်တဲအီၤ. တဘျီန့ၣ် တၢ်တဲအဝဲသ့ၣ်န့ၣ် ဘိၣ်ဒီးတၢ်ဘိၣ်တၢ်စၢၤထီထီၣ်ဒီးအကျီၢ်ဒီး ပနၢ်ဝဲန့ၣ် အဝဲထွဲဒီးဆူညါန့ၣ် ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤန့ၣ် ပှၢ်ဟဲက့ၤယါတၢ်တနံၤဖဲန့ၣ် ခံနံၤဖဲန့ၣ် သၢနံၤဖဲန့ၣ် ဟဲက့ၤ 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 တၢ်တဲတုၤလီၤလၢ တၢ်လီၢ်ခဲန့ၣ်တကွဲးနၤဧၢ, မ့ၢ်ဘၣ်ဃးလၢသ့ၣ်ဖိဝၣ်ဖိနီၣ်မံၤဝဲန့ၣ် အိၣ်မးညါလါကၠံဒီးထိၣ်ဖိလံၣ်ဖိဝဲ နကွၢ်ဒီးကမဲာ်စံၣ်စိၤမုာ်မးနၤဧၢ. ပှၤ တဘျီဒ်န့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢဖါတံၢ်မိၤဆိန့ၣ် တဲဝဲဒၣ်န့ၣ် ကဲကဲ တၢ်တဲအီၤဖိဒိၣ်သ့ၣ် ကၢ်လံၤသ့ၣ် တမံၤမံၤတမံၤမံၤဒီး အိၣ်ဘူးအသး အိၣ်ဘူးအသး. အဃိန့ၣ် ပဟးတၢ်ဒ်တဘျုးနံၤတဘျုးသီလံ လီၤဘှံးလီၤတီၤတၢ်မး မ့ၢ်ဘၣ်ဃးလၢကျီၢ်ဖိပနၢ်ဖိသ့ၣ်လီၤဘှံးက့ၤ ပှၤကူပှၤကညီသ့ၣ်လီၤဘှံးက့ၤ. အဃိန့ၣ်န့ၣ် ပှၤကညီလၢမ့ၢ်အဲၣ်ဒိးအိၣ်ဘူးအသးန့ၣ် ယိၤထီၣ်စုဝဲဒၣ် ပှၤပှၤယိၤထီၣ်စုဒီဒူၣ်ဒီထၢနၤဧၢ. တဘျီန့ၣ် ပတုာ်ဝဲဒၣ်လ့ၣ်နၤ တုၤလၢပတုာ်လၢလ့ၣ်ဘျီဒီး ပှၤဖါတံၢ်မိၤဆိန့ၣ်လဲၤလၢသရၣ်ကၠီၤထ့န့ၣ်ကိး အၢ ဖိဒိၣ် အိၣ်ဖိဒိၣ်ဧၢ ဒီးဘၣ်လီၤတၢ်တဲအီၤဖါတံၢ် တမ့ၢ်ဘၣ်တၢ်တဲအီၤဖိဒိၣ် တၢ်ပကွၢ်လၢဘၣ်ပဟဲတၢ်အံၤတဘျုးနံၤတဘျုးသီလံ ဒီးပှၤကူပှၤကညီသ့ၣ်လီၤဘှံးလီၤတီၤယ့ၤ ဒီးကျီၢ်ပနၢ်သ့ၣ်မတၤဒီးလီၤဘှံးလီၤတီၤယ့ၤ. အဃိန့ၣ် ပဆိကမိၣ်သးဒီး ပှၤနၤခါခါန့ၣ် မုၢ်ဃ့ၢ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်လံ တၢ်တဲအီၤတံၢ်တဲ. အဃိန့ၣ် ဖါတံၢ်တၢ်ဆိကမိၣ်ဒီး ဆိကမိၣ်သးကအိၣ်ဘှံးအိၣ်သီညါဖဲတၢ်လီၢ်တၢ်ကျဲနီတသီခံသီမး မ့ၢ်နဆိကမိၣ်ဆိကမးယလဲၣ်ဖိဒိၣ်. သရၣ်ကၠီၤထ့ဆိကမိၣ်ဒီးယဟီ ယဟီ ဒီးတၢ်တဲအီၤဖါတံၢ်ဂ့ၤတမံၤယ့ၤ နတၢ်ထံၣ်န့ၣ် ဘၣ်မနုၤတၢ်ပဟးဒၣ်နံၤအါသီအါဒုး ပကဘၣ်အိၣ်ဘှံးဖဲနီတသီခံသီ နတဲန့ၣ်ဘၣ်လီၤ တၢ်တဲအီၤဖါတံၢ်. မ့ၢ်န့ၣ်န့ၣ်ဂ့ၤလံ. တဘျီဒီးဖါတံၢ်မိၤဆိဟဲက့ၤလံ ကိးဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ် ကဲတၢ်တဲအီၤဖိဒိၣ်သ့ၣ် ကၢ်လံၤသ့ၣ် တမံၤမံၤတမံၤမံၤလၢကနၣ်လဲၣ်ကိးဂၤဒဲးနၤနီၤ. အဃိန့ၣ် ပကအိၣ်ဘှံးအိၣ်သါဖဲတၢ်လီၢ်တတီၤဒုးနီၢ်ခံသီ ဘၣ်မနုၤဃိလဲၣ်န့ၣ် ပဟးတၢ်တဘျုးနံၤဘျုးသီလံ ဒီးလီၤဘှံးလီၤတီၤတၢ်မးပှၤကူပှၤကညီန့ၣ် တကးမ့ၢ်ဘၣ်ဃးလၢကျီၢ်ပနၢ်လၢပမၢအီၤလၢယိၤလ့ၣ်သ့ၣ်တဖၣ်န့ၣ် အကဲတၢ်ဆၣ်ဖိကီၢ်ဖိနာ်က့သ့ၣ်ဂ့ၤန့ၣ် အလီၤဘှံးလီၤတီၤသ့လီၤ. တၢ်မၤတၢ်တမံၤလၢအဝဲတဲတၢ်တသ့ဘၣ်တၢ်လီၤ. ကဲ အိၣ်ဘှံးအိၣ်သါ ဖါတံၢ်ဒုးကဟးလူၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤတပဲာ်နါဝါ တဲကတၢၢ်လီၤန့ၣ် တၢ်တဲဖါတံၢ်မိၤဆိန့ၣ် ဟးလူၤစၢ်ကွၢ်တၢ်ဖဲန့ၣ် ယၢ်ဟီ ယၢ်ဟီ ယၢ်ဟီနၤ ပှၤ တဘျီန့ၣ်မ့မ့ၢ်ဘၣ်ဃးလၢဖါဃးဒီးအသ့ၣ်ခိၣ်တဖုန့ၣ် ဖါဃးန့ၣ်တဲဝဲ တၢ်တဲသ့ၣ်ခိၣ်ဖုဖး နၢ်ဟူမုၢ်ဖါတံၢ်မိၤဆိန့ၣ် တဲဝဲဒၣ်လၢကအိၣ်ဘှံးဖဲနီၢ်တသီခံသီ မၤနတၢ်ယဲဒုး ပထွဲထီၣ်ဘၣ်ထီၣ်ထီၣ်ဖဲလဲၣ် ဖဲပှၢ်တဘ့ၣ်အကိာ်ပူၤအံၤ ဒီးတၢ်အံၤတၢ်ယကွၢ်ဆိကမိၣ်ဒ်ဘၣ်နီၤ နဖျိးဒီးတယံၤတဘၣ်ဒီး ကထွဲထီၣ်ဖဲပှၢ်တဘ့ၣ်ကိးပူၤလီၤ. ကအိၣ်ဒီးဖဲတသီခံသီတ့ၢ်တၢ်တၢ်ဆၢကတီၢ်ဒီး မၤကဒီးကလဲၣ်. အသုးခိၣ်ကွၢ်လီၤတၢ်တဲအီၤ ဖါဃး, တဘၣ်လိၣ်တဲပိၢ်တဲအါရ့ၣ်ဒ်ဒဲး. ဘၣ်မနုၤဃိလဲၣ်န့ၣ် ပကကနၣ်လၢပှၤကဂုၤပှၤဂၤကလုာ်လီၤ ပမၤတသ့နီတကၠိၢ်ဘၣ်. ပမ့ၢ်လဲၤဒီးကတခိၣ်လီၢ်လီၢ်လီၤဒီး ပကဘျးဒ်သိးလၢညါတဘျီဒီး နကမၤယဲလဲၣ်. အဃိန့ၣ် ဒိၣ်ဖု နဖါတံၢ်မိၤဆိန့ၣ် ကွၢ်ဖဲကမၤတၢ်ကတဲဝဲဒၣ်န့ၣ် မၤလူၤပိာ်ထွဲတၢ်တဲအီၤ. ပှၢ်တၢ်တဲလီၤန့ၣ် ဝဲဖါဃးန့ၣ်အိၣ်ဃုာ်ဒိၣ်ဃဲ, တဘျီဒီးမ့ၢ်ဘၣ်ဃးလၢဖါတံၢ်မိၤဆိဖဲဖးထီတၢ်န့ၣ် ကွၢ်တၢ်ခိၣ်တၢ်ဃၢန့ၣ် ကလံၤကျါတၢ်လီၤတိၢ်လီၤဆီဘၣ်နၤဧၢ. တဘျီန့ၣ် အသုးခိၣ်ကွၢ်ဒီးတၢ်တဲအီၤဖဲလဲၣ် ဒိၣ်ဖု, နကွၢ်တၢ်ကလံၤကျါကလံၤကျါ မတၤဒုးလီၤတိၢ်လီၤဆီလဲၣ်. တၢ်တဲတမ့ၢ်ဘၣ် တၢ်တဲဒိၣ်ဖု, သးဟဲတုၤလီၤဖဲပှၢ်တဘ့ၣ်ဖဲတၢ်လီၢ်တကိးဝီၤအံၤန့ၣ် တၢ်လီၢ်တတီၤန့ၣ် သးတူၢ်ဘၣ်ဒီးလၢသ့ၣ်ဖိဝၣ်ဖိတၢ်လီၢ်တၢ်ကျဲသ့ၣ်န့ၣ် လီၤတိၢ်လီၤဆီလီၤတိၢ်လီၤလးတၢ်မး တၢ်တဲအီၤ. ဒီးလီၤတိၢ်လီၤဆီလီၤတိၢ်လီၤလးယဲလဲၣ် တၢ်တဲဒိၣ်ဖု. တမ့ၢ်ဘၣ် နကွၢ်မ့ၢ်ထံမး ဘၣ်ဃးလၢကစၢၢ်ကလိနီၣ်မံၤအီၤသ့ၣ်ဖိဝၣ်ဖိသ့ၣ်တဖၣ်န့ၣ် လၢပှဲၤဒီးန့ဆၢၣ်တၢ်ဘၣ်တ့ခဲလၢာ်လီၤ တစဲးဖိကီၢ်ဖိန့ၣ်. အဃိန့ၣ် ယဆိကမိၣ်ဒီး သ့ၣ်တခိၣ်ပှၢ်တဘ့ၣ်လၢန့ဆၢၣ်တၢ်ဘၣ်တ့လၢလၢပှဲၤပှဲၤယဲန့ၣ် တၢ်ကွၢ်ထဲဘၣ်အိၣ်ထီၣ်ဟီ အကစူၤကစၢ်န့ၣ်ကဘၣ်အိၣ်ထီၣ်ဟီ တၢ်တဲအီၤ. ဒီးသုးခိၣ်တဲအီၤဒီး ကစူၤကစၢ်တၢ်ထံတၢ်တီကစၢ်အိၣ်ဒီးဂ့ၤလီၤမၢ်, အဝဲကအံးထွဲကွၢ်ထွဲဝဲဒီး ဒ်သိးဒီးတၢ်အၢတၢ်သီသုတဟဲဘၣ်ဝဲတဂ့ၤဂ့ၤလီၤမၢ် တၢ်တဲအီၤ. ဂ့ၤဒီးဂ့ၤလီၤ တၢ်တဲအီၤဒိၣ်ဖုဧၢ, ဘၣ်ဆၣ်သနာ်က့န့ၣ် လၢသးတၢ်ထံၣ်ဒီး တမ့ၢ်ထဲကနဲအကစၢ်အိၣ်ယိယိဘၣ်, သးတၢ်ဆိကမိၣ်ဒီး ဘၣ်ဃးလၢတၢ်ဂ့ၤတၢ်ဝါတကပၤဒီး ကအိၣ်ယဲနၤဧၢနၤ. အဝဲတဲကတၢၢ်လီၤဒီး ဖါဃးန့ၣ်ကွၢ်တၢ်မ့ၢ်သး ဒီးတၢ်တဲအီၤဖါတံၢ်, မတၤဒုးတၢ်ဂ့ၤတၢ်ဝါလီၤတိၢ်လီၤဆီဝဲလဲၣ်. ဒီးသ့ၣ်ဒီးသ့ၣ်ပှၢ်ဒီးပှၢ်ဒီး ယကွၢ်မုာ်လီၤဃာ်မ့ၢ်သ့ၣ်ပှၢ်ဖိမး အိၣ်မးလီၤတိၢ်လီၤဆီမနုၤလီၤ, အိၣ်ဝဲတိၢ်ဖိလုၢ်ဖိသ့ၣ်တဖၣ်န့ၣ် လၢအဂုၤအဂၤဒီး ယကွၢ်မုာ်လီၤဃာ်မ့ၢ်သ့ၣ်ပှၢ်မုၢ်ဆ့ၣ်မုၢ်ဂီၤလီၤမး. တဲကတၢၢ်လီၤဒီး ဖါတံၢ်ပာ်ထီကွၢ်ဃီမး, တၢ်တဲအီၤဖါဃး, နမ့ၢ်နာ်တနာ် နမ့ၢ်တနာ်ဘၣ်ဝံၤလီၤဒ်လဲၣ်. နၣ်ရံၣ်ဆၢကတီၢ်မ့ၢ်တုၤန့ၣ် နသ့ၣ်ညါဘၣ်တၢ်တၢ်လီၤ. ပှၢ်ဝဲတဲဝံၤလီၤန့ၣ် တၢ်တဲမ့မ့ၢ်လၢ ဖါတံၢ်မိၤဆိန့ၣ် ဟးလူၤစၢ်ကွၢ်ဖဲန့ၣ်တဖျၢၣ်ဖိဒီးဟဲက့ၤပၢၢ်ထီၣ်လံ. ကဲ ကဲ တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ်, အဒ်ဖါတံၢ်လဲၤလီၤစၢ်ကွၢ်တၢ်လၢန့ၣ်တကပၤန့ၣ် တဘိးတယံၤဘၣ်န့ၣ် အိၣ်လၢထံကျိဖိဖဲန့ၣ်တဘိ, မတၤတဂၤလၢဘၣ်သးလဲၤအီၣ်လုၢ်ထံလုၢ်နိလဲၣ် သုလီၤအီၣ်လုၢ်ထံလုၢ်နိသ့နီၤ, တၢ်မၤပှၤကညီလၢလဲၤလီၤလုၢ်ထံဒီး ဟဲက့ၤဒၢထီၣ်လၢဝဲဒီးထံလၢဝၣ်ပီပူၤနီၢ်တကပီၤခံပီၤနါဟါ ပှၢ်ပှၤသူၣ်ခုသးခုန့ၣ် လီၤဆီဒၣ်တၢ်လၢနီၢ်ဘိၣ်ဒီးနီၢ်ဖီသီန့ၣ်, ဝဲဝဲမဲာ်သၣ်ခံကျိအသူၣ်ခုသးခုနၤ, ဝဲနၤတအီၣ်လုၢ်ထံဘၣ်နံၤအါသီအါလီၤဒီး ကဲကဲထီၣ်ပိာ်မုၣ်ပိာ်မၢၤန့ၣ် ဘၣ်ဒီးကစၢ်ဒွးတကဲးယံဘၣ်နၤ, တဘျီနီၢ်ဖီသီန့ၣ် ကွၢ်ဃီနီၢ်ဘိၣ်မဲာ်သၣ်န့ၣ် ကဲတၢ်တဲအီၤခွါမုၣ်နီၢ်ဘိၣ်, ပှၢ်ပလဲၤအီၣ်လုၢ်ထံတထံၣ်ဧါနၤ, ဝဲတအီၣ်လုၢ်ထံဘၣ်နံၤအါသီဒ်သိးလၢလိၤဘုးတၢ်ယီၢ်ဘုးတၢ် ပှၢ်ဟဲလၢကျဲန့ၣ် ဝၤကတၢၢ်တၢၢ်ကျဲတဝဲ ပလဲၤအီၣ်လုၢ်ထံဧါ ဒီးနီၢ်ဘိၣ်တဲအီၤ မ့ၢ်ဘၣ်သးလဲၤ မ့ၢ်ဘၣ်လဲၤအီၣ်လုၢ်ထံလၢပျၢၤလုၢ်သ့တဝဲ, ပှၤနာ်က့သ့ၣ်ဂ့ၤ ပှၤသးနာ်က့သ့ၣ်သးလိၤသးယီၢ်သးတၢ်မး, ဒီးဘၣ်ဆၣ်သနာ်က့ဒီး ပကလဲၤအီၣ်လုၢ်ထံဒီး ဘၣ်မၢပလဲၤပှၤလၢအိၣ်ခိးဝဲတဂၤသ့, ပှၤမ့ၢ်တလၢအိၣ်ခိးဝဲနီတဂၤဂၤဘၣ်ဒီး တၢ်ပှၤကလဲၤကွၢ်ကၠူဘၣ်ဖုးပှၤ, တဲကတၢၢ်လီၤဒီး ဖါဃးတဲ တၢ်တဲအီၤခွါမုၣ်, တၢ်တဲအီၤသ့ၣ်ခိၣ်မုၣ်, တမံၤမံၤမ့ၢ်ယကလဲၤအိၣ်ခိးကွၢ်န့ၢ်သုကျဲထံၣ်နီၤ တဲကတၢၢ်လီၤနီၢ်ဘိၣ်ကွၢ်ထီၣ်မဲာ်သၣ်, တၢ်တဲအီၤတၢ်ဘျုးလီၤ တၢ်တဲအီၤဖါဃး, တလိၣ်လဲၤဘၣ် တၢ်တဲအီၤတဘၣ်နီတမံၤဘၣ်, တဲကတၢၢ်လီၤနီၢ်ဖီသီန့ၣ် တၢ်လီၤတိၢ်လီၤဆီဘၣ်နၤဧၢ, အဝဲကွၢ်ထီၣ်ဝဲဒၣ်နီၢ်ဘိၣ်မဲာ်သၣ်ဒီးတၢ်တဲအီၤခွါမုၣ်, ဘၣ်မနုၤဃိလၢဖါဃးကလဲၤအိၣ်ခိးဝဲန့ၣ် တအဲၣ်ဘၣ်လဲၣ်, ဒီးဖါဃးဒီးကဲဒၣ်သးပှၢ်လီၤဒီးသးနၤအိၣ်မူလီၤ, အဝဲတဲကသွံကဖးဖဲနီၢ်ဘိၣ်န့ၣ် တၢ်တဲအီၤခွါမုၣ်ဧၢ, နပှၤန့ၣ်ဖါဃးန့ၣ်မ့ၢ် ဘၣ်ဆၣ်သနာ်က့လၢယတၢ်ထံၣ်ဒီး ဖါဃးနာ်အီၤတဘူၣ်ဒိၣ်ဒိၣ်ဘၣ်, ကကုဒီးပကအီၣ်လုၢ်ထံဖဲပမဲာ်ချံတလံၣ်ဒီး ဝဲကွၢ်ကၠူကွၢ်လံၤဘၣ်ဒီး ဒီးနီၢ်ဖိသီတဲအီၤဒီး နတၢ်န့ၣ်မ့ၢ်နကမၤယလီၤ, နတမၢဖါဃးလဲၤအိၣ်ခိးကၠူဝဲန့ၣ် နကမၢမတၤလီၤ, တဲတဂ့ၤအီၤဒၣ်န့ၣ် နကမၢနီၤလၢ နတၢ်လၢအဖးဘိးကီးတၢ်န့ၣ်, အိၣ်ဒၣ်တၢ်တဂၤန့ၣ်လဲၣ် သးဘၣ်လဲၤမၢအီၤန့ၣ်, တၢ်န့ၣ်မၤပ့ၢ်ဝဲလဲၣ် နအဘူၣ်ဘါဒိၣ်ဒၣ် နမၤနတၢ်လၢအသံတဂၤန့ၣ်, နီၢ်ဘိၣ်တၢ်တဲအီၤမ့ၢ်န့ၣ် နမၤမ့ၢ်တဘၣ်ဆိ နမ့ၢ်တလီၢ်လုၢ်အီၤ ယကလီၢ်လုၢ်ထံတဂၤလီၤတဝဲ, ဃၣ်ဃီသီန့ၣ် ဝဲဟဲဝဲန့ၣ်, ဟဲလီၤန့ၣ်နီၢ်ဖိသီတဲ မ့ၢ်န့ၣ် အိၣ်ခိး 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 လီၢ်လုၢ်ထံဒ်သိး အပှၤမ့ၢ်နတဂၤမးယၤ ယကဲးတဝဲ, တဘျီဝဲဟဲ ဟဲဘူးထီၣ် ဘူးထီၣ်ဘူးထီၣ်န့ၣ် တချုးတုၤလၢအဝဲဒၣ်ဖးဘိးကီးအိၣ်ဘၣ်န့ၣ်, ဖးတီသူန့ၣ်ထံၣ်လံ နီၢ်ဘိၣ်ဒီးနီၢ်ဖိသီဟဲနၤဧၢ, အဝဲခွဲးတံၢ်ဖးဘိးကီး ဘိးကီး ဘိးကီး ဘိးကီး, လၢန့ၣ်နမါဖိသၣ်ဟဲလံတဝဲဒၣ်, မ့ၢ်နတၢ်ဒုးတၢ်ဂ့ၢ်တၢ်ကျိၤကမၢနၤလီၤတိၢ်လီၤဆဲးလီၤအိၣ်လၢသ့ၣ်ညါဘၣ် နတၢ်ဖံးတၢ်မၤကဘၣ်အါထီၣ်ဟီ တဲဝဲကတၢၢ်လီၤဝဲနံၤလီၤနၤဧၢ, တဘျီဒီး ဖးဘိးကီးန့ၣ်ဝဲကွၢ်လီၢ်ခံန့ၣ်, ကွၢ်လီၢ်ခံဒီးထံၣ်ဝဲနီၢ်ဘိၣ်ဒီးနီၢ်ဖိသီခံဂၤန့ၣ် အတၢ်ဟဲနၤ ကဲဃဲဒီးတဝဲ ဒီးမ့ၢ်မတၤတဂၤခံ တၢ်ခံဂၤအံၤဒီး မ့ၢ်မတၤဒုးတၢ်လိၣ်တၢ်လဲၤအိၣ်လဲၣ်နၤ အဝဲဟဲဘူးထီၣ် ဘူးထီၣ်ဘူးထီၣ်လၢနီၢ်ဘိၣ်န့ၣ်ကိးဝဲဒၣ်နီၢ်ဖိသီန့ၣ်, နီၢ်ဘိၣ်န့ၣ်ကိးဒၣ်ဖးဘိးကီးန့ၣ်, ဘိးကီး, ခွါဘိးကီး, ဘၣ်လီၤခွါမုၣ်, ဘၣ်မံၤမံၤအီၤ, တမ့ၢ်တဘၣ်ဟဲ ဖုငု ယနၢ်ဟူလၢဖါတံၢ်မိၤဆိန့ၣ် တဲဝဲဒၣ်ဖဲတၢ်လီၢ်ဖဲန့ၣ်တကပၤန့ၣ် အိၣ်ဒီးထံဖိကျိတဘိမ့ၢ်ဧါ. အတၢ်အိၣ်ဒီးထံဖိကျိတဘိ တဲဝဲဘၣ်လီၤ. ပဆိကမိၣ်သးဒီးပခံဂၤဒီး ပကလဲၤအီၣ်လုၢ်ထံနီတပဲာ် တၢ်ပတအီၣ်လုၢ်ထံဘၣ် နံၤအသီ ပလိာ်သးယီၢ်သးလၢာ်လံ ဒီးကပၢၤဘၢတၢ်မတၤဘၢတၢ်, ဆိကမိၣ်သးပမ့ၢ်လီၤအီၣ်လုၢ်ထံဒီး ယကမၢလဲၤအိၣ်ခိးနီၣ်ပကျဲထံၣ် မ့ၢ်နလဲၤအိၣ်ခိးကမုာ်ဒီးယၤ, နဆိကမိၣ်ဆိကမးယလီၤ. အိ ဒီးဘၣ်နီတမံၤဝဲလဲၣ် တၢ်တဲအီၤခွါမုၣ် ဆိကမိၣ်သးလၢနကမၢတၢ်အဂုၤအဂၤ တၢ်ကဲဒ်တဘၣ်တၢ်နီတမံၤဘၣ် လဲၤဆၢထၢၣ်ခိးတၢ်ယိယိလီၤဒီးသ့လီၤမၢတဲဝဲဒၣ်. ကဲ မ့ၢ်သ့ဒ်မ့ၢ်လဲၤတခီ တဲဝဲ သးကလဲၤအီၣ်လုၢ်ထံတပဲာ်. အဝဲတဲကတၢၢ်လီၤဒီး ဖးဘၢကိးန့ၣ်ဂဲၤထၢၣ်ဝဲန့ၣ်, ဖးဘၢကိးဂဲၤထၢၣ်လီၤဒီး တၢ်တဲဝဲဒၣ်ကွၢ်ဃီၤဝဲဒၣ် ဖးတီသူမုၢ်သးန့ၣ် ကဲတၢ်တဲအီၤခွါတီသူ, လဲၤပျးပခံနီၣ်တဂၤယဲၢ်သု, ပမ့ၢ်ဟဲက့ၤဒီး ပဟဲက့ၤဒ်အီၣ်လိာ်လၢထံဒီး ပဟဲက့ၤယီၢ်ဘၣ်ကပီၤအါတစဲးဖိ. တဲဝဲဘၣ်နီတမံၤဝဲလဲၣ် လဲၤဒီးလဲၤသု. ပှၤတဲကတၢၢ်လၢအဝဲသ့ၣ်သ့ၣ်လွံၢ်ဂၤန့ၣ် လဲၤပျးသးခံန့ၣ်လွဲ လွဲလွဲတုၤလီၤဖဲထံကျိကၢၢ်နံၤဘျီဒ်န့ၣ် ပှၤနီၢ်ဖီသီနီၢ်ဘိန့ၣ် ကွၢ်ဖဲတၢ်လီၢ်ဖဲတတီၤန့ၣ် ပှၤထံယီၤယဲၢ်နၤဧၢ. တဘျီဒီးမ့မ့ၢ်လၢဝဲဒၣ်ဖးဘၢကိးဒီးဖးတီသူန့ၣ် ဃၣ်ဝဲလၢချၢဃုန့ၣ်, နီၢ်ဖီသီဒီးနီၢ်ဘိယဲၢ်န့ၣ် ဘ့ၣ်လီၤဆၢကူဆၢကၤလီၤဒီး အဝဲကွၢ်နံၤလၢဟၢလၢပူၤလီၤဒီး မၤကဖိလိထီၣ်ဒ်သိးပှၤအီၣ်လုၢ်ထံလၢညါဒ်သိးပအိၣ်လၢပတၢ်လီၢ်တၢ်ကျဲခါန့ၣ်ဧါ. တဘျီဝဲညိလီၤဘျုး မၤကဖိလိထီၣ်န့ၣ်န့ၣ် ကွၢ်ထံညါပျူၤပျါ ပျူၤပျါပျူၤပျါနၤ. ပှၤဖးဘၢကိးလၢဖးတီသူခံဂၤန့ၣ် အိၣ်ခိး အိၣ်ခိးအိၣ်ခိးဝဲတပျၢ် အဃိန့ၣ်လၢန့ၣ်ခံဂၤဒီးအီၣ်လုၢ်ထံဝံၤယဲၢ်လီၤနၤ. တုၤလၢအီၣ်လုၢ်ထံဝံၤကူထီၣ်သီထီၣ်ဝဲဒၣ်ဝံၤလၢကၠီလီၤဒီး တၢ်တဲအီၤဖးဘၢကိးန့ၣ် ကွၢ်ဃီၤ တၢ်တဲအီၤခွါမုၣ် သုအီၣ်လုၢ်ထံဝံၤလံမ့ၢ်ဧါ. ဝံၤလံ. တဘျီဒီးမ့မ့ၢ်လၢဖးတီသူန့ၣ် ကွၢ်ဃီၤလၢတၢ်ကတီၢ်ထံးဝဲန့ၣ် တၢ်တဲအီၤအိၣ်ဒီးဝၣ်ခိၣ်ဖးဒိၣ်ဖဲန့ၣ် တခိၣ်ခံခိၣ်ယဲၢ်န့ၣ် ပှၤဖျါညါလါကၠံလီၤနၤ. တၢ်တဲအီၤဘၢကိး တမ့ၢ်ဘၣ်တဲဝဲ ပကဟဲလီၤမုၢ်ကုဒီး ပတဟဲကၠီဒီးဝၣ်ပီၤမနၤပီၤဒီးတဲဝဲဒၣ် အအံၤပကဒ့အီၣ်ထံယဲၢ်လဲၣ်. တၢ်မ့ၢ်ယထံၣ်လၢန့ၣ်န့ၣ် ဝၣ်ခိၣ်လၢန့ၣ် တခိၣ်ခံခိၣ် ပကလဲၤကျီန့ၢ်နီၣ်တကပီၤခံပီၤ ကဒ့အီၣ်လိာ်လၢထံ ဆိကမိၣ်ဆိကမးယဲၢ်လီၤ. နီၤနီၤ တဘျီတၢ်တဲဝဲဒၣ်ဖးဘၢကိးန့ၣ် ကွၢ်ဃီၤနီၢ်ဘိၣ်နီၢ်ဖီသီန့ၣ် တၢ်တဲအီၤခွါမုၣ် မုၢ်ဂၤ မ့မ့ၢ်နအိၣ်ခိးဖဲကၠိဖိနီၤနီၤ ပကလဲၤကျီန့ၢ်ဝၣ်နီၣ်တကပီၤခံပီၤနၢ်ဟူဧါ ပကဒ့ထီၣ်ထံ. နီၢ်ဘိၣ်နီၢ်ဖီသီန့ၣ် ကံနီၤခိးဖဲလၢခိၣ်န့ၣ် တဘျီဒီးဖးတီသူဒီးဖးဘၢကိးန့ၣ်လဲၤန့ၣ် လဲၤဃီၤဖျီဖျီနၤ ပှၤ မ့ၢ်ဖးတီသူန့ၣ် အဝဲထုးထီၣ်ဝဲဃဲၤဖဲန့ၣ် ဖးပျဲၢ်တၢ်ယါထီၣ်ဘၣ်န့ၣ် ဖးပျဲၢ်လါညါချီညါကျဲ ကျဲ ကျဲ ဝ့ၢ်တၢ်လီၤကမၢကမၣ်ယဲၢ်နၤ. နီၤနီၤ တၢ်လၢဝၣ်ဒီးပှၤကျီဒီးကဘၣ်သီၣ်ညါဆီ ဆီ ဆီ ကဘၣ်သီၣ်ဒ်သိးပှၤကျီဝဲသီၣ်ဝၣ်မုၢ်ဆ့မုၢ်ဂီၤန့ၣ် အံၤဒီးပှၤကျီဒ်တလီၤဆီဒီးလဲၤကျီထးဒီးသီၣ်ညါတ့တ့တ့ ဝ့ၢ် အဃဲၤကနၣ်ဝ့ၢ် ဃဲၤကနၣ်လူၤကၠီဒီး ဖးတီသူန့ၣ် ကွၢ်ဒၣ်အ့ ဒီးဝၣ်ပျုၤဝၣ်ကွံာ်မုၢ်ဝၣ်မနုၤလဲၣ် ကျီတထံၣ်ဒီး ဃဲၤကနၣ်လူၤဃဲၤကနၣ်ဝ့ၢ်ကၠီမး. ဖးဘၢကိးကွၢ်ဃီ နဃဲၤန့ၣ်ကျၢၤဘၣ်သု နဃဲၤန့ၣ်ဘၣ်နီၢ်ပှၤတီၢ်ဝဲလၢထးန့ၣ်ဘူးတလၢ ကွၢ်လၢပဃဲၤတဲဝဲဒၣ် ခိးကွၢ် ပဃဲၤဒ် ကၠီဘၢကိးဒ်သိးပှၤဒီးကွၢ်ဃဲၤနီၤ. ဖးတီသူန့ၣ်ဆၢတဲဝဲ ပှၤတဘျီန့ၣ် မ့ၢ်ဘၣ်ဃးဖးဘၢကိးန့ၣ် တၢ်တဲတၢ်ယါဒီးဃဲၤဘၣ်ဘၣ်န့ၣ် ဖးပျဲၢ်ယါလီၤညါသီၣ်ညါကျဲ အဃဲၤန့ၣ်ဖျိးမးဘၣ်အူ ဖးဘၢကိးမ့ၢ်သးချံကျိၣ်န့ၣ် တဘျီလီၤဒီးပှၤဒၣ် ဖးတီသူကွၢ် ဒီးတၢ်တဲဘၢကိး နဃဲၤဘ့ၣ်စ့တံၢ်ဒီး နဃဲၤဘ့ၣ်ကျၢၤတကျၢၤန့ၣ် နကျီထံၣ်နတၢ်ဖျိးပူဒီးထံဆးထံဆးတဲဝဲဒၣ်. ဖးဘၢကိးလီၤကမၢကမၣ်ယဲၢ်နၤ ဖးဘၢကိးန့ၣ်လဲၤထုးထီၣ်န့ၣ် ဖီၣ်န့ၣ်ဃဲၤဘ့ၣ်ဝဲန့ၣ် ဟဲက့ၤကျီခဲန့ၣ် က့ထံၣ်သၢထံၣ်အတၢ်သီၣ်ညါကျဲ ကျဲ ကျဲန့ၣ် ပှၤဃဲၤကနၣ်လူၤမနုၤလူၤ အဃဲၤကနၣ်ဝ့ၢ်ကၠီနၤတၢ်တဲဝဲ တဘျီဖးဘၢကိးတဲဒၣ် မ့ၢ်ဝၣ်မတၤဒုလဲၣ် ဝၣ်ဒီးဝၣ်ဒီးကျီတထံၣ်ဒီးဃဲၤကနၣ်ဝ့ၢ်ဒီးဃဲၤကနၣ်လူၤမးတဘၢဘၢအံၤ မ့ၢ်ဝၣ်မတၤလီၤ. တလီၤဆီဒီးနကျီထးမတၤ လိၤညါလီၤဘၣ်. တဲကတၢၢ်လီၤဒီးဖးတီသူကွၢ်ထီၣ်မဲာ်သး ကဲတၢ်တဲအီၤခွါဘၢကိး တမံၤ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 ဘၣ်ဒီးမး ယမၤနီၢ်သးပတသ့လၢၤဘၣ်. ပကက့ၤတဲကျၢၤဆိပာ်စၢၤသရၣ်ကၠီထ့တထံၣ် တၢ်ဂ့ၢ်တၢ်ကျိၤကဲသးယဲဒီးဘၣ်သ့ၣ်ဒီးသရၣ်ကၠီထ့ဒီးကွၢ်ဝဲမ့ၢ်တၢ်အၢတၢ်သီကကဲသးတမံၤမံၤဒီး မ့ၢ်တၢ်ဟ့ၣ်ဝဲဆဲးဝဲ မ့ၢ်က့ၤတဲကျၢၤဆိသရၣ်ကၠီထ့ဒီး သရၣ်ကၠီထ့ဒီးဃုကျဲကဘၣ်ဘၣ်တဘိဘိဒၣ်ဟီ တၢ်တဲအီၤ ကဲပက့ၤတခီ တဲကတၢၢ်လီၤဒီးဖးဘၢကိးလီၤဖးတီသူခံဂၤန့ၣ် ဟဲက့ၤန့ၣ် ဟဲက့ၤဃီတုၤဖဲနီၢ်ဘိၣ်နီၢ်ဖီသီလီၤဒီး ဖးဘၢကိးတၢ်တဲအီၤ ကဲခွါမုၣ် မံၤမ့ၢ်လိၣ်ခိးပှၤလၢၤဘၣ်တၢ်တဲအီၤက့ၤတခီ ဒီးနီၢ်ဘိၣ်တၢ်တဲအီၤဘၣ်လီၤ သုတကျီဝၣ်လၢၤ သုဘၣ်ဒ့ၣ်ထံဒ့ၣ်နိန့ၣ်ဒီး ဖးဘၢကိးတဲအီၤကျီဝၣ်န့ၢ်လၢၤဘၣ်ဒီး တၢ်တဲအီၤခွါမုၣ် မ့ၢ်ဝၣ်မနုၤလဲၣ်သ့ၣ်ညါဘၣ် ဝၣ်ပျုၤဝၣ်စၢၤအီၤသု ကျီလဲၤလိာ်ဃဲၤကနၣ်လူၤမနုၤလူၤ ဃဲၤကနၣ်ဝ့ၤမနုၤဝ့ၤ ကျီဒ်တလီၤဆီဒီးကျီထးဒီး တဲကတၢၢ်လီၤဒီး နီၢ်ဖီသီကွၢ်ထီၣ်မဲာ်သး တၢ်သုတကျီပျုၤဝဲ ဃဲၤအီၤဒီးတကျီပျုၤ အကစူၤကစၢ်ပှၤကညီဒီးတကျီပျုၤ နသူအီၤတသ့ဘၣ် က့ၤတခီတဲဝဲ ပှၤ တဲကတၢၢ်ဒီးဝဲဖီၣ်နီၢ်ဘိၣ်စုန့ၣ် အဝဲဟဲက့ၤအီၤန့ၣ် ဖးဘၢကိးကွၢ်တၢ်ကိာ်ပူၤအီၤ အါထီၣ်ကိာ်ပူၤဒီးက့ၤကတဲက့ၤပှၤညီဒီး တဲတချုးဒီး ပှၤက့ၤလံ အဝဲပှံၤဒီးဒၣ် အဝဲပ့ၤတၢ်ခိၣ်ကွံာ် ဘျီဟဲက့ၤအီၤန့ၣ်ခံဂၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဖဲသရၣ်ကၠီထ့လီၤဒီး ဖးဘၢကိးန့ၣ် တၢ်တဲအီၤဝဲကၠီထ့ ကၠီထ့ ဘၣ်လီၤပုၢ်ဒ့ဘၢကိး တမ့ၢ်ဘၣ်တဲဝဲ ယကတဲပျးနၤတၢ်တမံၤ ဖုဂ့ၤန့ၣ် ယလဲၤထံၣ်တၢ်လီၤတိၢ်လီၤဆီတခါတၢ်တဲအီၤ ဖါတံၢ်မိၤဆိန့ၣ်ဃၣ်ဃီၤသးဒီး တၢ်တဲအီၤ ဖိဒိၣ်ဘုးကိး ဖိဒိၣ်တီသူ, နသုလဲၤထံၣ်မတၤဒုးလီၤတိၢ်လီၤဆီလဲၣ် တၢ်တဲအီၤတံၢ်တဲ, ကဲ နကဲတဲပၠးပၠးတၢ်ဒံး တမ့ၢ်ဘၣ် တၢ်တဲအီၤဖါတံၢ်ဧၢ ဖုမုၢ်ကန့ၣ်, အဝဲဒၣ် ဘၣ်မနုၤဃိလဲၣ် ယၤဒီးအဝဲဒၣ်ဖါတီသူခံဂၤန့ၣ်, ပလဲၤအိၣ်ခိးဝဲဒၣ်ဘၣ်ဃးလၢနီၣ်ဘိၣ်နီၣ်ဖီသီလုၢ်ထံမး ပလဲၤခိးန့ၢ်အကျဲန့ၣ်, တဲကတၢၢ်ဖဲန့ၣ်တကုာ်ဒီး တချုးတဲဒီး, ဖါတံၢ်မိၤဆိသီလံနၤ, နဟးတဲကြီယဲန့ၣ်တဂ့ၤ တၢ်တဲအီၤဖိဒိၣ် အဝဲအံၤန့ၣ် အတၢ်လီၤတိၢ်လီၤဆီ, နလဲၤအိၣ်ခိးညီအီလုၢ်ထံတၢ်လီၢ်ဒီးလီၤတိၢ်လီၤဆီလၢကျဲဒံးလီၤ. ပှၤဖးဘိကိးတဲအိၣ်ခိးသုတၢ်တဲအီၤဖါတံၢ် ပတဲတဲကတၢၢ်တဲဒၣ်, အမ့ၢ်န့ၣ်တဲတဲတဲ, တၢ်ပလဲၤအိၣ်ခိးဝဲဒၣ်နီၣ်ဘိၣ်နီၣ်ဖီသီအီလုၢ်ထံဝံၤလီၤန့ၣ်, ပဆိကမိၣ်သးတချုးဟဲက့ၤထီၣ်ဘၣ်န့ၣ် ပကဟဲက့ၤဒ့ၣ်လိာ်ထံ, အဃိန့ၣ် ပလဲၤကျီန့ၢ်ဝၣ်မး, ဒီး ဖါတံၢ်အန့ၣ် အဝဲဖျးလၢတၢ်ကတိၤလၢတၢ်ဘၢၣ်စၢၤဒီးလံနၤ ဖါတံၢ်မိၤဆိန့ၣ် ဒီးတၢ်တဲအီၤဖျီ, နသုလဲၤကျီဝၣ်ဒီး တထံၣ်မ့ၢ်သုဟဲက့ၤဒ့ၣ်မုၢ်ထံမး ဖီလီၤဝၣ်ကုာ်အိၣ် သုတထံၣ်မ့ၢ်ဟဲက့ၤ, ယတထံၣ်မ့ၢ်သုဟဲက့ၤဒ့ၣ်မုၢ်ထံလီၤ တၢ်တဲအီၤဖိဒိၣ်သ့ၣ်. ဘၣ်ပကီးတၢ်တဲအီၤဖါတံၢ်ဧၢ, အိၣ်ခိးနၤပှၢ်နချုးဒၣ်ဘၣ်နဲနမၤကဲ, အဝဲ ဆီထီၣ်ဟံၣ်ပူၤဖဲလဲၣ်, ခိးသ့ၣ်ကနၣ်မ့ၢ်ကတၢၢ်တဲမ့ၢ်နၤဒီး တဘျီတဲဒီးန့ၣ် တဲဒၣ်ပလဲၤကျီန့ၢ်ဝၣ်တခိၣ်န့ၣ် ဆိကမိၣ်သးပလဲၤကျီန့ၢ်မ့ၢ်ဝံၤ ပကဟဲက့ၤဒ့ၣ်လိာ်တထံ, ဘၣ်ဆၣ်သနာ်က့န့ၣ် ဝၣ်တခိၣ်န့ၣ်တခိၣ်န့ၣ် တၢ်တဲဝဲဒၣ် ပကျီလဲၤလိာ်ကျီတန့ၢ်ဘၣ်, တမ့ၢ်ယကျီတဂၤဘၣ်, ခွါဖိအဝဲဒၣ် ဖါတီသူနၢ်သ့ၣ်ကျီလဲၤလိာ်လီၤအံၤ, တဲကတၢၢ်လီၤန့ၣ် တၢ်တဲပှၢ်ဖါတီသူန့ၣ် ထုးထီၣ်ဝဲဒီနၤဧၢ, ထုးထီၣ်ဝဲဃဲနၤဧၢ, အဝံၣ်အဃဲကနၣ်ဝ့ၤဃဲကနၣ်လိၤနၤ ဖါတံၢ်မိၤဆိဖီတၢ်ဃဲ, နီၢ်က့ဃဲနၤနီၤ, ဒီးနသုလံၣ်တၢ်မ့ၢ်ဝဲလဲၣ်နၤ တၢ်တဲအီၤဖိဒိၣ်, သုလံၣ်တၢ်ဒုးမ့ၢ်ဘၣ်နီၤ, သုလဲၤကျီလၢလၢၢ်လၢလ့ဝံၤ သုဟဲက့ၤနဲၣ်ပၠးဝဲယၤန့ၣ်တဂ့ၤ. ဒီးဖါတီသူဒီးကွၢ်တၢ်မဲာ်သၣ် တၢ်တဲအီၤဖါတံၢ်ဧၢ, ဘၣ်မနုၤဃိလၢပဘၣ်လံၣ်နၤလဲၣ်, ယဆိကမိၣ်မးတဘၣ်နီတမံၤမး ပမ့ၢ်လံၣ်နၤ ပကန့ၢ်ဘၣ်အဘူးအလဲအဘျုးအဖှိၣ်မနုၤလီၤ, တန့ၢ်မးတၢ်နီတမံၤဘၣ်လီၤ ဘၣ်လံၣ်နၤတဲဝဲ ကနၣ်မ့ၢ်ဒီးမ့ၢ်ယၤ ဘျီဟ့ၣ်ဃီၤဝဲသရၣ်ကၠီထ့ကဲဖိဒိၣ် နဆိကမိၣ်ဆိကမးယလီၤဒၣ်, ဝါ အဝဲဟ့ၣ်ဃီၤဝဲသရၣ်ကၠီထ့န့ၣ် သရၣ်ကၠီထ့န့ၣ် ကွၢ်ဃီၤယၢ်ဃီ ယၢ်ဃီ ယၢ်ဃီ, ကဃဲနၤ, တပှၤဃဲၤသ့ၣ်ရၣ်တၢ်ကနၣ်ဝ့ၤတၢ်ကနၣ်လူၤနၤဧၢ, ကဲသရၣ်ကၠီထ့တၢ်ကဲဖုဒီး မ့မ့ၢ်မ့ၢ်မ့ၢ်ဒီး နလဲၤကျီဝၣ်ဖဲလဲၣ်တခိၣ်ခိၣ်လီၤ လဲၤနဲၣ်ပၠးယၤထံ တဲက့ၤနုာ်လီၤဒီး ဖါတံၢ်မိၤဆိတၢ်တဲအီၤဖျီ ကွၢ်ထံ ဖိဒိၣ်ထံ, တၢ်လီၤတိၢ်လီၤဆီမံၤမံၤဝဲ, ခါခါဒ်တဲပၠးနၤတဘၣ်ဒံးဘၣ် တၢ်တဲအီၤ လဲၤမ့ၢ်တုၤမးကွၢ်စၢပၠးမ့ၢ်သ့ မ့ၢ်ထံၣ်မးဒီးတဲပၠးနၤသ့လီၤ ခါခါဒ်တထံၣ်ဒံးဝဲတဲပၠးနၤတဘၣ်ဘၣ်, တဘျီန့ၣ် ဝဲသ့ၣ်သ့ၣ်လုၢ်အီၤန့ၣ် ထွဲထီၣ် ကွဲထီၣ်သးလီၤလဲၤဝဲဒၣ်နၤ ပှၢ်ဖဲလဲၣ်ခါန့ၣ် ဖးဃးနာ်က့ မဲာ်သၣ်ချံဖျဲၣ် မဲာ်သၣ်ချံဆှါဒီးယ့ၣ်လီၤ, ထံၣ်လၢဖးဘုးကိးသရၣ်ကၠီထ့န့ၣ် ဝဲလၢဖါတံၢ်မိၤဆိဒီးဖါတီသူန့ၣ် အဝဲသ့ၣ်သ့ၣ်လုၢ်အီၤန့ၣ် ပၠးသးက့မ့ၢ်ကလဲၤဖဲလဲၣ် တဘျီန့ၣ် ဝဲကွၢ်ဃီၤဘျါ, ကွၢ်ဃီၤဘျါလၢအဝဲတဲအၢ, ဒီးဖးဘုးကိးဒီးသရၣ်ကၠီထ့ဒီးပှၤသ့ၣ်တဖၣ်န့ၣ် ကွဲထီၣ်သးမ့ၢ်ကလဲၤညီက့ဖဲလဲၣ်. ဖးဃးတဲကတၢၢ်ဝဲဝံၤလီၤဒီး နီၢ်ဘိၣ်နီၢ်ဖီသီန့ၣ် ဟဲက့ၤတုၤနၤ, နီၢ်ဘိၣ်နီၢ်ဖီသီန့ၣ် ဟဲတုၤဘျီဒီး နီၢ်ဖီသီန့ၣ် တဲထီၣ်ဝဲပၢ်န့ၣ် အၢ ဒိၣ်ဒၣ်ဖုဂုန့ၣ် ပလဲၤအီလုၢ်ထံမုၢ်န့ၣ် တၢ်လီၤတိၢ်လီၤဆီအိၣ်မးပၢ်တဲဝဲ. အပၢ်တဲမတၤဒုလီၤတိၢ်လီၤဆီလီၤ. အၢ တဲဒၣ်ပလဲၤအီလုၢ်ထံမုၢ်ကုန့ၣ်ဒီး ပလဲၤကွဲဒၣ်ဖးဘုးကိးဒီးဖါတီသူမး ပမ့ၢ်အိၣ်ခိးဝဲကျဲ, တုၤလၢအီလုၢ်ထံလုၢ်နိဝံၤဒီး အတဲဒၣ်သးကက့ၤဒ့ၣ်လိာ်ထံ, အဝဲကလဲၤကျီဝဲဒၣ်ဝၣ်တခါန့ၣ်, လဲၤကျီဝဲဝၣ်တခါန့ၣ် တၢ်လီၤတိၢ်လီၤဆီဘၣ်ယဲ တဲဝဲဒၣ်, မ့ၢ်ဒ်လဲၣ်ဒ်လဲၣ်တယၤတဘၣ်ဘၣ်, ကျီဝဲဒၣ်န့ၣ် တဲဝဲဒၣ်တၢ်လီၤဆီဒီးအတၢ်ကျီဝဲဒၣ် လၢလၢၢ်လ့လ့ တၢ်လီၤဆီလၢကျီထးဘၣ်, အဃဲၤကနၣ်လူၤဃဲၤကနၣ်ဝ့ၤမးနၤတဲအီၤ, တဲကတၢၢ်လီၤဒီး အဝဲသ့ၣ်သ့ၣ်ခံဂၤန့ၣ် လဲၤဝဲဒၣ်လၢအပှၤအိၣ်လၢဖီအီၣ်တ့ၤအီၣ်တၢ်လီၢ်န့ၣ် ဒီးသ့ၣ်ကိၣ်ဖိကနၣ်ဃီၤယၢ်ဃီ, ယၢ်ဃီယၢ်ဃီ, ဖိသၣ်ခံဂၤန့ၣ် အဃဲၤတဂ့ၤဘၣ်သၢ, တဘျီတခီၣ်နာ်ကသ့ၣ် တၢ်တဲနပိာ်ဃဲၤန့ၣ် ပိာ်မ့ၢ်ဘူးလီၤနကျီနာ်ကသ့ၣ်အဝဲဝ့ၤယမး, မ့ၢ်ဘၣ်လၢထးလၢကပၢၤတရၢဃီနၤဧါ. ဝဲဖါတံၢ်မိၤဆိန့ၣ်ကနၣ်ဃီၤဃဲဃဲ အါ ပှၤတၢ်တဲအီၤသ့ၣ်ကိၣ်ဖိပှၢ်, တမ့ၢ်ဒ်သိးနတၢ်ဆိကမိၣ်ဘၣ် တၢ်တဲအီၤ ဘၣ်ဒီးကဲန့ၣ်ဒ်တမ့ၢ်ဘၣ်, ဒီးတမ့ၢ်ဒီးကဲမနုၤလီၤ. သးတၢ်ဆိကမိၣ်မ့ၢ်တကမၣ်ဘၣ်ဒီး အဝဲပှၤနၤတၢ်တဲအီၤသ့ၣ်ခိၣ်ဖိပှၢ်, ဒ်သိးလၢနၤပှၤသ့ၣ်တဖၣ်ဒီး ဘၣ်ဒီးတၢ်ဘူၣ်တၢ်တီၤတၢ်ဂ့ၤတၢ်ဝါဒ်ဟဲတုၤဝဲလံဧါဒီး, လၢမတၤဒုတၢ်ဂ့ၤတၢ်ဝါဘူၣ်နတီၢ်ဟဲတုၤနၤလဲၣ် နတဲဃါတံၢ်ဘၣ်ဘၣ်လဲၣ် တၢ်တဲအီၤဒီပုၢ်မ့ၢ်တဲတဲပၠးလၢစဲပၠးမူးမူးနီၢ်နီၢ်ဒ်ဧါ. တဲဒၣ်သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ဒ်သိးလၢညါသးနၢ်ဟူဘၣ်ပှၤသူၣ်က့သးပှၢ်န့ၣ် တဲကိၤတၢ်တကၠိဘၣ်တကၠိတကၠိဘၣ်တကၠိန့ၣ်, ဒ်သိးသ့ၣ်ပှၢ်ပှၢ်တဘ့ၣ်လၢတၢ်တဲဝဲဒၣ်တၢ်ဂ့ၤတၢ်ဝါလၢဘၣ်တၢ်ကိးဝဲဒၣ်အမံၤလၢ ဒ်သိးလၢပကတဲလၢဝဲလဲၣ် ဘၣ်တၢ်ကိးအမံၤလၢဝဲဒၣ်ထးတမၢ ဒ်သိးထးယွၤသ့ၣ်တဖၣ်န့ၣ်မ့ၢ်အိၣ်န့ၣ်, န့ဆၢၣ်တၢ်ဘၣ်တ့ဖဲန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢသ့ၣ်ဖိဝၣ်ဖိသ့ၣ်မ့ၢ်ဂ့ၤ နကျီလၢဃဲၤ နကျီလၢကွၢ်တန့ၢ်ဘၣ် ခီဖျိလၢကဟုကယာ်သ့ၣ်ပှၢ်သ့ၣ်တဖၣ်န့ၣ်, အဃိန့ၣ်ဟီဒ်န့ၣ် သးကနၣ်လၢနဖိမုၣ်တဲအဖိစၢ်န့ၣ် အတၢ်လိၤလိာ်သးလၢပှၤသးပှၢ်တဲဝဲဒၣ်ယလီၤ. ဘၣ်မနုၤဃိလဲၣ် သ့ၣ်ဖိဝၣ်ဖိလၢနမ့ၢ်ကျီသ့ၣ်တဖၣ်န့ၣ် ဒ်သိးန့ၣ်နကျီဘၣ်လၢထးလၢတၢ်သ့ၣ်တဖၣ်န့ၣ်လီၤ. ကနၣ်ဃီၤဝဲဃဲ ဃဲ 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 နတၢ်န့ၣ်ဒုး ပှၤ ဝဲနတၢ်အံၤဒုးမ့ၢ်ပှၢ်တၢ်ဒီပုၢ်, ပှၢ်တၢ်ဝဲဖါတံၢ်မိၤဆိတဲအီၤ, မ့ၢ်တပှၢ်တၢၢ်န့ၣ်မ့ၢ်န့ၣ် ပကဲဒိၣ်လီၤလံ, ကဲဒိၣ်တကဲ ကဲဒိၣ်တကီ ကျိၣ်ဖိစ့ဖိဘၣ်ဒီးနဝံတလၢာ်လၢၤဘၣ်နၤ. ကဲ, မ့တမံၤမံၤတမံၤမံၤန့ၣ် ပသၢဂၤဒံး တဘၣ်လိၣ်တဲပၠးညီနီတၢ်တဂ့ၤအီၤ, ပလဲၤပၠးစံးပၠးသရၣ်ကၠီၤထ့ခံထံၣ် မ့ၢ်ကမၤဝဲယဲလဲၣ်. တဘျီန့ၣ် တၢ်တဲဝဲဒၣ်အဝဲသ့ၣ်သၢန့ၣ် ပၠးထီၣ်သးခံဒီးလဲၤပၠးဝဲသရၣ်ကၠီၤထ့ခံန့ၣ်, တဘျီသရၣ်ကၠီၤထ့လၢအပှၤန့ၣ် တၢ်တဲဝဲလဲၤလဲၤတုၤဖဲဝၣ်တခိၣ်န့ၣ်ဝံၤလီၤဒီး ဖးဘူးကိးတၢ်တဲအံၤမး ဖါတံၢ်, ဝၣ်တခိၣ်အံၤလီၤ ပဟဲကျီန့ၣ်. တဘျီဖါတံၢ်မိၤဆိန့ၣ် လဲၤကလၢာ်ဒီးယၢ်ဟီယၢ်, သုဟးတဲကြီနါကိၤဝဲတဟဲတၢ်တဲအီၤဖိဒိၣ်, သုမ့ၢ်ကျီဒ်န့ၣ် သုဃဲၤလီၢ်ကအိၣ်ဝဲက့ၤ, ဃဲၤလီၢ်တအိၣ်ဒီးအိၣ်မ့ၢ်ဝၣ်ဘျ့ဘျ့ဆှီဆှီမး. ဒီးဖးဘူးကိးတၢ်တဲအီၤဒီး ဖါတံၢ်ဧၢ, ဒီးပနဲၣ်ပၠးနၤဃဲၤနထံမ့ၢ်ယၤ, ဃဲၤကနၣ်လူၤဃဲၤကနၣ်ဝံၤမးတဘၢဘၢ နတနၢၤဒံးဖဲလဲၣ်, ပဟဲကျီသပှၢ်ကတၢၢ်ဒီး ယၤဒီးဖးတီသူခံဂၤအံၤတၢ်တဲအီၤ. တမ့ၢ်ဘၣ်တၢ်တဲအီၤ, ဒီးတမ့ၢ်ဘၣ်ဒီးနကျီစၢၤဘၣ်ဒ် နကျီဒ် နကျီဒ်တဝဲ. ဝၣ်နၤ, ဖါတံၢ်မိၤဆိကွၢ်ဃီၤဃဲၤဃဲၤ, ကဲဖိဒိၣ်ကၠီၤထ့ ဖါတံၢ်ကစးပၠးနီတရီနီၤ. သရၣ်ကၠီၤထ့န့ၣ် ကျဲၤလၢခိၣ်ဃဲ, ဖါတံၢ်မိၤဆိန့ၣ် ထုးဒီးဃဲၤပၢ်ဝါတဘ့ၣ်န့ၣ် ကွၢ်ဃီၤပှၤခံဂၤန့ၣ်မဲာ်သၣ်န့ၣ်, ခိးကွၢ်နီၤ ဖါတံၢ်ကကျီပၠးနသု, ခီဖျိနမ့ၢ်နသုဃဲၤ အကနၣ်ဘူးတလၢဟါ, သုဃဲၤတကျၢၤတဝဲ, ကွၢ်လၢပှၤမိၤဆိလီၢ်လံၤ, ကျီတထံၣ်န့ၣ်ကဘၣ် ခံထံၣ်သၢထံၣ်န့ၣ် ကၢ်လီၤပရၢတဝဲ. ဖးဘူးကိးဒီးဖးတီသူတၢ် နကဲယါတထံၣ်ဖါတံၢ်. ဝၣ်ဖါတံၢ်မိၤဆိတၢ်ယါထီၣ်ဘၣ်ဘၣ်န့ၣ် ဖါတံၢ်ကျီလီၤညါသီညါကျဲ, လၢကျဲန့ၣ် ဝ့ၢ်တၢ်တဲဝဲစုဒ့ကီးန့ၣ် တရၢညါ ဝၣ်ပတုၤလၢဃဲၤလီၤတၢ်ညါပအီၣ်ဝ့ၢ်, ဖါတံၢ်မဲာ်သၣ်ချံကျိၣ်ထီၣ်လံနၤ. ဝၣ်နၤ, တဘျီဒီး ဖးဘူးကိးတၢ်တဲနထံၣ်ဧါန့ၣ်, နထံၣ်လံဧါန့ၣ် နကျီနံၤဧါန့ၣ်, တၢ်ဝဲတၢ်ဖးလီၤတိၢ်လီၤဆီညါ. တဘျီဒီး သရၣ်ကၠီၤထ့တၢ်တဲ တၢ်ဝဲတလီၤတိၢ်လီၤဆီဘၣ်, ခီဖျိလၢအိၣ်ဒီးအကစူၤကစၢ်ဒ်သိးလၢတၢ်ထံတၢ်တီကစၢ်မး. ပှၤတဲကတၢၢ်လီၤဒီး ပှၤသထ့ဖုပှၢ်န့ၣ် ဟဲတုၤစ့စ့မီမးဒံးအဘၣ်ဘၣ်, ဒီးတၢ်တဲအီၤဖိဒိၣ်, ဒီးတၢ်ထံတၢ်တီအကစၢ်ခါမ့ၢ်န့ၣ် အကဲမနုၤဒုလီၤနၤန့ၣ်ဟါ. ဖဲန့ၣ်တဲ တၢ်ထံတၢ်တီကစၢ်တၢ်ဂ့ၤတၢ်ဝါကစၢ်ခါန့ၣ်, ပှၤကွၢ်ဃီၤဝဲအဝဲသ့ၣ်သ့ၣ်လွံၢ်န့ၣ် ကွၢ်ဃီၤဝဲ ဝဲဒၣ်သ့ၣ်ခိၣ်ဖုပှၢ်လၢ ဖးဃး ဒီးအဝဲဒၣ်ဖါတံၢ်မိၤဆိဖးထီတဂၤန့ၣ်, သရၣ်ကၠီၤထ့န့ၣ် ဆိကမိၣ်ဆိကမးနီတမံၤ သရၣ်ကၠီၤထ့န့ၣ် စံးဆၢဝဲသ့ၣ်သ့ၣ်န့ၣ်, တဲဝဲဒၣ်သးတၢ်ဆိကမိၣ်မ့ၢ်တကမၣ်ဘၣ်ဒီး ကဘၣ်ဒီးဝဲဒၣ်ထးတမၢထးယွၤသ့ၣ်တဖၣ်န့ၣ်လီၤ. ဘၣ်မနုၤဃိလဲၣ် တၢ်လီၢ်ဒ်သိးလၢသးနၢ်ဟူဘၣ်ဒၣ်န့ၣ်, တၢ်လီၢ်တတီၤလၢအဝဲသ့ၣ်သ့ၣ်မ့ၢ်အိၣ်န့ၣ်, ဒီးသ့ၣ်ဖိဝၣ်ဖိတၢ်လီၢ်ဘၣ်တတီၤန့ၣ် ဆၢတၢ်ဘၣ်တဲန့ၣ်လၢပှဲၤလီၤ. ဘၣ်မနုၤအသ့ၣ်ဖိဝၣ်ဖိန့ၣ် ပှၤကျီတန့ၢ်ဘၣ်. တဲကတၢၢ်လီၤဒီး သရၣ်ကၠီၤထ့န့ၣ် ဟဲက့ၤနၤ, သရၣ်ကၠီၤထ့ဟဲက့ၤလီၤဒီး ဒီးအပှၤသၢဂၤန့ၣ် ဟဲက့ၤပၠးဝဲအခံန့ၣ်, ဟဲက့ၤ ဟဲက့ၤသ့ၣ်ခိၣ်ဖုပှၢ်န့ၣ် ကွၢ်ကွၢ်ကွၢ် သရၣ်ကၠီၤထ့ခံတလၢလံဧါ တလၢလံ, သ့ၣ်ခိၣ်ဖုပှၢ်လၢ အဝဲဒၣ်ဖါတံၢ်မိၤဆိဖးထီန့ၣ် ကွၢ်သးမဲာ်နံၤမိၢ်လံ, မိၢ်လံ မိၢ်လံ. ဝဲဘျီဒီး အဝဲဒၣ် ပကတဲမးဖါတံၢ်မိၤဆိန့ၣ် တဲထီၣ်ဝဲဒၣ်န့ၣ် ဝဲဒၣ်တၢ်တဲအီၤသ့ၣ်ခိၣ်, အအိၣ်ဒ်သိးယတၢ်ဆိကမိၣ်အံၤတဲပၠးနၤတမ့ၢ်ဧါ တၢ်တဲအီၤ. ဒီးသ့ၣ်ခိၣ်ဖုပှၢ်အိၣ်ဒံးအိၣ်နၤ, တမ့ၢ်ဘၣ်တၢ်တဲအီၤဒိၣ်ဖု, ဒီးပှၢ်ပူၤဒီးပှၢ်ဒီးပှၢ်ဖးလဲၢ်ညါနၤ, ဒီးလၢနတဲထးတမၢထးယွၤခါန့ၣ် အလီၢ်အကျဲအိၣ်ဖဲလဲၣ်ဒီး ပသ့ၣ်ညါဝဲလဲၣ်ဒၣ်. သ့ၣ်ညါဝဲလီၤ တဲဝဲဒၣ် နဘၣ်ခိးကွၢ်လၢမုၢ်နၤတၢ်ခံးန့ၣ်, တၢ်လီၢ်တတီၤလၢထးတမၢထးယွၤခါန့ၣ် အလီၢ်မ့ၢ်အိၣ်န့ၣ် နကထံၣ်လီၤတၢ်ကပြုၢ်ကပြီၤမး. တၢ်လီၢ်တတီၤလၢအမ့ၢ်အိၣ်န့ၣ် မူခိၣ်မ့ၢ်စူၤဒ်န့ၣ် နကထံၣ်လၢတၢၢ်ကွဲးလီၤထံလီၤ တၢ်တဲအီၤ, နကသ့ၣ်ညါနံၤတဘျီဃီလီၤ. သ့ၣ်ခိၣ်ဖုပှၢ်တၢ်တဲမ့ၢ်, ကဲတမံၤမံၤမ့မ့ၢ်တဂ့ၤလံ တၢ်တနၤညါဒ်ပကခိးကွၢ်စၢၤဘၣ်ဒံး, မ့ၢ်အကကပြုၢ်ထီၣ်ခဲလၢာ်တတီၤတီၤလဲၣ်နၤဝဲ. တဲန့ၣ်ဝံၤလီၤဒီး ဖးဃးတၢ်တဲမ့ၢ်ဘၣ်သ့ၣ်ခိၣ် အိၣ်ခိးအိၣ်ခိးသးကတဲသုတၢ်တမံၤ အဒိနီၤ အဒိလီၤဒီး သုဒိၣ်သးဖျိးသးတဂ့ၤ. သုမ့ၢ်တိဝဲဒၣ်ထးတမၢထးယွၤဖဲသုကိးတခါန့ၣ် သုကမၤန့ၢ်အီၤလၢကျဲဒ်လဲၣ်. တဘျီဒီး ပှၢ် မ့ၢ်ဘၣ်ဃးလၢဖါတံၢ်မိၤဆိတၢ်တဲအီၤ, နတလိၣ်ကိၢ်ဘၣ်တၢ်တဲအီၤဖးဃး, ဖါတံၢ်မ့ၢ်ထံၣ်တထံၣ်န့ၣ်ဘၣ်လီၤ. မ့ၢ်ဘၣ်ဃးလၢထးတမၢတနီၤနီၤကိးလၢထးထံအီၤဒီး အိၣ်ဒီးတဆၢယံၤနၤ. အဃိန့ၣ် မ့ၢ်ဖါတံၢ်မ့ၢ်ထံၣ်န့ၣ်ဘၣ်လံ, ဖါတံၢ်န့ၣ်သ့ၣ်ညါန့ၣ်လံ, မ့ၢ်ဖါတံၢ်န့ၣ်ကဘၣ်မၤတဲာ်လၢကျဲဒ်လဲၣ်. အဃိန့ၣ် တမံၤမံၤန့ၣ် တလိၣ်ကိၢ်တဂ့ၤ တၢ်တဲအီၤ. တဲကတၢၢ်လီၤန့ၣ် တၢ်တဲဒၣ်ဖးဃးန့ၣ် ကျဲၤကျဲၤခိၣ်ကျဲၤ ကျဲၤကျဲၤကျဲၤနၤ. တဘျီသ့ၣ်ခိၣ်ဖုပှၢ်န့ၣ် တဲထီၣ်ဝဲဒၣ်ကဲတၢ်တဲအီၤဒိၣ်ဖု တၢ်တဲအီၤဖိဒိၣ်ဖးဃး, တမံၤမံၤတမံၤမံၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သုတဘၣ်လိၣ်တဲပၠးပှၤညီနီတဂၤတဂ့ၤ. အဃိန့ၣ်ဒီး ပကဘၣ်ပာ်လၢတၢ်ခူသူၣ်နၢ်ဟူဧါ, လီၤဆီဒၣ်တၢ်သရၣ်ကၠီၤထ့ဒီးပှၤန့ၣ် တဘၣ်လိၣ်တဲပၠးတဂ့ၤ, ကကုဒီးပှၤကစိၤစွဲလၢပှၤဒီး ဒီးတဘျီလၢတမံၤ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 န့ၣ် ကဲ ပက့ၤတခီတဝဲဒၣ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤလီၤဖဲအဝဲပှၤအိၣ်ဖှိၣ်လီၢ်တတီၤန့ၣ်ဘျီန့ၣ် တနီၤနီၤဖီအီၣ်တ့ၤအီၣ်တၢ်ဝံၤလံ. တဘျီန့ၣ် ကဲ အီၣ်မ့ၤအီထံတခီ, တဘျီန့ၣ် အဝဲသ့ၣ်တဖၣ်န့ၣ် အီၣ်မ့ၤအီထံန့ၣ် အီၣ်မ့ၤအီထံမ့ၢ်တဲလၢဖုန့ၣ် မုၢ်လီၤနုာ်လၢကစၢၢ်ချၢနၤ. မုၢ်လီၤနုာ်လၢကစၢၢ်ချၢန့ၣ် ဖါတံၢ်မိၤဆိန့ၣ် ဟ့ၣ်လီၤမူဒါလံ, တဂၤလၢမူဒါမူဒါ, တၢ်တနၤညါန့ၣ် ပှၤကဘၣ်ခိးက့ၤပှဲၤန့ၣ်အဂၤပှဲၤန့ၣ်, တၢ်တဲဝဲဒၣ်တတီၤဝံၤတတီၤ တတီၤဝံၤတတီၤ တဲပၠးဝဲဒၣ်န့ၣ် တဘျီန့ၣ် မ့ၢ်တဲလၢဖုန့ၣ် တနီၤန့ၣ် နၤမံယၤမံ, နၤမံယၤမံ, နၤမံယၤမံန့ၣ်, ဖဲပှၤခိးက့ၤတဝဲတၢတၢတဖုန့ၣ် နၤခိးတုၤဖဲ 9 နၣ်ရံၣ် နၣ်ရံၣ် 10 လံ. ဘၣ်က့ၤလၢခံဖှဲးတဖှဲးန့ၣ် ကခိးက့ၤလီၤန့ၣ် ဖါတံၢ်မိၤဆိဒီး အဝဲဒၣ်ဖါတံၢ်မိၤဆိဖးထီန့ၣ်သု, ဒီးဖါဃးန့ၣ်တဲ ကဲဖိဒိၣ်, တမံၤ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 သုတဘၣ်လိၣ်ခိးလီၤရ့တံၢ်တဲ, တံၢ်ကခိးက့ၤတဘျီ, ဘၣ်မနုၤဃိစးဒၣ်မ့ၢ်လၢတံၢ်ဟဲက့ၤန့ၣ် ပှၤတအိၣ်ခိးဘၣ်က့ၤယနီတဘျီဘျီဘၣ်, သုက့ၤမံက့ၤအီၤ, ဖါတံၢ်တၢ်သ့ၣ်အတိၢ်အနၢ်န့ၣ်သုယ့ၤဒၣ်တဲအီၤ. ပှၤဂုၤပှၤဂၤကနၣ်ဒီးမ့ၢ်ယဲ, စးဒၣ်မ့ၢ်လၢဟဲက့ၤဖါတံၢ်မိၤဆိဖးထီတဂၤန့ၣ် တအိၣ်ခိးဘၣ်က့ၤနီတဘျီဘျီဘၣ်, အၢ ဒၣ်တၢ်တဲအီၤဖါတံၢ် မ့ၢ်မံၤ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 ဒီး ကက့ၤမံဆိထံနီၤတၢ်တဲအီၤ. ဘၣ်မနုၤဃိပှၤနာ်ဝဲသ့ၣ်သ့ၣ်ယဲဒီး, တဘျီန့ၣ်တၢ်တဲဝဲဒၣ်ဖါဃးဒီးဖါတံၢ်မိၤဆိဖးထီခံဂၤန့ၣ် အိၣ်ခိး, အိၣ်ခိးဒီးအိၣ်ခိး, အိၣ်ခိးအိၣ်ခိးကဘၣ်လၢဂီၤခီ 1 နၣ်ရံၣ်နၤဧၢ. ပှၤဘၣ်လၢဂီၤခီ 1 နၣ်ရံၣ်ဘျီန့ၣ်, တၢ်တဲဖါတံၢ်မိၤဆိန့ၣ် ခိးခိးခိးမ့ၢ်ဘၣ်ဃးလၢဖါဃးန့ၣ် မဲာ်သၣ်ချံလဲၣ်ဒီးယဲနၤဧၢ. တဘျီဝဲကွၢ်န့ၣ် မဲာ်ချံလိၤလၢတၢ်လူၢ်ဖဲန့ၣ်တလူၢ်န့ၣ် ဒ်သိးလ့န့ၣ် တၢ်တဲကဲတၢ်တဲတၢ်ကပီၤလၢန့ၣ်ခါနၤဧၢ, အိၣ်ညါလါကံဒ်သိးကိၣ်မံၣ်အကျိၤအဒ့န့ၣ်, တၢ်တဲအီၤဖါတံၢ်ဖါတံၢ်, နကွၢ်လၢန့ၣ် ကပီၤလံကပီၤလံတဝဲ. ဖါတံၢ်မိၤဆိကွၢ်ဃီအၢနီၤ ကဲဃဲဒီး ကဲတၢ်တဲအီၤဖိဒိၣ်, တမံၤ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 နီၤ နလဲၤကိးဂဲၤထၢၣ်ဝဲဒၣ်နသ့ၣ်ခိၣ်ဖုဖါတံၢ်နၤဝါ. တဘျီန့ၣ်တၢ်တဲဒၣ်ပှၤ ဖါဃးန့ၣ်ဟဲက့ၤတီၤကျဲ တီၤကျဲဟဲက့ၤတုၤဝဲသ့ၣ်ခိၣ်ခီၣ်ထံးဘျီဒီး, ကိးသ့ၣ်ခိၣ်, သ့ၣ်ခိၣ်သ့ၣ်ခိၣ် ဂဲၤထၢၣ်ဂဲၤထၢၣ်ဂဲၤထၢၣ်, သ့ၣ်ခိၣ်ဂဲၤထၢၣ်ဒီး တၢ်တဲအီၤဖဲလဲၣ်ဖါဃး နကိးမုၢ်နၤတၢ်က့ၤမနုၤဒ်တၢ်ဂ့ၢ်တၢ်ကျိၤလဲၣ်. ဝ့ၢ်ဖိဒိၣ်ဖါတံၢ်, သဲဒိၣ်ဒိၣ်တဂ့ၤသုတဝဲဒၣ်, အအံၤဒီးလၢန့ၣ်တဝဲ လဲၤပျးတခံ ယကနဲၣ်ပျးနၤတဝဲ. တဲကတၢၢ်လၢသ့ၣ်ခိၣ်ဖုဖါန့ၣ်ဂဲၤထၢၣ်ဝဲနၤ, သ့ၣ်ခိၣ်ဖုဖါဂဲၤထၢၣ်လီၤန့ၣ် အဝဲလဲၤလဲၤတုၤဖဲဖါတံၢ်မိၤဆိအိၣ်ခိးတၢ်လီၢ်ဘျီဒီး ဖီလီၤတၢ်တဲအီၤဖိဒိၣ်, နကိးဖါတံၢ်မနုၤဒ်တၢ်ဂ့ၢ်တၢ်ကျိၤအိၣ်လီၤ. မ့ၢ်ဘၣ်ဃးလၢဖါတံၢ်မိၤဆိဖးထီန့ၣ် တၢ်တဲသ့ၣ်ခိၣ်ဖုဖါ သးမၢဝဲဒၣ်ဖါဃးလဲၤကိးနၤလီၤတဝဲဒၣ်. ဒီးဝဲကွၢ်ထီၣ်ဝဲဒၣ်ဖါတံၢ်မိၤဆိဖးထီမ့ၢ်သးန့ၣ် ကဲတၢ်တဲအီၤဒိၣ်ဖုနကိးသးဘၣ်မံၤမံၤအီၤ, တဲဝဲနကွၢ်လၢန့ၣ်နထံၣ်ဧါန့ၣ် တၢ်တဲအီၤသ့ၣ်ခိၣ်, လၢန့ၣ်ကပီၤလါကဂံၢ်လၢ်နၤ. ဝဲတဘျီန့ၣ် သ့ၣ်ခိၣ်ဖုဖါကွၢ်ဃီလံ, အဝဲကွၢ်ဒီးမဲာ်သၣ်ချံကျိဒီး နီၤနီၤကဲဃဲဒီး ဝ့ၢ်တၢ်ကပီၤန့ၣ်လါကဂံၢ်လၢ်နၤ, ကွၢ်တၢ်လီၢ်တတီၤန့ၣ် ဝ့ၢ်ကပြုၢ်ကပြီၤနၤဧၢ, လီၤဆီဒီးဝဲဒၣ်ကိၣ်မံၣ်အဒံးယဘၣ် ကျါသံလၢ်နၤ. ဝဲဒၣ်တဘျီဒီး သ့ၣ်ခိၣ်ဖုဖါန့ၣ် ကွၢ်ဃီဟဲဖါဃးဒီးတံၢ်ဖးထီခံဂၤန့ၣ် ကဲတၢ်တဲအီၤဒိၣ်ဖုဖိဒိၣ်ဧၢ, တမံၤမံၤတမံၤမံၤန့ၣ် တဲစိၤတဲစးတၢ်နီတမံၤနီၤ, မုၢ်ဝါတၢ်ပံလံပံလံပဖျီလီၤတၢ်တဲအီၤဒ်တဲ တဘျီန့ၣ်မ့ၢ်တဲလၢဖုန့ၣ် အဝဲသ့ၣ်သ့ၣ်န့ၣ် အိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်ကဒီးတဘ့ၣ်နၤ. ပှၤမုၢ်ဝါထီၣ်ကဒီးတဘ့ၣ်န့ၣ် ပှၤမၤတၢ်ဖိဝဲနီၣ်လ့ၣ်ဖိန့ၣ် ပှၤဂဲၤထၢၣ်ကျီကျါ ကျီကျါကျီကျါ ပှၤဂဲၤထၢၣ်ဖီတ့ၢ်ဝဲဒၣ်လံနၤဧၢ. တဘျီနီၢ်ဘိၣ်ဒီးနီၢ်ဖီသီန့ၣ် ဂဲၤထၢၣ်ယံာ်လံ. နီၢ်ဂဲၤထၢၣ်ဘျီဒုန့ၣ် တၢ်တဲတုၤလၢပျၢ်မဲာ်ပျၢ်နါဝံၤလီၤဒီး နီၢ်ဖီသီန့ၣ် အဝဲကွၢ်တၢ်ဖဲတၢ်ကိၢ်တၢ်ဃၢၤန့ၣ် လီၤဂာ်ဒီးအဝဲဟးဃုတၢ်တမံၤနၤဧၢ. တဘျီနီၢ်ဘိၣ်တၢ်တဲအီၤပျဲၢ်ခွါမုၣ်, နဟးလူၤဃုနဟးလူၤကွၢ်မနုၤဒုလဲၣ်. တမ့ၢ်ဘၣ်တဲဝဲ သးဂဲၤထၢၣ်အိၣ်တဖံးအပူၤလၢ ဒီးသးပၢ်တဂၤဒီးဖါတံၢ်ဖးထီတဂၤဒီးဖါဃးတဂၤ, အဝဲသ့ၣ်သ့ၣ်လဲၤဒီးယဲၢ်ဖဲလဲၣ်. တဘျီဒီးပကတဲမး နီၢ်ဘိၣ်အီၤဒီးတၢ်ကွၢ်ဃီၤဝဲဒၣ်အကိာ်မုၣ်မဲာ်သးန့ၣ် တၢ်တဲအကိာ်မုၣ်လၢဆိကမိၣ်ဆိကမးနီတမံၤဘၣ်လဲၣ်. အဝဲသ့ၣ်သ့ၣ်သၢန့ၣ်ဘၣ်ဒီး ကလဲၤပျၢ်မဲာ်ကလဲၤထီၣ်တၢ်ဟးလီၢ်ဒီးကၠိကၠိဧါဒီးတၢ်တဲအီၤ. မ့မ့ၢ်လၢနီၢ်ဖီသီတၢ်တဲအီၤ မ့မ့ၢ်အိၣ်ဒ်သိးနတၢ်တဲဒုးဂ့ၤဝဲ ဘၣ်သိးလၢအဝဲသ့ၣ်သ့ၣ်သၢန့ၣ် ကဟးမၤကြီကမီၢ်ပူၤတၢ်ဒီး တၢ်တဲအီၤခွါမုၣ်ဧၢ. တဘျီနီၢ်ဘိၣ်တၢ်တဲအီၤ မ့ၢ်ဒုးမ့ၢ်ဖဲလဲၣ်, ဘၣ်မနုၤဃိလၢနပၢ်ဒီးတံၢ်ဖးထီနာ်က့သ့ၣ်ဂ့ၤ အဝဲသ့ၣ်သ့ၣ်ခဲန့ၣ် သူၣ်က့သးပှၢ်လၢဒုးတၢ်ကြၢးတကြၢး တဝဲပဲာ်ထံနီၤဖးဘၣ်လီၤ တၢ်တဲအီၤ, လိၣ်သူၣ်ကိၢ်သးဂီၤတဂ့ၤ. တဘျီန့ၣ် အဝဲသ့ၣ်န့ၣ် ဖီအီၣ်တ့ၢ်ဝဲဒၣ်န့ၣ် ပှၤပမ့ၢ်တဲလၢတၢ်တဲဒၣ် ဖါတံၢ်မိၤဆိဖးထီဖါဃးဒီးသ့ၣ်ခိၣ်ဖုပှၢ်န့ၣ် အဝဲသ့ၣ်သ့ၣ်သၢန့ၣ် ထိဒီခိၣ်လၢတၢ်လူၢ်တလူၢ်န့ၣ် အိၣ်တဘူးတယံၤတယံၤဘၣ်. လဲၤခီဂာ်ဝဲတလၢဝဲထံကျိန့ၣ် တၢ်တဲအဝဲလဲၤ လဲၤလဲၤတၢ်ဟးလူၤဃုဝဲဒၣ်တၢ်လူၢ်တလူၢ်န့ၣ် တုၤဝဲလၢအဝဲလဲၤတုၤဝဲတၢ်လူၢ်လ့တဖျၢၣ်လီၤန့ၣ် အဝဲသ့ၣ်ဟးလူၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤန့ၣ် ယၢ်ဟီ ယၢ်ဟီ ယၢ်ဟီနၤဧၢ, လူၤဃုဝဲလ့ကူၣ်ပူၤမ့ၢ်တၢ်အိၣ်ယၢ်မ့ၢ်အိၣ်ဒ်ကလဲၤဝဲနုာ်တဘျီဖိဟဲ. အဝဲဟးလူၤစၢ်အိၣ်ညါတဖျၢၣ်ဖိနၤ, ကွၢ်ဝဲဒၣ်ဒီးမုၢ်ဟဲထီၣ်ဒီးကဒၢကဒၢကဒၢလၢတၢ်လူၢ်ချၢန့ၣ်နၤ. တဘျီဒီးဖါတံၢ်မိၤဆိဒီး ကွၢ်နၤဒီးတၢ်ဘှံးတၢ်တီၤယဲထၢၣ်ဒီးကစၢၢ်ကလိပှၢ်ဒီးတၢ်တဲအီၤသ့ၣ်ခိၣ် ပှၢ်လီၤဘှံးလီၤတီၤတၢ်လဲၣ်နၤ, ဟဲထီၣ်တၢ်လူၢ်ဒီးဘၣ်ယၤတၢ်တတီၤအံၤဒီး ပနာ်ကီးတၢ်ကပြုၢ်လိၤဖဲအံၤဒီး ဟဲဘျီတထံၣ်လၢလ့ကူၣ်ပူၤနီၢ်ဆူမၤတၢ်ကလဲၣ်, အိၣ်ဘှံးအိၣ်သါဆိဘၣ်ကၠီတၢ်တဲအီၤ သ့ၣ်ခိၣ်ဖုပှၢ်, သ့ၣ်ခိၣ်ဖုပှၢ်ဒီးဖါဃးန့ၣ် အိၣ်ဘှံးအိၣ်သါဝဲန့ၣ် တဘျီဒီးပကတဲမး သ့ၣ်ခိၣ်ဖုပှၢ်ဒီးတဲထီၣ်အၢဒီးနၤနီၤ, ဒီးပကွၢ်မနၤကီးတၢ်ကပြုၢ်ကပြီၤန့ၣ်လိၤဖဲတၢ်လူၢ်တလူၢ်အံၤဒီး ဟဲတုၤလၢတထံၣ်လၢလ့ကူၣ်ပူၤနီၢ်တဆိဆိဒီးနတၢ်အံၤဖဲလဲၣ်. တဲကတၢၢ်လီၤဒ်န့ၣ် တၢ်ဒီးမ့မ့ၢ်လၢဖါဃးတဂၤန့ၣ် အဝဲလဲၤဆ့ၣ်နီၤလၢလၢၢ်ဖဲန့ၣ်တဖျၢၣ်န့ၣ်အခိၣ်န့ၣ် ဆ့ၣ်နီၤန့ၣ် တၢ်တကၠိၢ်ဖိနၤတၢ်လီၤတလ့နၤဧၢ, လီၤတလ့ဒီးပှၢ်ဖါဃးန့ၣ်ညိပီချၢနၤ အ့အ့ဒီးလၢၢ်ပျံၤလၢၢ်စၢၤလၢၢ်မနုၤလဲၣ်. ဆ့ၣ်နီၤဒီးဒ့ကျိၤဒ့ကျါဒီး အဝဲလီၤတလ့ဒ့ကျိၤဒ့ကျါခါထံၣ်, ဝဲတဲကတၢၢ်လၢဝဲကွၢ်လီၤဖဲလၢၢ်တဖျၢၣ်န့ၣ်လီၤန့ၣ် အိၣ်ဒီးတၢ်ပူၤဝဲန့ၣ်တဆူနၤ ရၢမနုၤဒုးပူၤတဆူလီၤနၤ, ဖါဃးတဲဝဲဒၣ်. တဘျီသ့ၣ်ခိၣ်ဖုပှၢ်န့ၣ် ကွၢ်ဃီၤဝဲဃဲအၢဒီးနီၤ တၢ်ပူၤဖဲန့ၣ်တဆူဒီး အဝဲဘျီဒီးအဝဲတဲဃီၤဝဲဒၣ် ဖါတံၢ်မိၤဆိဖးထီန့ၣ် ကဲဒိၣ်ဖု, နကွၢ်ဃီၤဒံး တၢ်ဘူးတဆူန့ၣ် ကဲမနုၤဒုပူၤလဲၣ်. တဘျီန့ၣ်တၢ်တဲဝဲ မ့ၢ်ဘၣ်ဃးလၢတံၤဖးထီန့ၣ် အဝဲယီၤလီၤခိၣ်ဖဲတၢ်ပူၤန့ၣ် ကွၢ်အီၤဒ်သိးလ့ကိၣ်ပူၤန့ၣ် အတၢ်မၤခံကွံာ်လီၤန့ၣ် အပှၢ်ဝဲဂဲၤထၢၣ်လီၤဒုး အၢ တၢ်တဲအီၤသ့ၣ်ခိၣ်, ကဘၣ်ဒီးလ့ကိၣ်ပူၤလီၤသ့ဒၣ်ဒ် တၢ်မၤခံကွံာ်ဒီးတၢ်တဲအီၤ မ့ၢ်ဒ်တမံၤမံၤတမံၤမံၤန့ၣ် ပှၢ်ကွၢ်ဖဲတၢ်ခိၣ်တၢ်ဃၢၤန့ၣ် စိဒုးထိၣ်ဒုးအိၣ်တစှၤထူၣ်ယံၤဘၣ် ကဲဘၣ်ဃး လဲၤမၤန့ၢ်စိထိၣ်စိဒ့နီၣ်တဒ့တဝဲဒၣ်, ဒွဲၣ်ဒုးကွၢ်လီၤစ့ၢ်ကီးဒံး. တဘျီန့ၣ် အဝဲတၢ်တဲဝဲဒၣ် အဝဲလဲၤကျီန့ၢ်စိဒ့ဖဲန့ၣ်ဒ့န့ၣ် မၤဝဲမူးမူးနီၢ်နီၢ်လီၤ အဝဲဒွဲၣ်ထီၣ်ဝဲနၤဧၢ, ဒွဲၣ်ထီၣ်ဘျီန့ၣ် အဝဲယိၤလီၤကွၢ်ဝဲဃဲ ဝ့ၢ်ကွၢ်လီၤဝဲလ့ကိၣ်ပူၤဒီး လ့ကိၣ်ပူၤသပှၢ်ကတၢၢ်ဒီး အတၢ်လဲၤနီၤ တမ့ၢ်လီၤဘံဖးထီပၠီဘၣ် အတၢ်လဲၤတမီတီၢ်မီတီၢ် အိၣ်လီၤလီၢ်ကျဲမူးမူးနီၢ်နီၢ်နၤဧၢ. အိၣ်ဝဲနၤတဘျီဒ်န့ၣ် တံၤဖးထီကွၢ် အၢ ဘၣ်ပိာ်လီၤတၢ်တဲအီၤသ့ၣ်ခိၣ်, ပဟဲတၢ်လီၢ်တၢ်ကျဲလံဘၣ်ဒီးဘၣ်လံနၤဧၢ, ကဲပလဲၤလဲၤကွၢ်ညီတဘျီဝဲ. တဘျီန့ၣ် အဝဲသ့ၣ်သ့ၣ်သၢန့ၣ်လဲၤ လဲၤလီၤ, လဲၤလီၤန့ၣ် ဟဲကၠီၤဝဲစိခံန့ၣ် တဂၤတခံန့ၣ် တဲဝဲဒၣ်သၢဂၤန့ၣ် ဟဲလီၤတုၤဖဲတၢ်တဲဖဲလ့ခံဒးဘျီန့ၣ် ကွၢ်ဝဲတၢ်ပျီၢ်တတီၤ တဲဝဲဒၣ် ပှၢ်လ့ကိၣ်ပူၤဒုးတအံၣ်ဘၣ်နၤဧၢ. တဘျီန့ၣ် ဖါတံၢ်မိၤဆိန့ၣ် ဖးထီန့ၣ် ကွၢ်တၢ်ယၢ်ဟီ အၢ နီၢ်နီၢ် သ့ၣ်ခိၣ်ပပှၢ် လ့ကိၣ်ပူၤဆိဒုးဖးလဲၢ်ကံၣ်မၢ အိၣ်မးခုၣ်ယုၢ် ပှၢ်မုာ်တပှၢ်လီၤနၤဧၢ. ကဲ တမံၤမံၤတမံၤမံၤ ပကဟးလူၤကွၢ်စ့ၢ်ကီးဒ် မ့ၢ်လ့ကိၣ်ပူၤလၢအဂုၤအဂၤမ့ၢ်အိၣ်ဒံးတဆိဆိဒံးဧါ. န့ၣ် တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီဒီးပျၢ်ပူၤလီၤဒီး အသ့ၣ်ခိၣ်ပူၤပှၢ်န့ၣ် ကွၢ်ဘၣ်လၢတၢ်ကတီၢ်ထံးဖဲန့ၣ်တကပၤန့ၣ် အိၣ်ဒီးလ့ကိၣ်ပူၤဖဲန့ၣ်ဆူနၤဧၢ. ဟဲဒၣ်ဖိဒိၣ်ဖိ ဖိဒိၣ် နကွၢ်လၢနဘျးဝဲ အိၣ်ဒီးလ့ကိၣ်ပူၤလၢနတဆူနၤဧၢ. ဘၣ်ဒီးလ့ကိၣ်ပူၤတဆူန့ၣ် ကလဲၤလၢထးတမၢတပၤန့ၣ်လီၤဧါ တဘၣ်ဒီး အဝဲကွၢ်ဃီ အၢ မ့ၢ်နီၢ်နီၢ်နီၢ် ကဲ လဲၤတခီ. တဘျီန့ၣ်ဝဲဟဲဃီၤန့ၣ် ဖါတံၢ်မိၤဆိဖးထီန့ၣ် ဟဲဒၣ်မဲာ်ညါ ဟဲဃီၤဖြီဖြီဖြီဝဲကယီၢ်လီၤဖဲတၢ်ပူၤလၢဝဲ လ့ကိၣ်ပူၤလၢဝဲတကပၤန့ၣ် လၢကယီၢ်လီၤန့ၣ် အမ့ၢ်န့ၣ်လီၤပညါဆွံ တဘျီ မ့ၣ်အူစိခံဒီးလီၤပ့ၤမးညါ ကပျးကယၤဟဲတ့ၢ်ဘၣ်ဘၣ်လဲၣ်. ဖးဃးတၢ်တၢ်အံၤဖါတံၢ် ဂ့ၤကျါသးတၢ်လီၤပ့ၤဘၣ်ဒီး အံၤမၤလၢသးတၢ်ဒံး. အဝဲဟ့ၣ်ဃီၤဝဲဖါတံၢ်မိၤဆိဖးထီဝံၤဒီး ဖါတံၢ်မိၤဆိန့ၣ်ကယီၢ်လီၤဒီး အမ့ၢ်န့ၣ်လီၤပ့ၤဒီးဖဲန့ၣ်ဆွံ ဘၣ်ဒီးတၢ်လီၢ်တတီၤအံၤမနုၤလဲၣ်. ဒီးဘၣ်ယၤဒီးကလံၤကျိၤမနုၤကျိၤတအိၣ်ဒီး မ့ၣ်အူဃါလီၤပ့ၤဃါတ့ၢ်ဘၣ်ဘၣ်လဲၣ်နၤ. သ့ၣ်ခိၣ်ဖုပှၢ်တဲဝဲဒၣ်ကဲ အံၤ ယကလဲၤဆိတၢ်မဲာ်ညါတထံၣ် မၤသးယမ့ၣ်အူဒုးတလီၤပ့ၤဘၣ်တဲဝဲဒၣ်. ဘျီဝဲလဲၤလီၤန့ၣ် လဲၤလီၤဖဲန့ၣ် တၢ်တဲတခါဒီးခံခါလဲၣ်. အမ့ၢ်န့ၣ်လီၤပ့ၤညါဆွံ အဝဲသ့ၣ်သ့ၣ်သၢန့ၣ် အိၣ်မးတၢ်ခံးကွံလီၤ တလီၤဆီဒီးပှၤမဲာ်သၣ်ချံဘျီၣ်ဘၣ် အိၣ်မးညါခံးကွံလီၤနၤ. ဝံၤ တဘျီဝဲသ့ၣ်သ့ၣ်သၢန့ၣ် ပဒိးပဒ့လံနၤဧၢ. တဘျီသ့ၣ်ခိၣ်ဖုပှၢ်န့ၣ်ဒၣ် ကိးဝဲဖးဃး ဖးဃးအိၣ်ဘျီ အိၣ်လၢယဲၢ် အလီၤတိာ်သံ ယမ့ၢ်ထံၣ်ဘၣ်ယကဒဲဝဲနခိၣ်သၣ်ဃံဒံး မ့ၣ်အူလီၤပ့ၤဒီးနမၤကဲထီၣ်ယတဘူၣ်ဖဲလဲၣ်. ဆံးထီၣ်မ့ၢ်စ့းသၢ ဝါ တဘျီဖီလီၤမ့ၢ်စ့းလီၤန့ၣ် အဝဲဆံးဝဲ ဝဲဆံးထီၣ်ဖဲန့ၣ် ခံထံၣ်သၢထံၣ် နတၢ်ဝံၤတၢ်လံ ကၠီကျီဘိ တၢ်တဲအီၤသ့ၣ်ခိၣ်ဖုပှၢ် ဒီးဘၣ်လီၤ ဆံးတကဲထီၣ် ဝဲဆံးတကဲထီၣ်ဘၣ်နၤတဲဝဲဒၣ်. တၢ်န့ၣ်ကမၣ်လံတဲဝဲ ဘၣ်က့ၤဃီၤဒီးကျၢၢ်ဒီး လူၤဖီၣ်ကျၢၢ်တၢ်ဘျဲဧါဒီး တဲတကတၢၢ်ဒီးလၢတၢ်မဲာ်ညါလ့ကိၣ်ပူၤဖဲကလဲၤဝဲလီၤဝဲတဆူန့ၣ် တၢ်ကပြုၢ်လံ တၢ်ကပြုၢ်အိၣ်မးလါကၠံလီၤ တကၠိဖိန့ၣ် ဖဲတၢ်ကိၢ်တၢ်ဃၢၤန့ၣ် ကွၢ်တၢ်ဖျါလၢကၠီဒီး သ့ၣ်ခိၣ်ဖုပှၢ်ရၤ ဖးဃးရၤ ဖါတံၢ်ဖးထီရၤ မဲာ်သၣ်ချံကျီၢ်လံ ဒီးဖးထီဒီးတဲဝဲဒၣ် သ့ၣ်ခိၣ်ဖုပှၢ် လၢန့ၣ်တၢ်ကပြုၢ်လံ လၢန့ၣ်တၢ်ကပြုၢ်လံ ကဲလဲၤကွၢ်စီၤပၤလံ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟဲလီၤဝဲန့ၣ် ဟဲလီၤတကုာ်လီၤန့ၣ် တဲကွၢ်တၢ်လၢတၢ်ဖးဖီန့ၣ် တၢ်တဲပှ့ၤတတဲမ့ၢ်ဘၣ်ဃးလၢထးတမၢလၢထးထံတခါန့ၣ် ဝ့ၢ်ကဲလီၤသးမ့ၢ်တကိးလိာ်ဖးဒိၣ်နၤ န့ၣ် ဟဲတိၢ်လံ တၢ်တဲအီၤသ့ၣ်ခိၣ်ဖုပှၢ် အဝဲန့ၣ်လီၤထးတမၢန့ၣ် တဲဝဲဒၣ် တၢ်တလိၣ်န့ၣ်လီၤ. ဝဲန့ၣ်သ့ၣ်ခိၣ်ဖုပှၢ်ကွၢ်ထီၣ်တၢ်ယၢ်ဟီ ယၢ် တၢ်န့ၣ်တပျံၤမး တၢ်တဲအီၤဒိၣ်ဖု ဝ့ၢ် မ့ၢ်န့ၢ်တမီၣ်န့ၣ်ဒီး ဆိကမိၣ်ဒီးအလုၢ်အပှ့ၤဒီးနကိးတဘူၣ်လၢၤဘၣ်နၤန့ၣ် မ့ၢ်ဘၣ်ဃးဖါတံၢ်မိၤဆိတၢ်တဲ မ့ၢ်ဘၣ်ဃးလၢအလုၢ်အပှ့ၤဒီးနကိးတလၢာ်လၢၤဘၣ် မ့ၢ်ဘၣ်တၢ်ခါအံၤ တနီၤနီၤမး နဲသိးစုမုၢ်ကျၢၢ်တလိၣ်မးန့ၣ် အလုၢ်အပှ့ၤမးဖးဒိၣ်လံဒီး နန့ၢ်ဝဲနန့ၢ်တလိၣ်ဒီးလိၣ်တဲလၢၤဘၣ် သ့ၣ်ခိၣ်ဧၢ တၢ်တဲအီၤ ပှၤ တဘျီန့ၣ်သ့ၣ်ခိၣ်နံၤလံနၤ နတၢ်ဒုးကဲဒိၣ်လံ ကဲဒိၣ်လံ တၢ်တဲအီၤဒိၣ်ဖု ကဲ တမံၤမံၤမ့ၢ်မ့ၢ်ဒီးမၤန့ၢ်အီၤသု ကျီန့ၢ်အီၤသု တၢ်တဲအီၤ ဝါ တဘျီဖါတံၢ်ဖးထီ နကျီဃာ်ဒီးကျီတန့ၢ်ဒံးဘၣ် တၢ်တဲအီၤသ့ၣ်ခိၣ် နဘၣ်လီၤကျီတန့ၢ်န့ၣ် ဒ်နကျီတန့ၢ်ဒံးဘၣ် ဘၣ်ဃးလၢတၢ်သ့ၣ်တရၢၣ်အံၤဒီး အဝဲတဟဲလီၤလၢနအိၣ်ကျီကျီဘၣ်. ဒ်သိးနဝဲဒၣ်ကဟဲလီၤလၢနအိၣ်န့ၣ် အဝဲသ့ၣ်သ့ၣ်န့ၣ် စဲးဝဲဒၣ်ဘၣ်ဃးလၢကနဲကၠီဝဲဒၣ်. အဃိဒီးတမံၤမံၤတမံၤမံၤဒီး ကဲ ပက့ၤထီၣ်ဆိဘၣ်ကၠီ ပဟးဃုကနဲကၠီမ့ၢ်ဝံၤနၤ ဝံၤမးဒီး ပမ့ၢ်ဘၣ်မၤဟဲမၤဒီး ပကဟဲမၤ. အသ့ၣ်ခိၣ်ဖိဖုပှၢ်တၢ်ဆိကမိၣ်ဒီး မ့ၢ်နီၤယဲ ကဲ တမံၤမံၤမ့ၢ်မ့ၢ်ဒီး ပက့ၤဆိဘၣ်ကၠီ တၢ်တဲအီၤဖိဒိၣ်ဖးဃး ဘၣ်မနုၤဃိလဲၣ် ပှၤအိၣ်တီၢ်လၢခံဒ်ပလီၤမၢ်ယံာ်ဒီး ပှၤကဆွံစွါဝဲတမံၤမံၤဒီး ကကုန့ၣ် ပှၤကဆိကမိၣ်ကမၣ်ဝဲမး. ဒီးဖးဃးတၢ်တဲမ့ၢ်ယဲ တၢ်တဲအီၤသ့ၣ်ခိၣ် လီၤဆီဒၣ်တၢ်လၢအဝဲဒၣ်ဖးဘၢကီတဂၤန့ၣ် ပှၤကွၢ်ကၠိပခီခါလဲၤလိာ်တၢ်ပျုၢ်တဂၤန့ၣ် ကဲပက့ၤတခီတဝဲ ပမ့ၢ်တဲလၢဖုၣ်န့ၣ် အဝဲသ့ၣ်သ့ၣ်သၢန့ၣ် ဟဲက့ၤထီၣ်န့ၣ် ဟဲက့ၤ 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 တၢ်တဲဟဲက့ၤတုၤလၢလ့ပူၤခိၣ်ထီၣ်လီၤဒ်န့ၣ် တၢ်တဲပှၤ တဘျီန့ၣ် အဝဲသ့ၣ်သၢန့ၣ် ဟဲက့ၤ ဟဲက့ၤတကုာ်လီၤဒ်န့ၣ် တဲဝဲဒၣ်ပှၤမ့ၢ်ဘၣ်ဃးသဲခိၣ်ဖုပှၢ်န့ၣ် ကွၢ်ဃီၤတၢ်ဖါတံၢ်မိၤဆိဖးထီမဲာ်န့ၣ် ကဲတၢ်တဲအီၤဒိၣ်ဖု ပက့ၤဆိဝဲစၢၤခံဂၤလီၤနီၤ. န့ၣ်နၤန့ၣ် နဟးလူၤဃုဆိဝဲစၢၤကနဲကၠီနၤဟူ ကနဲကၠီကွဲကၠီန့ၣ် တဲကတၢၢ်လီၤဒီး ဖါဃးဒီးသဲခိၣ်ဖုပှၢ်န့ၣ် ဟဲက့ၤ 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 ဟဲက့ၤတုၤဝဲဒၣ်ဖဲန့ၣ် အဖိမုၣ်အိၣ်လီၤဒီး အဖိမုၣ်ကွၢ်ထီၣ်ဒီးဖျီၣ်တၢ်တဲအီၤဖါ ဝံၤလၢပှၤဖီမ့ၤအီထံဝံၤလံဒီး ပှၤခိးနသုလဲၤဒီးနသုလဲၤလီၤမၢ်ဖဲလဲၣ်. တၢ်တဲ သးလၢဖါဃးခံဂၤ ပလဲၤလီၤပျၢ်မဲာ်ပျၢ်နါလၢထံကျိပူၤလဲၣ် တဲလၢလၢဂီၤနီၢ်ကၢန့ၣ် ပှၢ်ခုၣ်ယုၢ် နကွၢ်ဒီးဆူၣ်ခ့စ့ဂ့ၤမး ပှၢ်လၢဂီၤနီၢ်ကၢန့ၣ် တၢ်မုၢ်သုစဲးသုမံကွၢ်ဃၢဒီးလဲၣ် ပၢ်တဲ သုမံကထၢၣ်ကဘှၢဒီးလဲၣ်. တဲကတၢၢ်လီၤဒီး မ့ၢ်နီၢ်ဘိၣ်ဒီးကွၢ်ဃီၤဝဲဒၣ်ဖါတံၢ်မိၤဆိန့ၣ်လီၤမး ဒီးဖျီၣ်တၢ်တဲအီၤဖျီၣ်ဖါတံၢ် ဒီးတံၢ်ဖးထီန့ၣ်ဖျီၣ် အီ တံၢ်ဖးထီန့ၣ် ယမၢတၢ်တမံၤ တဲဒၣ်လၢ တဘျီတခီၣ်န့ၣ် ယသးသူအီၤလၢတၢ်ဆၢ အဃိန့ၣ် ယမၢလဲၤဃုနၤကနဲကၠီကွဲကၠီမး. တဘျီန့ၣ် ပှၤတပာ်သူၣ်ပာ်သးယွၤ မ့ၢ်မံၤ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 ဒီး ပအီၣ်ဆိမံၤန့ၣ်ဃီတၢ်တဲအီၤ ပှၤ တဘျီန့ၣ် အဝဲသ့ၣ်သ့ၣ်တဖုန့ၣ် အီၣ်ဝဲမ့ၤအီၣ်ဝဲထံန့ၣ် ဝဲတၢ်တဲနၤအီၣ်ယၤအီၣ် နၤအီၣ်ယၤအီၣ် နၤတုၤလၢအီၣ်မ့ၤအီထံဘျီ ဆ့ၣ်နီၤခိး ဖါဃးဒီးသဲခိၣ်ခံဂၤန့ၣ် ဆ့ၣ်နီၤခိးကွၢ်လၢ်ဝဲဒၣ်ဖါတံၢ်မိၤဆိတၢ်န့ၣ်အခိၣ်န့ၣ် အိၣ်ခိး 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 ပှၢ်ကဘၣ်လၢ 11 နၣ်ရံၣ်ဘျီဒ်န့ၣ် ပှၢ် ဝဲဒၣ်ဖါတံၢ်မိၤဆိဖးထီန့ၣ် ဟဲက့ၤတုၤလီၤနၤ ဟဲက့ၤတုၤန့ၣ် ဟဲက့ၤကၠီၤတၢ်ဒီးတဲဝဲဒၣ်ဒီးကနဲကၠီဖဲန့ၣ် တကဘျါဒီး ပှၢ်ဖးလဲၢ်ညါန့ၣ် ဟဲက့ၤကၠီၤတုၤဘျီဒ်န့ၣ် ပှၢ်သဲခိၣ်ပှၢ်ကွၢ်ဒီးသူၣ်ခုသးခု ကဲတၢ်တဲအီၤ ဖါတံၢ်ဖးထီန့ၣ် တၢ်တဲအီၤ ကဲသဲခိၣ်ဧၢ ယဒ်ဟဲက့ၤကၠီၤတုၤလံနၤ ဘျီကွၢ်ဃီၤဝဲဒၣ် ဖါဃးမဲာ်သၣ်န့ၣ် ကဲတၢ်တဲအီၤဖါဃး ဖါတံၢ် တံၢ်တဲ အံၤ ဟံးန့ၢ်ဝဲဒၣ်တၢ်ခါအံၤ လဲၤမၤလီၤက့ၤအထံအနိန့ၣ် နဝံၤလီၤက့ၤအထံအနိန့ၣ်နီၤ မၤလၢတၢ်ပူၤပူၤနီတပူၤပူၤပူၤန့ၣ်နဟါ ဟ့ၣ်လီၤဝဲဖါဃးမူဒါလီၤ ဖါဃးန့ၣ် ဟံးဝဲဒၣ်မူဒါန့ၣ် တဘျီဒီးသဲခိၣ်တၢ်တဲအီၤ ကဲတၢ်တဲအီၤဒိၣ်ဖု အီၣ်က့ၤမ့ၤအီၣ်က့ၤထံတခီ တၢ်တဲအီၤ ဝဲတဘျီန့ၣ် တၢ်တဲဒၣ် ဖါတံၢ်ဖးထီန့ၣ် အီၣ်ဝဲမ့ၤအီၣ်ဝဲထံန့ၣ် တုၤလၢအီၣ်ဝဲမ့ၤအီၣ်ဝဲထံလီၤဒီး ဆ့ၣ်နီၤတဲသကိးက့ၤတၢ်နံၤနူၤ နံၤနူၤလံန့ၣ် တပျၢ်ပူၤလီၤဒီး တၢ်တဲဒၣ် ပှၢ်ဖါဃးန့ၣ် ဝံၤလီၤဝဲဒၣ်ကနဲကၠီထံမနုၤထံဝံၤယလၢနၤ တုၤလၢဝံၤလီၤဒီး ပှၢ်ဖါတံၢ်ဖးထီန့ၣ် ထုးထီၣ်ခိၣ်နူာ်လံ ကွၢ်ဒီးဝဲသဲခိၣ်မဲာ်သၣ်န့ၣ် ကဲတၢ်တဲအီၤဖါသဲခိၣ် ဒ်ပှၢ်လိာ်ဘၢတံၢ်ဘၢတၢ်တၢ်မး ယကလဲၤအီၣ်လံထံနီတမီၤ တၢ်တဲအီၤ ဒီးသဲခိၣ်ဖုပှၢ်တဲအီၤဒီး နမ့ၢ်လဲၤအီၣ်လံထံဒီး ပကလဲၤတဂၤယဲၢ်ဒီး လဲၤလိာ်ဘၢတံၢ်ဘၢတၢ် တအီၣ်လံဝဲထံတဘၣ်လၢမဟါကီးလံဒီး ပှၢ်တဲကတၢၢ်လီၤဒီး အဝဲသ့ၣ်သ့ၣ်ခံဂၤန့ၣ် တကၢထီၣ်ဝဲခံန့ၣ် တကၢထီၣ်ခံလီၤဒီး ဖါဃးတဲအီၤ ဒီးအိၣ်ခိးယဲၢ်သ့တဲဝဲဒၣ် ပှၢ်လဲၤလိာ်ဘၢတံၢ်ဘၢတၢ်မးဒီး ကနဲကၠီခါ ယကလဲၤအီၣ်လံထံတဂၤယဲၢ်တဲဝဲ ပှၢ်ပှၤတဖုန့ၣ် ပှၤတပာ်သူၣ်ပာ်သးနီတဂၤယဲၢ်ဘၣ် အဝဲသ့ၣ်သ့ၣ်သၢဂၤန့ၣ် တဲသကိးတၢ်န့ၣ် တဘျီဒီးလၢန့ၣ်ဒီး ဖါဃးန့ၣ် ကတဲာ်ကတီၤဘၣ်ကနဲကၠီတၢ်ဖိတၢ်လံၤဝံၤလၢာ်လံဒီး တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ထိထီၣ်ခိၣ်ဒီးလဲၤလီၤဖဲထံကျိပူၤန့ၣ် လဲၤလီၤဖဲထံကျိပူၤတကပၤလီၤန့ၣ် အဝဲလဲၤလၢဝၤဘးခီန့ၣ် ဖဲလ့ကိၣ်ပူၤတဆူန့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤတုၤဒီးဖဲလ့ကိၣ်ပူၤဖဲတၢ်လီၤဟိဖဲန့ၣ်တဆူန့ၣ် အခိၣ်ထီၣ်ဘျီဒီး ပှၢ် တဘျီသဲခိၣ်ဖုပှၢ်န့ၣ် တဲဝဲဒၣ်ဖါဃးန့ၣ် ကဲတၢ်တဲအီၤဖါဃး မၤနီၣ်စိခံနီၣ်အခံ 10 ဒံးတၢ်တဲအီၤ ဝဲဒၣ်ဖါတံၢ် နမၤစိခံအခံ 10 ညါ မၤမနုၤလဲၣ် အိၣ်သၢဂၤဒီး ယမ့ၢ်တဲနၤမၤန့ၣ်မၤ ပှၢ်ပှၤမ့ၢ်လၢဖါဃးန့ၣ် ဘၣ်မၤန့ၢ်ဝဲစိခံဖဲန့ၣ် အခံ 10 န့ၣ် တုၤလၢခံ 10 န့ၣ် အဝဲသ့ၣ်န့ၣ် ဒွဲၣ်ထီၣ်ဝဲဘျီဒီး အဝဲသ့ၣ်လဲၤလီၤဖဲလ့ကိၣ်ပူၤန့ၣ် လဲၤလီၤတုၤဖဲလ့ကိၣ်ပူၤန့ၣ် တၢ်တဲမၤကပီၤတစီၤလီၤဖဲန့ၣ်တခံ တခံဖဲတၢ်ဖးလၢ်ဖဲန့ၣ်တကပၤန့ၣ် ကပြုၢ်ပာ်နၤဧၢ မ့မ့ၢ်လၢတၢ်ကိၣ်ပူၤလံန့ၣ် တကပၤဖဲလၢထးထံဖဲ ပကတဲမးထးတမၢအိၣ်အလီၢ်ဒီး တဘၣ်လိၣ်မၤကပီၤတၢ်န့ၣ် ကပြုၢ်လိၤလံနၤဧၢ ပှၢ် အဝဲဆဲးလီၤဝဲစိခံဝံၤလၢာ်လံန့ၣ် တဘျီန့ၣ် အဝဲသ့ၣ်သ့ၣ်သၢန့ၣ်လဲၤလီၤနၤ လဲၤလီၤ လဲၤလီၤ လဲၤလီၤတုၤလၢလ့ခံဒါဖဲအိၣ်ဒၣ်ဒီးထးတမၢဘျီန့ၣ် ပှၢ် ဖါတံၢ်သ့ၣ်ခိၣ်ဖုပှၢ်န့ၣ် ကွၢ်ထီၣ်ဘျါ ကဲဒိၣ်ဖု စးထီၣ်တၢ်ရဲၣ်တၢ်ကျဲၤအီၤတဲဝဲ ပှၢ်တဘျီဒုန့ၣ် ပှၢ်ဖါတံၢ်မိၤဆိဒီး ဖါတံၢ်မိၤဆိဖးထီဒီး စးထီၣ်တၢ်ရဲၣ်တၢ်ကျဲၤလံ ဆ့ၣ်နီၤတဝးက့ၣ်လီၤခီလီၤန့ၣ် တၢ်တဲအုၣ်ထီၣ်ဝဲကနဲကၠီခိၣ်နၤဧၢ လူလီၤပှၢ်ကနဲကၠီန့ၣ် တၢ်တဲပှၢ်အိၣ်န့ၣ်ဖဲန့ၣ်ဖးညါနၤ တဘျီန့ၣ် အဝဲထူပၢ်သးကမဲာ်န့ၣ် အဝဲယူၤထီၣ်ဝဲလၢတၢ်ဖးဖီနၤ ပှၢ်ယူၤလၢတၢ်ဖးဖီတဘျီဃီန့ၣ် မ့ၢ်ဘၣ်ဃးလၢတၢ်သ့ၣ်တရၢၢ်န့ၣ် တၢ်တဲနၢဘၣ်ကနဲကၠီကၠိန့ၣ် ပှၢ် အဝဲမၤထီလီၤသးန့ၣ် ထိၣ်လီၤကစဲၤသးညါတဖုဘၣ် ဂီၤလီၤညါဒီး တၢ်တဲဝဲဒၣ်ကီၢ်သၣ်ဃံအမ့ၢ် နုမနုၤဒုတယၤဘၣ်မး ဂီၤလၢဖးထီပျီန့ၣ် တၢ်တဲဝ့ၢ်ဘျိၣ်လီၤလီၤဆီလီၤဂုၢ်ယံၤဘၣ် ဟဲလီၤညါကၠွံ လီၤအီၣ်ညါကနဲကၠီန့ၣ် ဃဲ ဃဲ ဃဲဒၣ် ဖါတံၢ်မိၤဆိန့ၣ် ထုးထီၣ်ဒီတၢ်အူတၢ်ပီဒီး ရိးတၢ်အူတၢ်ပီလံ နံၤနူ နံၤနူ နံၤနူနၤ ရိးဝဲကတၢၢ်တပျၢ်ဖိန့ၣ် ပှၤပျဲကျီဝဲထဲ ဝဲ ကျီဝဲကျီကျီတၢ်တန့ၢ်ဝဲနၤ ကျီဖဲန့ၣ်တထံၣ်ခံထံၣ်လီၤဒီး အဝဲဆိကမိၣ်ဒီး ဒီးဖဲလဲၣ်နၤ ဒီးထးတမၢထးလၢထးထံခါအံၤဒီး ယကျီတန့ၢ်လဲၣ် တၢ်ခါတခါအံၤ ဒီးတၢ်ယရိးတၢ်အူတၢ်ပီကမၣ်ဟါ ဖဲအဝဲဆိကမိၣ်တၢ်ဖၢမုၢ်န့ၣ် ဘၣ်ဃးလၢလၢထးထံတၢ်တခါန့ၣ် တၢ်တဲဝဲဒၣ် အဝဲအီၣ်ဝဲဒၣ်ကနဲကၠီလၢာ်လံဒီး ပှၢ်အိၣ်ဒၣ်က့ၤလၢကက့ၤထီၣ် နၤတဘျီန့ၣ် အသ့ၣ်ခိၣ်န့ၣ် ကွၢ်ဝဲခိၣ်က့ၤခံက့ၤယ့ၣ် အ့ တၢ်တဲအီၤဖါဃး နမၤမတၤဒုလဲၣ် တၢ်သ့ၣ်တဖၣ်န့ၣ် တၢ်တဲဝဲတၢ်ကက့ၤထီၣ်ဝဲဒၣ်လီၤ ဖီၣ်ဃာ်ဖါတံၢ်ဃာ်တဲဝဲ, တဲကတၢၢ်န့ၣ် အသ့ၣ်ခိၣ်ဒီးဖးဃာ်ခံဂၤန့ၣ် ကလဲၤဖီၣ်ဝဲဒၣ် ဒီးဖါတံၢ်ဖးထီအံၤ တဲအိၣ်ခိး အိၣ်ခိးတချုးဒီး ဖါတံၢ်ဖးထီဒီးအဝဲသ့ၣ်သ့ၣ်သၢန့ၣ် လဲၤဖီၣ်ဘၣ်ဝဲလၢအစုန့ၣ်, လဲၤဖီၣ်ဝဲလၢအစုတဘျီဃီန့ၣ် တစိၢ်ဖိန့ၣ် တၢ်ဘံပာ်ထီၣ်ဝဲသ့ၣ်သ့ၣ်လံ, တၢ်ဘံပာ်ထီၣ်ဝဲသ့ၣ်န့ၣ် ကိးပသူလံ, မၤစၢၤက့, မၤစၢၤက့ ပှၤ ကိးပသူကိးပတီၤဘျီဒ်န့ၣ် တၢ်တွံၢ်ထီၣ်ဝဲလၢတၢ်ဖးဖီဒီး မ့ၢ်ဘၣ်ဃးလၢ ဖါတံၢ်မိၤဆိဖးထီန့ၣ် အဒီန့ၣ်က့ၤလီၤတဲာ်လီၤဆဲးညါကၠီ ဝါ တဘျီဒ်န့ၣ် ပမ့ၢ်တဲဒီးလၢ သရၣ်ကၠီၤထ့အိၣ်ကဒီးတကပၤန့ၣ် တၢ်ဖးဘၢၣ်ကီးဒီးဖးတီသူဒီးဖါတံၢ်မိၤဆိဒီးပှၤနီၣ်လ့ၣ်ဖိသ့ၣ်တဖၣ်န့ၣ် အီၣ်မ့ၤအီထံဝံၤန့ၣ်လၢန့ၣ် မံနီၤတီၢ်သးဘှဲဘှဲအိၣ်ဘှံးအိၣ်သါလၢသ့ၣ်ကဒုလၢဝၣ်ကဒုလၢနၤဧၢ အိၣ်ဒၣ်ဖဲန့ၣ်တဖျဲဃီန့ၣ် တၢ်တဲလီဖျးတၢ်ညါ ကြီ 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 လီဖျးတၢ်လိၤလၢတၢ်လူၢ်တလူၢ်န့ၣ်နၤ တၢ်လူၢ်ဒီးလ့လ့နၤ, ဖါတံၢ်မိၤဆိန့ၣ်ဂဲၤထၢၣ်ရီၤနၤ ဖါတံၢ်မိၤဆိန့ၣ်, ကွၢ်ကၠိဃီအ့, တၢ်ဝဲတၢ်ဖးလီၤတိၢ်လီၤဆီမးနၤဧၢ, ဒီးတၢ်အံၤဒီး မူခိၣ်တစူၤလီၤတဝၢ်ဒံးဒီး တၢ်တအၢယံၤဘၣ် ဒီးလီဖျးတၢ်မုၢ်ဆါခီလံတက့ၢ်ဟးတံၢ်အဘၣ်ဘၣ်လဲၣ်, ဒီးဖးဘၢၣ်ကီးတၢ်တၢ်အၢဒီးဖါတံၢ်, တၢ်ဖးဝဲတၢ်ဖးလီၤကမၢကမၣ်ညါနၤ, တဖျဲဝံၤလီၤဒီး ပှၤနၢ်ဖီသီဟဲကံၣ်တူတူတူ တၢ်တဲအီၤဖါတံၢ် တၢ်တဲအီၤခွါထံ, နထံၣ်လီၤမ့ၢ်ဧါ လီဖျးလီၤတၢ်မုၢ်ဂ့ၤန့ၣ် လိၤလၢထံကျိပူၤလၢန့ၣ်တကပၤဒီးဝဲဒၣ် မ့ၢ်တမံၤမံၤတမံၤမံၤဒီး ယပၢ်ဒီးဝဲဒၣ်ဖးဘၢၣ်ကီး ဒီးဖါတံၢ်ဖးထီမ့ၢ်ကဘၣ်တၢ်မံၤမံၤဝဲ တမံၤမံၤတမံၤမံၤလဲၤဃုစၢၤဝဲယၤဒ်မး နတၢ်တဲအီၤခွါထံဧၢ, တဘျီဒီးသရၣ်ကၠီၤထ့တချုးတဲဒီး ဖးဝဲဒၣ်ဖးဘၢၣ်ကီးန့ၣ် ကွၢ်ထီၣ်ဝဲဒၣ် တၢ်တဲအီၤကၠီထ့, တလိၣ်သူၣ်ကိၢ်သးဂီၤရံ သးကလဲၤကွၢ်ဆိနၤဆိဘၣ်တထံၣ်တၢ်တဲအီၤ, တဲကတၢၢ်လီၤဒီး ဖးဘၢၣ်ကီးတကၢထီၣ်ခံနၤ, တကၢၢ်ဖးတီသူတၢ်တဲအီၤ ခွါဘၢၣ်ကီး အိၣ်ခိးကၠိဝဲယကလဲၤပျးနခံတဂၤယ့ၤ, တဲကတၢၢ်နီၢ်ဖီသီတၢ်ဧၢ နသုမ့ၢ်လဲၤယကလဲၤပျးနခံတဂၤယ့ၤတဲဝဲဒၣ်, ဘျီနီၢ်ဘိၣ်ဒီးလဲၤယ့ၤ နီၢ်ဘိၣ်ဒီးနီၢ်ဖီသီဒီးဖးဘၢၣ်ကီးဒီးဖးတီသူဒီး, အဝဲသ့ၣ်သ့ၣ်လွံၢ်ဂၤန့ၣ်လဲၤလီၤဖဲထံကျိနံၤထံးန့ၣ်, ဝဲလူၤကိးန့ၣ် ဝ့ၢ်သ့ၣ်ခိၣ်, ဝ့ၢ်ဖါတံၢ်, ဝဲနီၢ်ဖီသီကိး ဝ့ၢ်ပၢ်, ဝ့ၢ်ပၢ်ဧၢ, လူၤကိးဝဲန့ၣ် အိၣ်ညါတဖျၢၣ်ဖိန့ၣ် ပှၢ်, တဖျၢၣ်ဖိလီၤတထံၣ်လၢတၢ်လီၤတိၢ်လီၤဆီဝဲန့ၣ်, ဖးတီသူန့ၣ် ဝးခိၣ်ဝးနၢ် တၢ်ဝဲဒၣ်တၢ်ဖးလီၤတိၢ်လီၤဆီညါန့ၣ်, ဒီးပှၤသ့ၣ်တရၢၣ်ဒ်န့ၣ် မ့ၢ်တၢ်ကဘၣ်ကၠီၤတမံၤမံၤဒၣ်ဟီသ့နၤ တၢ်အၢတၢ်သီဒ်, တၢ်မ့ၢ်တကၠီၤဘၣ်ဒီး ဟဲလီၤလၢထံဒ့ကျီၤဒ့ကျါဒီး ကလီၤမၢ်ဒ်တသ့ဘၣ်နၤ နီၢ်ဖီသီကနၣ်ထီၣ်ဃဲ, ယဆိကမိၣ်ကဘၣ်မ့ၢ်န့ၣ်ကန့ၣ်လီၤနၤ တၢ်တဲအီၤခွါတီသူ, ဒီးယပၢ်ဒီးဖါတံၢ်ဒီးဖးဃးဒီးအဝဲသ့ၣ်သ့ၣ်သၢန့ၣ်ဒီး, ဟဲလီၤလၢထံဒ့ကျီၤဒ့ကျါဒီး ယဆိကမိၣ်ဒီးတဘၣ်တၢ်နီတမံၤ အဝဲသ့ၣ်သ့ၣ်ကဘၣ်ကမၤကမၣ်တၢ်တမံၤမံၤနၤဧၢ, ကဲ, တဘျီဖးဘၢၣ်ကီးတၢ်တမံၤမံၤတမံၤမံၤဒီး မၤစၢၤတသ့ဘၣ် တၢ်ဃုတဘၣ်ဒၣ်, ဘၣ်ဘၣ်က့ၤလၢဝဲဒၣ်သရၣ်ကၠီၤထ့အိၣ်လီၤ ပကက့ၤတဲပၠးဆိဘၣ်သရၣ်ကၠီၤထ့ထံၣ်, တဘျီန့ၣ် တၢ်တဲဒၣ်အဝဲသ့ၣ်သ့ၣ်လွံၢ်ဂၤန့ၣ် ဟဲက့ၤနၤ, ဟဲက့ၤဒီးဟဲက့ၤ, ဟဲက့ၤ ဟဲက့ၤတုၤဝဲသရၣ်ကၠီၤထ့ခီၣ်ထံးလီၤဒီး တဲပၠးဝဲသရၣ်ကၠီၤထ့န့ၣ်, ပှၢ်နီၢ်တၢ်တဲအီၤကၠီၤထ့ဧၢ ဖးဘၢၣ်ကီးတဲအီၤ, ဒ်ပလဲၤလီၤဃုပှၤသၢဂၤန့ၣ်ဒ်ပတထံၣ်ဘၣ် မ့ၢ်လဲၤပျဲလဲၤပျီတယၤဘၣ်ဘၣ်, မ့ၢ်မၤကမူၤမၤကမၣ်တၢ်တကၠိၣ်ကၠိၣ်ဟါ, ဃုလဲၤလၢဃုတဘၣ်ဒီး, မ့မ့ၢ်နၢ်ဃးနီၢ်ဖီသီန့ၣ် တၢ်တဲအီၤခွါထၢ ဝံသးစူၤ မၤစၢၤဝဲသးသးပာ်တထံၣ်, မၤစၢၤဝဲသးပာ်တထံၣ်မးနၤ, ပှၢ်မ့ၢ်သရၣ်ကၠီၤထ့န့ၣ် ကွၢ်လိာ်သးလၢအမဲာ်သၣ်ဒီးဖါတံၢ်မိၤဆိဘျါ, သ့ၣ်ညါလၢတၢ်ဂ့ၢ်တၢ်ကျိၤဝဲဒီး, တၢ်အၢတၢ်သီဒိၣ်ဒိၣ်မုၢ်မုၢ်န့ၣ် ကဘၣ်ကဲထီၣ်သးနၤဧၢ ဒီးသရၣ်ကၠီၤထ့တၢ်တဲဝဲဒၣ်ကဲ, တၢ်တဲအီၤခွါမုၣ်နီၢ်ဖီသီ နတဲနလဲၤဃုနပၢ်တဘၣ်ဘၣ်နီၤ, ပှၢ်လဲၤဃုတဘၣ်ဘၣ် တၢ်တဲအီၤခွါ မၤစၢၤတထံၣ်နၤ, မၤစၢၤတမ့ၢ် ခါခါန့ၣ် နက့ၤန့ၢ်သးနပၢ်အဖျီၣ်ခံနီတဘ့ၣ် အဆ့ကၤနီတဘ့ၣ် တဲဝဲဒၣ် တဲကတၢၢ်နီၢ်ဖီသီန့ၣ် တၢ်တဲတကၢထီၣ်ခံဒီးတက့ၢ် ဟံးန့ၢ်ဝဲအပၢ်ဆ့ကူဆ့ကၤန့ၣ်, တဘျီပှၤနီၣ်လ့ၣ်ဖိလၢအကျါဒီး တဲမ့ၢ်ဘၣ်တၢ်တဲအီၤ, အဝဲခွါထံ, နမၤမနုၤလီၤ သ့ၣ်ကဝၢ်ဆ့ကူဆ့ကၤ တၢ်နကနၢလီၤနလူၤနၢလီၤယဲန့ၣ်မ့ၢ်ဝဲလဲၣ်, ဖးဘၢၣ်ကီးကွၢ်ဃီၤဝဲဒၣ်အးလီၤတိၢ်သံ, တၢ်တဲအလိာ်ကွဲန့ၣ် တဲလၢလီၢ်အကျဲနီၤ နဆိကမိၣ်ညီလၢထွံၣ်ဟီ ဝဲနၢဆ့ကူဆ့ကၤဝဲဝဲနၢလီၤယဲန့ၣ် တဲအလိာ်ကွဲ တဲဝဲ, တဲအလိာ်ကွဲ တဲအလိာ်ကွဲရ့ၣ်တၢ်တဲအီၤ, တဘျီတဘျီဒီး သရၣ်ကၠီၤထ့န့ၣ်ကွၢ်လီၤဝဲဘျါ, တဖျၢၣ်ဘျီနီၢ်ဖီသီန့ၣ်ဟဲတုၤလံ ဟဲကၠီၤနီၣ်ဒၣ်ဖးဆ့ကၤန့ၣ်တဘ့ၣ် ဖျီၣ်ခံတဘ့ၣ်, တဘျီန့ၣ်ဟ့ၣ်လီၤဝဲသရၣ်ကၠီၤထ့န့ၣ် တဘျီန့ၣ်သရၣ်ကၠီၤထ့န့ၣ် ဖီၣ်ထီၣ်ဝဲစုလိၤန့ၣ် ဆ့ၣ်နီၤတဝၤက့ၢ်လီၤခီအါထိးလီၤန့ၣ် ဘံၣ်လီၤမဲာ်သၣ်ဃဲ, ဘံၣ်လီၤမဲာ်သၣ်တဖျၢၣ်ဖိန့ၣ် ထံၣ်ဝဲတၢ်ခဲလၢာ် တၢ်ခဲလၢာ်ခဲဆ့လၢတၢ်ကဲထီၣ်သးန့ၣ် အဝဲသ့ၣ်သ့ၣ်န့ၣ် လဲၤဖဲလဲၣ်က့ၤဖဲလဲၣ်, ဘၣ်မနုၤဃိလၢလီၤဘၣ်ဖျးလၢတၢ်လဲၣ်န့ၣ်, သရၣ်ကၠီၤထ့န့ၣ်ထံၣ်ဝဲဒၣ်ခဲလၢာ်, တဖျၢၣ်ဖိန့ၣ် သရၣ်ကၠီၤထ့န့ၣ်ကၠီထီၣ်ဝဲမဲာ်သၣ်နီၤ, မ့ၢ်သရၣ်ကၠီၤထ့ကၠီထီၣ်မဲာ်သၣ်လၢန့ၣ် နီၢ်ဖီသီန့ၣ် သူၣ်ကိၢ်သးဂီၤထီၣ်လၢအပၢ်ဂီၢ်ယ့ၣ် ကွၢ်ဝဲသရၣ်ကၠီၤထ့မဲာ်န့ၣ် တၢ်တဲအီၤခွါထ့ မၤသးဒ်လီၤ တၢ်တဲအီၤခွါထ့ သးပၢ်လဲၤဖဲလဲၣ် သးပၢ်အိၣ်ဖဲလဲၣ်ခါခါအံၤန့ၣ်, ဝဲတဘျီဒီးဖါတံၢ်မိၤဆိဒီးကွၢ်ဃီၤ သရၣ်ကၠီၤထ့မဲာ်မဲာ်သၣ်လီၤမ့ၢ်, သရၣ်ဒီးသ့ကွၢ်ဝဲဒၣ်ဒီးတၢ်တဲအီၤဖျဲၣ်ဖိဒိၣ် တၢ်အိၣ်သးမၤသးယလီၤဒ်ဒဲးနၤအံၤဟါ, နမဲာ်တမုာ်နါတမုာ်မၤတၢ်အံၤ နဆိကမိၣ်နမၤစၢၤဝဲဒၣ်သ့ၣ်ခိၣ်ဖုပှၢ်ဒီးအပှၤကန့ၢ်ယၤ, ဝဲတဘျီန့ၣ် သရၣ်ကၠီၤထ့န့ၣ်ဂံၢ်ဂံၢ်အခိၣ်နၤဧၢ, သရၣ်ကၠီၤထ့န့ၣ်တဲဒၣ်, ပှၤတၢ်တခါဒ်ကိးနၤ တၢ်အံၤသးမၤစၢၤန့ၢ်တန့ၢ်ဒ်သးတသ့ၣ်ညါလီၤတံၢ်ဘၣ်နၤ, တ တဘျီဒီးဖးဘိၣ်ကီးဒီးကွၢ်ထီၣ်ဖဲလဲၣ် တၢ်တဲအီၤကၠီထံ, ယဘၣ်နၢ်ပၢၢ်လဲၣ် တၢ်နမၤစၢၤန့ၢ်တန့ၢ် နသ့ၣ်ညါလီၤတံၢ်ဝဲလၢကျဲဒ်လဲၣ်. ဝဲတၢ်ကစူၤကစၢ်လၢဖီၣ်ဃာ်ဝဲဒၣ်အဝဲသ့ၣ်သၢန့ၣ် မ့ၢ်အကဟ့ၣ်သးခွဲးယၤလၢသးကမၤစၢၤန့ၣ်. ပှၤတဘျီန့ၣ် နီၢ်ဖီသီဒုးဟီၣ်လံ, တၢ်တဲအီၤခွါတဝံသးစူၤ မၤစၢၤဝဲသးပၢ်တထံၣ်, မၤစၢၤဝဲသးပၢ်တထံၣ် ဒီးဟီၣ်ဒီးယၢနၤ. ပှၤသရၣ်ကၠီထ့ကွၢ်ဒီးသးကညီၤက့ၤ သရၣ်ကၠီထ့တဲအီၤခွါမုၣ် တမံၤမံၤတမံၤမံၤန့ၣ် နသုတဘၣ်လိၣ်သူၣ်ဆံးသးဆံးတဂ့ၤ, တသ့ဖဲသ့န့ၣ် ဖဲတၢ်သ့တၢ်ဘၣ်အိၣ်ဒီးယၤအသိးန့ၣ် ယကဂုာ်ကျဲးစၢးမၤစၢၤဒၣ်ဝဲနပၢ်ဒီးဖါတံၢ်ဖးထီ ဒီးဖးဃးတုၤလၢန့ၣ်လီၤ. တၢ်တဲကဲ တမံၤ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 န့ၣ် မၤယံာ်မၤနီၢ်ပသးလၢက့ၤ ပကလဲၤစၢ်ပၠးလၢအဝဲသ့ၣ်သ့ၣ် ပှၤက့ၤကွဲဒၣ်တၢ်လီၢ်တၢ်ကျဲန့ၣ်. တဘျီန့ၣ် အဝဲသ့ၣ်တဖုန့ၣ် ပၠးထီၣ်ဝဲသရၣ်ကၠီထ့ခံန့ၣ် အဝဲသ့ၣ်သ့ၣ်န့ၣ် လွဲတလွဲ လွဲလွဲမ့ၢ်တဲလၢဖုန့ၣ် လဲၤတုၤဝဲဒၣ်လၢ လ့ပူၤခိၣ်တီတဆူဝဲန့ၣ် အခိၣ်ထီးန့ၣ်နၤ. ပှၤလဲၤတုၤဝဲတၢ်ခိၣ်ထီးန့ၣ် တဲဝဲတၢ်ဖိတၢ်လံၤလၢအဝဲသ့ၣ်သ့ၣ်သၢဂၤန့ၣ် ပာ်တ့ၢ်ဝဲအိၣ်တ့ၢ်က့ၤ ဘျီကျီဝဲသ့ၣ်ကျီဝဲန့ၣ် အလီၢ်အိၣ်က့ၤနၤ. တဘျီန့ၣ် ဖါတံၢ်မိၤဆိန့ၣ် ကွၢ်တၢ်ယၢ်ဟီ ယၢ်ဟီယၢ်ဟီနၤ ပှၤတၢ်တဲအီၤမ့ၢ်ဘၣ် ဖိဒိၣ်ကၠီထ့ အိၣ်ဒီးလၢလ့ကိၣ်ပူၤလၢတဆူ တၢ်တဲတဂ့ၤအီၤ အဝဲသ့ၣ်သ့ၣ်သၢန့ၣ် လဲၤလီၤဖဲလ့ကိၣ်ပူၤန့ၣ် သရၣ်ကၠီထ့တဲအီၤ တၢ်လဲၤလီၤဖဲလ့ကိၣ်ပူၤလီၤမး အလဲၤတၢ်တၢ်တဆူလီၤ တၢ်ဂုၤတၢ်ဂၤဒ်တအိၣ်ဘၣ် တၢ်တဲအီၤ ဒီးဖးဘိၣ်ကီး တၢ်တဲအီၤကၠီထ့ မ့ၢ်နကမၤယလီၤ. မၤကလဲၣ်မၤကလီၤဒီး ပကဘၣ်လဲၤလီၤပၠးဝဲခံဖဲလ့ကိၣ်ပူၤကလီၤ တၢ်ပကဘၣ်လဲၤမၤစၢၤဝဲညီ တၢ်တဲအီၤဖိဒ့. တဘျီဖါတံၢ်မိၤဆိတဲအီၤဒီး လဲၤလီၤမ့ၢ် တၢ်တဲအီၤဖိဒိၣ် ဒီးမ့ၣ်အူဖးဆါတပၢ်ဒီးဒ်တဲ ပကွၢ်ပလဲၤလီၤဖဲလ့ကိၣ်ပူၤ ပထံၣ်ပူၤနၢကျဲဝဲလဲၣ်. သရၣ်ကၠီထ့တဲအီၤတလိၣ်ဘၣ် တၢ်တခါန့ၣ်အိၣ်ကတဲာ်ကတီၤဘၣ်သးလံ တဲဝဲ. တဲကတၢၢ်ဒီးသရၣ်ကၠီထ့န့ၣ် လဲၤလီၤဝဲဖဲလ့ကိၣ်ပူၤတဆူန့ၣ် လဲၤလီၤဝဲဖဲလ့ကိၣ်ပူၤတဆူန့ၣ်ဘျီန့ၣ် မ့မ့ၢ်လၢပှၤဂုၤပှၤဂၤဒီးပှၤလဲၤလီၤပၠးဝဲသရၣ်ကၠီထ့ခံန့ၣ် တဂၤဝံၤတဂၤ တဂၤဝံၤတဂၤနၤ. တုၤလၢလဲၤလီၤဝဲဝံၤလၢာ်လီၤန့ၣ်န့ၣ် ပှ့ၤလဲၤလီၤတုၤဖဲလ့ခံဒီးန့ၣ် အဝဲသ့ၣ်သ့ၣ်န့ၣ် လီၤကမၢကမၣ်ယဲ မ့ၣ်အူန့ၣ် တၢ်တွဲဒၣ်ပှၤဒွဲၣ်တၢ်ပာ်ဆိခံန့ၣ် အိၣ်မးတခံ တခံတခံတခံနၤဧၢ. ပှၤကွၢ်ဒီးဖဲတၢ်လီၢ်တၢ်ကျဲန့ၣ် ပှၤဃံဃံလၤလၤ ဝ့ၢ်ဒီးပှၤကွၢ်ကျီၢ်ဖိ ပှၤနီၣ်လ့ၣ်ဖိသ့ၣ်တဖၣ်န့ၣ် ကွၢ်အ့ၣ်အ့ၣ် ကၢ်ကျီဘီ ဝ့ၢ်လ့ကိၣ်ပူၤဆူဖးလဲၢ်ကံညါမး ဝ့ၢ်ဃံဃံလၤလၤန့ၣ် တၢ်ဂ့ၤတၢ်လီၤနၤဒၣ်. တနီၤနီၤတဲဒၣ်ဝဲအၢဒီး ပှ့ၤအိၣ်မးခုယုၢ်ကျါန့ၣ် ပှၤမ့ၢ်မံတဘၣ်ဒီးကမၢနၤဧၢ. ပှၤတနီၤနီၤတဲဒၣ်သီၣ်ပၢလၢပလၢ်ပၢလၢပလၢ် သရၣ်ကၠီထ့တဲကဲ ပၠးဒီးသးခံတခီ. တဘျီန့ၣ် အဝဲသ့ၣ်န့ၣ် ပျီဒီးဆူညါန့ၣ် လဲၤပၠးဒီးသရၣ်ကၠီထ့ခံန့ၣ် လဲၤလဲၤလဲၤဘူးကတုၤလၢဖဲလ့ကိၣ်ပူၤလၢဝဲတဆူန့ၣ် တချုးလဲၤလီၤဘၣ်ဒ်န့ၣ် တၢ်တဲပှၤ သရၣ်ကၠီထ့နဲၣ်ပၠးအဝဲသ့ၣ်သ့ၣ်လၢတၢ်မဲာ်ညါလၢန့ၣ် တဘျီန့ၣ် အဝဲသ့ၣ်သ့ၣ် အဝဲတဖုန့ၣ် တၢ်တဲထံၣ်အီၤဒ်န့ၣ် ဖုမၤဆၢဖုန့ၣ် ဝ့ၢ်ကွၢ်တၢ်ကပြုၢ်ကပြီၤဒိၣ်န့ၢ်အလီၢ်ဒီး လၢအဝဲသ့ၣ်သ့ၣ်သၢန့ၣ် ဟဲန့ၣ်မၤသးကိးညါဒံး. တဘျီညါလၢအဝဲဘံတံၢ်ဝဲညီဖီၣ်ဝဲကညီဘျီန့ၣ် တဲဝဲဒၣ်တၢ်လီၢ်တတီၤန့ၣ် ဝ့ၢ်ကပြုၢ်ကပြီၤအီၣ်ညါလါကံ ဖဲလ့ကိၣ်ပူၤတဆူန့ၣ် ပှဲၤထူန့ၣ်. တဘျီန့ၣ် ပှၤနီၣ်လ့ၣ်ဖိ ပှၤမၤတၢ်ဖိသ့ၣ်တဖၣ်န့ၣ် ကွၢ်ဝ့ၢ် ဝ့ၢ်တဝဲမတၤဒုလီၤလီၤ ဝ့ၢ်ကိးမံၤလဲၤလဲၤ တဲဝဲဂုၤခံ ဂုၤခံ ဂုၤခံဒီး တဘျီန့ၣ် ပှ့ၢ်ပှၤဂုၤခံနၤဂုၤခံလံ ကွၢ်ဖျါလၢကိးမံၤနၤဧၢ. တဘျီန့ၣ် ဖါတံၢ်မိၤဆိကွၢ်အ့ၣ်အ့ၣ်ဒီး တၢ်လီၢ်တၢ်ကျဲလၢလ့ကိၣ်ပူၤဒီး တၢ်ပူၤတၢ်တ့ၤတအိၣ်ဒီး ဒီးကိးမံၤသ့ၣ်ရဲၣ်ဒီဒူၣ်ဒီထၢဒီးဖဲလဲၣ်. သရၣ်ကၠီထ့န့ၣ် ကွၢ်ဃီဘျါ, သရၣ်ကၠီထ့န့ၣ်သ့ၣ်ညါလံ တၢ်သ့ၣ်တဖၣ်န့ၣ် တမ့ၢ်လၢကိးမံၤဘၣ်, ကဲဒၣ်ထးတမၢအတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. ဒုးထံၣ်ဝဲဒၣ်အဝဲသ့ၣ်သ့ၣ်န့ၣ် သရၣ်ကၠီထ့တဲကဲ တၢ်တဲအီၤဖါတံၢ်ဧၢ, တၢ်တဲအီၤခွါဖိသ့ၣ် တမံၤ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 န့ၣ် သုကွၢ်စၢ်ဝဲမ့ၢ်ထံဒံး အမ့ၢ်ကိးမံၤဧါ တဲဝဲဒၣ်. တဘျီန့ၣ် ပှၤသ့ၣ်သ့ၣ်တဖၣ်န့ၣ် ကွၢ်တၢ်ဃဲ ဃဲကွၢ်ထံတပျၢ်ဖိန့ၣ် ပှၤတၢ်လီၤဃာ်ဒ်တလီၤဃာ်ကိးမံၤဘၣ်, ဒီးတၢ်တဲအီၤမတၤဒုဒီးလဲၣ် တၢ်တဲအီၤဖိဒိၣ်, ဒီးကပြုၢ်ကပြီၤညါလါကံ ဒီဒူၣ်ဒီထၢ က့မ့ၢ်ကိးမံၤဒီး တမ့ၢ်ကိးမံၤဒီး ကဲဒီးမတၤဒုလဲၣ်. သရၣ်ကၠီထ့တၢ်တဲအီၤတၢ်တခါန့ၣ် တၢ်တဲအီၤဖါတံၢ်သ့ၣ်ခွါသ့ၣ်ဧၢ, ဘၣ်ဃးလၢတၢ်တခါန့ၣ် ဘၣ်ကိးထးတမၢ ထးတမၢအအ့ၣ်အဆံၣ်မး တၢ်တခါန့ၣ် အကပြုၢ်ကပြီၤန့ၣ် ဒီဒုးထံၣ်နသု ခီဖျိလၢအဝဲသ့ၣ်သ့ၣ်တဖုန့ၣ် ဖီၣ်တံၢ်ဃာ်ဝဲပှၤသၢဂၤန့ၣ်လီၤ. တၢ်တဲအီၤ ပှၤတဘျီန့ၣ် နီၢ်ဖီသီန့ၣ် ကတၢၢ်လံ တၢ်တဲအီၤခွါထ့ မ့ၢ်န့ၣ် မံၤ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 န့ၣ် မၤစၢၤဝဲသးပၢ်တထံၣ် မၤစၢၤဝဲသးပၢ်တထံၣ်နၤ. သရၣ်ကၠီထ့တဲအီၤတလိၣ်ကိၢ်တလိၣ်ဂီၤတဂ့ၤ သးကမၤစၢၤထီၣ်ဝဲဘှဲဘှဲ. တဲကတၢၢ်န့ၣ် သရၣ်ကၠီထ့န့ၣ် ထုးထီၣ်ဝဲတၢ်တမံၤနၤ ဒ်သိးတၢ်ပူတပူန့ၣ် တၢ်ပူတပူန့ၣ် တၢ်တဲဝဲအတၢ်အိၣ်ဝဲဒၣ်ဒ်သိးဒီး အပူၤန့ၣ်အိၣ်ဒီးကနဲကၠီမုၢ်မုၢ်နီၢ်နီၢ်ယလီၤနၤ ဘၣ်ဒီးသရၣ်ကၠီထ့န့ၣ် ကတဲာ်ကတီၤပာ်မၤမုၢ်မုၢ်နီၢ်နီၢ်ယလီၤ. ပှၤတဘျီန့ၣ် သရၣ်ကၠီထ့န့ၣ် ရိးတၢ်အူတၢ်ပီန့ၣ် ဝဲယိၤထီၣ်ဝဲတၢ်ပူကနဲကၠီပူန့ၣ် တပျၢ်ဖိန့ၣ် တၢ်ကပြုၢ်လါလါသ့ၣ်တဖၣ်န့ၣ် တၢ်တဲဝဲဟဲစံၣ်တဖိဃီလၢတၢ်ပူတီၤန့ၣ်နၤ ဖးထီပျီ ဟဲစံၣ်ဖိတဖိဃီန့ၣ် တဖျၢၣ်ဃီနုာ် ဖဲတၢ်ပူပူၤန့ၣ် အီၣ်ဝဲကနဲကၠီနၤ တဘျီသရၣ်ကၠီထ့န့ၣ် ရိးတၢ်အူတၢ်ပီနံၤနုၤ နံၤနုၤတပျၢ်ဖိန့ၣ် အဝဲအူလီၤဖဲန့ၣ်ဘျီန့ၣ် တၢ်သ့ၣ်ဖှဲးန့ၣ် အိၣ်မးညါဆိၣ်တ့ၢ် တဘျီန့ၣ်တုၤလၢဝဲဆိၣ်တ့ၢ်လီၤဒီး ပှၤနၤ သရၣ်ကၠီထ့န့ၣ် ကိးလီၤဖဲလ့ကိၣ်န့ၣ် ကျူမူကျူမူကျူမူပီၢ် ဘျီသရၣ်ကၠီထ့န့ၣ်လဲၤ တုၤလၢသရၣ်ကၠီထ့လဲၤလီၤဘျီန့ၣ် ပှၤသ့ၣ်တဖၣ်န့ၣ် လဲၤလီၤပၠးသရၣ်ကၠီထ့ခံနၤ ပှၤ တဘျီန့ၣ် သရၣ်ကၠီထ့န့ၣ် နဲဒၣ်ဝဲလၢတၢ်ပာ်ဖီလၢန့ၣ်န့ၣ် နထံဧါ, တဲလၢန့ၣ် တဲဝဲထးတမၢ တဲဝဲလၢထးထံလၢန့ၣ်, ဝ့ၢ်တဘျီန့ၣ် ပှၤကွၢ်ဒ်န့ၣ် လီၤကမၢလီၤကမၣ်နၤ, တဲပှ့ၢ်ဝဲကွၢ်ဝ့ၢ်ထးတမၢဒီဒူၣ်ဒီထၢညါမၢ, ဝ့ၢ်တနီၤနီၤကွၢ်အံၤလီၤကမၢကမၣ် တဲဝဲတနီၤနီၤတဲကဒီးဒၣ်လၢ ဝ ဝ့ၢ်နၢ်ဟူဝဲလၢအမံၤအသၣ်လီၤ. ပှၤတဲဝဲအဂ့ၢ်ဒ်အံၤဒ်နုၤ, ဒီးအကစူၤကစၢ်ကဲထံၣ်ဘၣ်နီတဘျီဘျီဘၣ်န့ၣ် ပှ့ၤလီၤကမၢကမၣ်နၤ. မ့ၢ်နီၢ်ဖီသီဒီးကွၢ်ဒီးလၢ တၢ်ပာ်န့ၣ် တၢ်ဘံအီၤဖဲန့ၣ် လီၤဂာ်လၢပျံၤလၢ်လၢ်က့န့ၣ်တဘိ တၢ်မ့ၢ်တမ့ၢ်လၢပျံၤဘၣ် ကဲလဲၣ်ထးထံဒ်သိးလၢ ထးတမၢသ့ၣ်တဖၣ်န့ၣ် တၢ်ဘံအီၤနၤဧၢ. ပှၤဝဲကိးဝဲပၢ် ပၢ်လီၤန့ၣ် ထံၣ်ဒီးပၢ်န့ၣ် အဝဲပၢ်တဲဝဲဒၣ်ပှၤသူၣ်ခုသးခုကလဲၤစံၣ်တဖိဃီက့ လၢကလဲၤစံၣ်န့ၣ် တၢ်တဲဒၣ် ဝဲဒီး ပၢ်ဘိးကိးတၢ်တဲ ဟ့ ခွါမုၣ်လဲၤတဂ့ၤ လီၤတိၢ်သံမုၣ်တဝဲဒၣ်. ပှၤဝဲကၠိတၢ်ချၢထံနၤ, တဘျီဒုးလဲၤလီၤတကၢဒီး လၢတၢ်ကတီၢ်တ့ၢ်န့ၣ် ပှ့ၤလ့တရူးသန့ၣ် ယၤဖိန့ၣ် ပၢ်ဒီးလၢဂုၢ်ဖးဒီးဘီတပြံဘၣ်, မ့ၢ်တကၠီၤထီၣ်ကီးဒီးလူတၢ်ဖးဖီနၤဧၢ. ဝ့ၢ်နီၢ်ဖီသီထံဒံးကိာ်ပူၤအီၤ မးလဲၤစံၣ်ထွဲဒၣ်က့ၤခီတဖျီလီၤနၤဧၢ. တဘျီန့ၣ်ဂုၢ်တဘိန့ၣ် ဟဲခီလီၤခိၣ်ဃဲ ဝ့ၢ်ပှၤအုးပှၤဂၤထံသရၣ်န့ၣ် ဒီးဖါတံၢ်မိၤဆိမနၤမိၤဆိအသ့ၣ်ညါဘၣ်. တကၠိဖိန့ၣ် အဝဲသ့ၣ်သ့ၣ်န့ၣ် ထုးထီၣ်ကျိကခးနၤဧၢ. သရၣ်ကၠီထံတဲကဲတၢ်တဲအီၤဖါတံၢ် ခွါဖိသ့ၣ်ဧၢ, သုတဘၣ်လိၣ်ခးဘၣ်, တဲသုခးလၢကျိဒီးတၢ်လီၢ်တတီၤဒီးသုမၤတန့ၢ်ဘၣ်, တၢ်လၢကျိလၢဝါန့ၣ် တကးတဘၣ်န့ၣ် နတဘၣ်လိၣ်တဲလၢကျိလၢဝါတဂ့ၤ, တၢ်လီၢ်တတီၤမး နကဒွဲၣ်ဒီးမ့ၣ်အူမးမ့ၣ်အူတကဲဘၣ် တၢ်တဲအီၤ. ဝ့ၢ် တဘျီန့ၣ် အဝဲသ့ၣ်တဖၣ်န့ၣ် ထုးလီၤဝဲကျိန့ၣ် တဘျီဒီးဖါတံၢ်မိၤဆိန့ၣ် ကွၢ်သရၣ်ကၠီထံမဲာ်သၣ်န့ၣ် ဒီးတၢ်တဲအီၤဖိဒိၣ်, မ့ၢ်ပကဘၣ်မၤယလီၤဒ်ဒီး တၢ်အံၤခးဒီးကျိခးဒီးဝါတန့ၢ်, ဒွဲၣ်မုၢ်ဖးဆါမးတန့ၢ်န့ၣ်မၤယလဲၣ်. မၤလၢကလဲၣ်မၤကလီဒီး တၢ်တဲအီၤတဘၣ်ဘၣ်, တၢ်တဲအီၤဖါတံၢ်, နကွၢ်ဆၢမးလၢတၢ်လီၢ်ခီၣ်ထံးလၢတၢ်လီၢ်ခီၣ်ထံးန့ၣ်ထံတတီၤန့ၣ်နထံၣ်ဧါ. တဘျီန့ၣ်ဝဲသ့ၣ်ကွၢ်ကၠိန့ၣ် ဖဲဖါတံၢ်ဖးထီန့ၣ် အဒီလီၤထဲးန့ၣ် တဝဲအဒီတဘ့ၣ်န့ၣ် ဒ်သိးလၢအိၣ်ဒီးအတၢ်နၤဧၢ, အိၣ်ဒီးက့ၤလၢတၢ်ကမူၣ်နၤကမူၣ်နၤ, ဝ့ၢ်ဝဲသ့ၣ်သ့ၣ်ကွၢ်န့ၣ်လီၤကမၢကမၣ်နၤ, ကွၢ်ဒီး ဝ့ၢ်လၢအီၣ်ထးမၢတဝဲဒၣ်, ဝ့ၢ် လၢအီၣ်ထးယဲဘၣ်ထံၣ်နီတဘျီလဲၣ်. ဝဲဖါတံၢ်မိၤဆိကွၢ်ဃီၤအၢဒီး လၢအီၣ်ထးမၢ ပှၤဒ်ဒီဒီဘ့ၣ်ဘ့ၣ်န့ၣ် တၢ်တဲကဲထီၣ်က့ၤဖးဆါကမူၣ်ကၠီနၤ, ဝဲသံကွၢ်သရၣ်ကၠီထံ သရၣ်ကၠီထံတဲ တၢ်လၢဟီၣ်ခိၣ်ချၢန့ၣ် တၢ်တဲအီၤဖါတံၢ် နကဘၣ်ကွၢ်တၢ်ခံကပၤလဲၣ်လီၤ. ပှၤကညီနာ်က့သ့ၣ်တနီၤနီၤန့ၣ် အိၣ်ဒီးသူၣ်ဖှံသးဖှံ, တနီၤအိၣ်သူၣ်ဖှီၣ်သးဖှီၣ်, တနီၤနီၤဘၣ်အိၣ်တၢ်ခံးသူ, တနီၤနီၤအိၣ်တၢ်ကပီၤ, လၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်လၢဟီၣ်ခိၣ်ချၢတၢ်လီၤတိၢ်လီၤဆီထီၣ်ဘၣ်, ခီဖျိလၢလ့ကိၣ်ပူၤတဆူန့ၣ် အကဲဝဲထးတမၢ, ဘၣ်ဃးလၢလၢထးထံသ့ၣ်တဖၣ်န့ၣ် အတၢ်လီၢ်တၢ်ကျဲ, ထးသ့ၣ်တဖၣ်န့ၣ် အတၢ်ချံၣ်တလၢလီၤန့ၣ် တၢ်တဲဒၣ်, ဒ်သိးလၢထးမုၢ်ဆ့ၣ်မုၢ်ဂီၤန့ၣ် လၢမးလၢအီၤန့ၣ်ဒၣ် တၢ်သ့ၣ်တဖၣ်န့ၣ် တၢ်တဲအီၤ တဘျီန့ၣ် မ့မ့ၢ်လၢနီၢ်ဘိၣ်န့ၣ် နီၢ်ဖီသီန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ် တၢ်တဲအီၤခွါထၢ မၤစၢၤဝဲသးတထံၣ်မး, မၤစၢၤတထံၣ်ဝံသးစူၤ, သရၣ်ကၠီထံတၢ်ဘၣ်နီတမံၤ သးကမၤစၢၤနၤဒၣ်ဝဲ. တဘျီန့ၣ် သရၣ်ကၠီထံန့ၣ် ဒဲးဘံၣ်ထီၣ်က့လံ ဘါထီၣ်ဝဲဒၣ်ဂုၢ်ဖးဒိၣ်တဘိန့ၣ်, ကဲ တၢ်ထံတၢ်တီကစၢ် ကစၢၢ်ကလိကစၢ်လ့ကစၢ်ဧၢ, တၢ်ဒိၣ်တၢ်ထီကစၢၢ်ဂုၢ်ကစၢ် လၢပၢဝဲဒၣ်ဘၣ်ဃးတၢ်လီၢ်တၢ်ကျဲထးတမၢသ့ၣ်တဖၣ်အံၤအကစၢ်ဧၢ, ဝံသးစူၤ ယၤဒ်ပှၤကိးယမံၤလၢသရၣ်ကၠီထံ ခါခါအံၤဒီး ဟ့ၣ်လီၤဘၣ်က့ၤယပျဲၢ် ဘၣ်ဃးယပှၤသၢဂၤလၢနဖီၣ်တံၢ်ဃာ်အီၤသ့ၣ်တဖၣ်န့ၣ်, ခီဖျိလၢမ့ၢ်မၤကမၣ်မးလၢတၢ်သူၣ်အိၣ်သးအိၣ်သ့ၣ်မ့ၢ်ဂ့ၤ, တတၢ်သူၣ်အိၣ်သးအိၣ်ဘၣ်သ့ၣ်မ့ၢ်ဂ့ၤ, ဝံသးစူၤ ဟ့ၣ်ဘၣ်က့ၤသးပျဲၢ်တထံၣ်မး. ပှၤဃ့က့ၤဝဲအပှၤလီၤန့ၣ် ဂုၢ်ဖးဒိၣ်တဘိန့ၣ်နံၤလံနၤဧၢ, နၤယၤသရၣ်ကၠီထံန့ၣ်, သရၣ်ကၠီထံလၢအကဲဒၣ်လၢရၤခၢၣ်စး မူခိၣ်ခၢၣ်စးန့ၣ် မ့ၢ်ဒၣ်နၤလီၤဧါ. တၢ်တဲအီၤဂုၢ်ဖးဒိၣ်ဧၢ, သးဝဲဒၣ်အံၤလီၤ, သရၣ်ကၠီထံလၢဘၣ်တၢ်ကိးဝဲဒၣ်မံၤန့ၣ် ပှၤယဲဒၣ်မံၤမ့ၢ်ဒၣ်သးလီၤ. ဂ့ၤလံ ဒဝဲဒၣ် ဘၣ်မနုၤဃိလၢနကဘၣ်ဟဲမၤစၢၤပှၤသၢဂၤအံၤလဲၣ်. ပှၤသၢဂၤန့ၣ် ခီဖျိလၢအသူၣ်လီသးကွံဒၣ်အါ, အတၢ်ဆိကမိၣ်န့ၣ် လၢကမၤဟံးန့ၢ်ပှၤတၢ်ကဟံးန့ၢ်ဆူၣ်, တဃ့န့ၢ်အကုာ် တဃ့န့ၢ်အခွဲး, ပှၤသၢဂၤန့ၣ် တမ့ၢ်လၢပှၤဂ့ၤပှၤဝါဘၣ်. ဘၣ်မနုၤဃိလၢနကဘၣ်မၤစၢၤအီၤလဲၣ် တၢ်တဲအီၤ. တဘျီသရၣ်ကၠီထံန့ၣ် တဲဝဲဒၣ်ဝဲဒၣ်န့ၣ် တဲကဲဂုၢ်ဖးဒိၣ်ဧၢ, တဲဝဲဒၣ် ခီဖျိလၢသးကဲဒၣ်ဖဲသးဟးဒၣ်ပဟဲဒၣ်တဖှဲးန့ၣ် ပှၤကညီဟံးမူဒါဒ်မ့ၢ်ဒၣ်သးလီၤ. သးကဘၣ်အံးထွဲကွၢ်ထွဲပှၤကညီကိးဂၤဒဲးလီၤ. ခီဖျိလၢပှၤသ့ၣ်တဖၣ်န့ၣ် တဲဝဲဒၣ်ဘၣ်တိၢ်နီၣ်ဒီးတၢ်ကီတၢ်ခဲန့ၣ်လၢသးဃိယလီၤ. ခီဖျိသးကဲထီၣ်သရၣ်ဒီတဂၤညါ သးအံးထွဲကွၢ်ထွဲဒၣ်သးပှၤန့ၣ် တတကုာ်ဘၣ်အဃိန့ၣ် ဝံသးစူၤ ဟ့ၣ်ဘၣ်က့ၤသးပှၤတထံၣ်နီၤ တၢ်တဲအီၤ. တဘျီန့ၣ် ဂုၢ်ဖးဒိၣ်ဘိန့ၣ် ကွၢ်လီၤတၢ်ဃဲဃဲကဲ, နမ့ၢ်မၢလၢယဟ့ၣ်နၤန့ၣ် နကဘၣ်မၤလၢပှဲၤန့ၢ်ယၤတၢ်တမံၤမံၤ နမၤကသ့ဧါ. တၢ်တဲအီၤ ယကသံကွၢ်နၤညီနၤတၢ်တမံၤ. သရၣ်ကၠီထံတဲအီၤ နသံကွၢ်သ့လီၤ. ကဲ သံကွၢ်မ့ၢ်သ့န့ၣ် နမ့ၢ်အဲၣ်ဒိးလီကီက့ၤပှၤသၢဂၤန့ၣ် နကဘၣ်ဟ့ၣ်လီၤနသးသမူ, နဟ့ၣ်လီၤသ့ဧါ. နဟ့ၣ်မ့ၢ်သ့ နဟ့ၣ်မ့ၢ်ကဲအီၤန့ၣ် ပှၤသၢဂၤယကပျၢ်, နဟ့ၣ်မ့ၢ်တသ့ဘၣ် နဟ့ၣ်မ့ၢ်တကဲဘၣ်ဒ်န့ၣ် ပှၤသၢဂၤယတပျၢ်ဘၣ် တဲဝဲဒၣ်. ဝဲနၤတဘျီလီၤန့ၣ် သရၣ်ကၠီထံတဲအီၤ, သးဟ့ၣ်သ့သးဟ့ၣ်ကဲလီၤ. ဘၣ်မနုၤအသးသးသမူတဖျၢၣ်အံၤန့ၣ် သးဆီတလဲလၢပှၤသၢဂၤန့ၣ် သးသမူမ့ၢ်န့ၢ်သၢဖျၢၣ်န့ၣ် သးပာ်လၢတစိၤဘၣ်. တၢ်တဲအီၤ သးဆီတလဲကဲလီၤ. ပှၤတဲကတၢၢ်လီၤန့ၣ် ပကတဲဘၣ်ပှၤ မ့မ့ၢ်ဖးဃးန့ၣ် ခိၣ်ကဖီထီၣ်မးန့ၣ် တၢ်တဲအီၤကၠီထံဧၢ, ဟးမၤကြီဟးမၤနၢ်ကၠိယဲန့ၣ်တဂ့ၤသၢ တဲဝဲဒၣ်. ဘၣ်မနုၤဃိလၢနလုၢ်နပှ့ၤန့ၣ် အဒိၣ်ဒိၣ်န့ၣ် ပှၤလၢန့ၣ်သၢဂၤန့ၣ် အလုၢ်အပှ့ၤဒၣ်, ပှၤသၢဂၤန့ၣ် ခီဖျိတပျၢ်ကျဲဘၣ် တၢ်သူၣ်လီသးကွံအါအဃိ ပှၤမၤစၢၤတဘျီတဘျီ တၢ်တိၢ်နီၣ်တပာ် တၢ်တိၢ်နီၣ်မၤဃါတၢ်တအိၣ်ဘၣ်, တမ့ၢ်လၢဖိဒံဖိသၣ်ဒီးသူၣ်က့သးပှၢ်လံဒီး ကနၣ်ဃုာ်ရ့တၢ်တဲအီၤကၠီထံ, နဲဒၣ်န့ၣ် တကဲဒၣ်ပှၤကညီလၢပှၤလုၢ်ပှၤပှ့ၤအိၣ်ဒိးန့ၢ်ပလ့ၣ်န့ၣ်ပှၤသၢန့ၣ်ဒ့, တဲကတၢၢ်လံန့ၣ် နီၢ်ဖီသီန့ၣ် ကိၢ်လိာ်ဒီးကွၢ်ဃီၤဒၣ် ဖးဝဲဒၣ်ဖး ဘိးကီးမဲာ်သၣ်န့ၣ် တၢ်တဲအီၤဖးဘိးကီး, နဟးတဲကြီနဟးတဲနီၢ်ကၠီမတၤဒုလဲၣ်ဟါ, တၢ်န့ၣ်ယပၢ်နီၤ, အဂ့ၤဂ့ၤအအၢန့ၣ်ယပၢ်လီၤ, ယငါနသုလၢသရၣ်ကၠီထံတမ့ၢ်လၢယငါခီလီနသုဘၣ်, ယငါနသုလၢသုကဘၣ်ဟဲမၤစၢၤဝဲဒၣ်သးပၢ်လီၤ, အဃိန့ၣ် ပှၤမ့ၢ်မၢနသုန့ၣ် သုကဘၣ်မၤထီၣ်ဝဲဒၣ် ပှၤဖးဘိးကီးပှံၤဒီးန့ၣ် ဖးဘိးကီးထိၣ်လံန့ၣ် တၢ်တဲအီၤလီၤတိာ်သံမုၢ်, နဆိကမိၣ်လၢနစ့သ့ၣ်ထီၣ်န့ၣ် အလုၢ်အပှ့ၤဒိၣ်န့ၢ်ဒံးသးကၠီထံအသးသမူန့ၣ်ဧါ, နစ့န့ၣ်အလုၢ်အပှ့ၤလၢပဂီၢ်န့ၣ် တကဲတၢ်နီတမံၤဘၣ်, နမ့ၢ်တဟ့ၣ်ဝဲစ့ဘၣ်နာ်က့သ့ၣ် ပတလီကီနစ့ဘၣ် နနၢ်ဟူဧါ, နတၢ်ဆိကမိၣ်မ့ၢ်ဖုၣ်မးတဘၢဘၢန့ၣ် နတဘၣ်လိၣ်လဲၤဃုာ်တၢ်လၢပှၤဘၣ်, နကျဲအိၣ်နလဲၤ ပကျဲအိၣ်ပလဲၤပူၤလီၤ. ပှၤတဲကတၢၢ်လီၤကွၢ်သရၣ်ကၠီထံမဲာ်သၣ်န့ၣ် တၢ်တဲအီၤကၠီထံ ကနၣ်ဃုာ်တဂ့ၤတဲဝဲဒၣ်, ဘၣ်မနုၤနမ့ၢ်ဟ့ၣ်လီၤဖုးနသးသမူခါခါဒီး ခါဆူမဲာ်ညါဒီး ပှၤကညီလၢလိၣ်ဘၣ်နတၢ်မၤစၢၤလၢအအုၣ်အဂၤသ့ၣ်တဖၣ်ဒီး ကသံဒီဒူၣ်ဒီထၢညါ, ပှၤသၢဂၤလၢနတလိၣ်လီကီဘၣ်. တဘျီဒီးဖါတံၢ်မိၤဆိဒီးကွၢ်ထီၣ်ဝဲဒၣ်န့ၣ်, ဒီးတၢ်တဲအီၤဖိဒိၣ် တဘၣ်လိၣ်အၢၣ်လီၤအီလီၤဒံးတဂ့ၤ, ဘၣ်မနုၤဃိလဲၣ် ဒ်လဲၣ်ဒ်လဲၣ်ဂ့ၤ နမ့ၢ်တအိၣ်ဘၣ်ဒီး နမၤစၢၤပှၤသၢဂၤန့ၣ် မ့ၢ်န့ၢ်နာ်က့သ့ၣ်ဂ့ၤဒီး တမ့ၢ်လၢပထွဲးထီၣ်ဖဲပှၢ်တဘ့ၣ်ကန့ၢ်ဘၣ် တၢ်တဲအီၤ. ပှၤ နီၢ်ဖီသီဒီးပဒိးပဒ့အီၤလံ တဘျီန့ၣ် မ့ၢ်ဘၣ်ဃးနီၢ်ဘိၣ်န့ၣ် ကနၣ်ဃီခိၣ်ကဖီနီၤဧၢ, ကွၢ်ဃီတကိးမုၣ်မဲာ်သၣ်န့ၣ် တၢ်တဲအီၤခွါမုၣ်, နတၢ်န့ၣ် နတဲတၢ်ဆူၣ်တစဲးဝံၤအီၤသ့နၤဒၣ်န့ၣ်, ဆူၣ်ဆူၣ်ဆါဆါဘၣ်တဲဝဲဒၣ်, အဝဲသ့ၣ်န့ၣ် ကဘၣ်မၤစၢၤသးပၢ်တဲဝဲဒၣ်, ပှၤအ့ကၠိအ့န့ၣ်တံၢ်နၤဧၢ မ့ၢ်သရၣ်ကၠီထံဒုးတဲပိၢ်တဲအါဘၣ်, ဖးဘိးကီးန့ၣ် တၢ်ကွၢ်ဃီတၢ်တဲလီၤတိာ်သံမုၣ်, နၤဒ်တကိးနၤလီၤတိာ်သံမုၣ်နီတဘျီဘျီဘၣ်, ဘၣ်ဆၣ်သနာ်က့န့ၣ် နတၢ်ထံၣ်ဖုၣ်တၢ်မး, နကဲထီၣ်ပှၤကညီတမ့ၢ်လၢဖိဒံဖိသၣ်ဒီး နပှၤကညီသးနံၣ် 20 ဘျဲၣ်လံဒီး, အအံၤဒီးနပၢ်နာ်က့သ့ၣ်ဒီး မ့ၢ်ပၢ်လၢအဂ့ၤဒ်တဘၣ်နီတမံၤဘၣ်, နပၢ်ဒီးမၤဃုအါထီၣ်ဝဲတၢ်ကိၢ်တၢ်ဂီၤတဘျီဝံၤတဘျီတဘျီဝံၤတဘျီ လၢလဲၤဟံးတၢ်ထူးတၢ်တီၤလၢကဘီထူလၢန့ၣ်လံ ပှၤလဲၤမၤစၢၤအီၤန့ၢ်လံ, ဟဲက့ၤဒုးဒီးတုၤလၢတၢ်လီၢ်တၢ်ကျဲန့ၣ် တၢ်သူၣ်လီသးကွံဒီး လၢပှၤမၤဝဲဒၣ်ပကျိၣ်ပစ့တအိၣ်ဘၣ် ပတသူၣ်လီသးကွံဒီးထဲထဲန့ၣ်တၢ်လဲၣ်, နပၢ်ဒီးကဲဒၣ်သထ့ဖးဒိၣ်ကျိၣ်စ့အိၣ်မးတဘၢဘၢန့ၣ် ကလီကီဒံးမတၤဒုလီၤဟါ, လီကီသွါခိၣ်ဃီ ဝဲအ့န့ၣ်ဒ်, ဝဲနီၢ်ဖီသီကွၢ်ညါမဲာ်သၣ်မးဟဲယီၤ, ကဘိးဒိးပဒ့ၣ်ကတဲထီၣ်တၢ်န့ၣ်, နီၢ်ဘိၣ်န့ၣ်ပ့ၤအတၢ်ခိၣ်နၤ, တဘျီန့ၣ်သရၣ်ကၠီထံတဲကဲ ဟဲ သုတဘၣ်လိၣ်တဲအါတဲကလီၤတဂ့ၤ, ဒ်လဲၣ်ဒ်လဲၣ်ဂ့ၤန့ၣ် သးကဘၣ်မၤစၢၤပှၤသၢဂၤန့ၣ်နၤ အိၣ်နၤကဘၣ်မၤစၢၤပှၤသၢဂၤန့ၣ်ဘျီန့ၣ်န့ၣ် တၢ်တဲဝဲဒၣ်ပှၤ, တဘျီန့ၣ်မ့မ့ၢ်ဖးဘိးကီးန့ၣ် ကွၢ်ထီၣ်ဝဲကၠီထံမဲာ်သၣ် တၢ်တဲအီၤကၠီထံဧၢ, နတဘၣ်လိၣ်မၤယဲန့ၣ်ဘၣ် တၢ်တဲအီၤ, တဘၣ်လိၣ်သူၣ်ကိၢ်သးဂီၤရ့ၣ် တၢ်တဲအီၤပုၢ်ဒ့, တဲကတၢၢ်န့ၣ် ပှၤသရၣ်ကၠီထံန့ၣ် ကွၢ်ထီၣ်ဝဲဒၣ်, ပကတဲမးဂုၢ်ဖးဒိၣ်တဘိန့ၣ်မဲာ်န့ၣ် ကဲတၢ်ဒိၣ်တၢ်ထီကစၢ် ဂုၢ်ဖးဒိၣ်ကစၢ်ဧၢ, ခါခါဒ်န့ၣ် နပျၢ်က့ၤပှၤသၢဂၤန့ၣ်သ့လံ, နပျၢ်မ့ၢ်ဝံၤန့ၣ် မ့ၢ်ဘၣ်သးအီၣ်ယၤဒီးနအီၣ်သ့လီၤ တဲဝဲဒၣ် ပှၤဂုၢ်ဘၢန့ၣ်ညီလံ ဂ့ၤလံ ဂ့ၤလံ, သရၣ်ကၠီထံ, တဘျီန့ၣ်ဂုၢ်တဘိန့ၣ် မၤကပီၤထီၣ်ဝဲမဲာ်ချံန့ၣ် တၢ်ဆဲးထီၣ်ဝဲလၢပှၤသၢန့ၣ်ဘျီန့ၣ် တကၠိဖိန့ၣ်တၢ်တဲဝဲဒၣ်, ပှၤစဲးလီၤဝဲပှၤသၢန့ၣ်နၤ, တုၤလၢပှၤစဲးလီၤပှၤသၢန့ၣ် တုၤလီၤဖဲကီၢ်လၤဒ့ဘျီဒီး ပှၤနီၢ်ဖီသီလဲၤစံၣ်တူတူကိး အၢပၢ် အၢပၢ်, ပၢ်ကွၢ်ဒီး, ဖိမုၣ်နီၢ်နၤပၢ်တဲ အၢသးလီၤ, ပှၤန့ၣ်ပှၤဟဲက့ၤကွဲပှၤသၢန့ၣ်နၤ, ပှၤတဘျီန့ၣ်သရၣ်ကၠီထံကျဲၤလီၤလံ, ပှၤမ့ၢ်ဘၣ်ဃးလၢဖးဘိးကီးန့ၣ် ဟီၣ်ဒီးဟီၣ်ဒီးယၢပှၢ်နွံလီၤကဲမနုၤလီၤကဲ, တၢ်တဲအီၤကၠီထံဧၢ, တမံၤမံၤတမံၤမံၤဒီး နတဘၣ်လိၣ်လဲၤမၤယဲန့ၣ်တဂ့ၤ, တၢ်တဲအီၤကၠီထံ, နမ့ၢ်သံဒီးပှၤသးသူၣ်တမုာ်သးတမုာ် သးကဘၣ်သံပၠးနခံယဲ တဲကတၢၢ်လံ, သရၣ်ကၠီထံန့ၣ်ကွၢ်ဃီၤမဲာ်သၣ်န့ၣ်, ကဲပုၢ်ဒ့ဖးဘိးကီးဧၢ, ခါဆူမဲာ်ညါန့ၣ် မူကဝဲတနံၤ လၢနကသ့ၣ်ညါနကပလၢၢ်ဘၣ်န့ၣ်, တၢ်လၢနကဲထီၣ်တၢ်ခိၣ်တၢ်နၢ်အံၤန့ၣ်, နကဘၣ်အိၣ်ဒီးတၢ်အဲၣ်တၢ်ကွံ, နကဘၣ်အိၣ်ဒီးတၢ်အဲၣ်တၢ်သူၣ်ကညီၤသးကညီၤ, ဒီးနကဘၣ်ဟ့ၣ်လီၤနသး, ဒီးနကဘၣ်နၢ်ပၢၢ်တၢ်, ခီဖျိလၢပှၤပာ်ကဲထီၣ်နၤလၢတၢ်ခိၣ်တၢ်နၢ်န့ၣ်, ပှၤယူးယီၣ်ပာ်ကဲနၤဒီးပှၤနာ်န့ၢ်နၤ, အဃိန့ၣ်တသ့ဖဲသ့န့ၣ် နကဘၣ်မၤဒ်သိးလၢပှၤဂုၤပှၤဂၤကနာ်အီၣ်နၤကပာ်ကဲနၤအဂီၢ်န့ၣ်, တၢ်ကတိၤလၢနတဲတထံၣ်ဒီးနကဘၣ်မၤတထံၣ်လီၤ, တၢ်တဲအီၤ. ပှၤဖးဘိးကီးဟီၣ်လံ, ပှၤဖးဘိးကီးတၢ်မ့ၢ်တမံၤမံၤတမံၤမံၤ နမ့ၢ်သံဒီးယကသံပၠးနခံလီၤ ကၠီထံဧၢ, ယတက့ၤထီၣ်လၢပှၢ်ပူၤပှၢ်တ့ၢ်လၢၤဘၣ်တဲဝဲ. သရၣ်ကၠီထံယၤနမၤယဲန့ၣ်တသ့ဘၣ်, ဘၣ်မနုၤတၢ်ခဲလၢာ်ခဲဆ့ဒ်သးအးလီၤလၢနစုပူၤလီၤ, တၢ်တဲအပုၢ်ဒ့ဘိးကီး, လၢညါနတၢ်မုၢ်လၢ်တၢ်တိာ်ပာ်နနီၤဘၣ်ဒံးဧါ, လၢနအဲၣ်ဒိးကဲဒၣ်သရၣ်တၢ်အူတၢ်ပီဖးဒိၣ်န့ၣ်, အဃိန့ၣ် သးအးလီၤက့ၤနစုပူၤန့ၣ် က့ၤကွဲထီၣ်က့ၤဝဲဒၣ်ပှၤဂုၤပှၤဂၤသ့ၣ်တဖၣ်လၢ ပှၢ်တဘ့ၣ်အပူၤလၢချ့လၢအဆိဃုကုန့ၣ် တၢ်တဲအီၤ. ဝၤတဘျီန့ၣ် ဖးဘိးကီးဟီၣ်ညါ ဟီၣ်လီၤဒ်န့ၣ် ဝၤဖါတံၢ်မိၤဆိတၢ်တဲအီၤဖိဒိၣ် မံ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 ဒီးမၤဘၣ်လၢၤဘၣ်ဒ်ဒဲး ဘၣ်ပာ်ဆူၣ်က့ၤသးယဲလီၤ. တဘျီန့ၣ် တၢ်တဲသရၣ်ကၠီထံန့ၣ် ကွၢ်တၢ်ဂုၢ်ဖးဒိၣ်တဘိန့ၣ်မဲာ်သၣ်န့ၣ်, ကဲ တၢ်တဲအီၤဂုၢ်ဖးဒိၣ် တချုးနအီၣ်သးဒံးဘၣ်န့ၣ် ယအဲၣ်ဒိးဃ့ကညးနၤတၢ်တမံၤကသ့ဧါ. အဲၣ်ဒိးဃ့ကညးန့ၣ် ဃ့ကညးမတၤဒ်လဲၣ် တၢ်တဲအီၤသရၣ်ကၠီထံ ကဲ တဲဝဲဒၣ် နမ့ၢ်အီၣ်သးမ့ၢ်ဝံၤန့ၣ် ဘၣ်ဃးလၢပှၤကူပှၤကညီသ့ၣ်တဖၣ်န့ၣ် နက့ၤဆှၢန့ၢ်သးလၢပှၢ် တဘ့ၣ်အချၢကသ့ဧါ တၢ်တဲအီၤ. က့ၤဆၢန့ၢ်နၤသ့လီၤ တဲဝဲတဘၣ်တၢ်နီတမံၤဘၣ်. ပှၤတဲကတၢၢ်သရၣ်ကၠီထ့န့ၣ်လဲၤဘိဃီနီၤ, လၢသရၣ်ကၠီထ့လဲၤဘိဃီန့ၣ် ဂုၢ်တဘိန့ၣ်ဘံထီၣ်လံ, လၢဂုၢ်တဘိန့ၣ်ဘံထီၣ်ဝံၤန့ၣ် တၢ်ယုၢ်အီၣ်လီၤဝဲသရၣ်ကၠီထ့လီၤ, ယုၢ်တကျိၤဝဲသရၣ်ကၠီထ့နၤ. အိၣ်ဖးဘုးကိးဃီဒ်န့ၣ် ဒီးလီၤကၢ်လီၤကုမၤတဘၣ်ဘၣ်, ဃီန့ၣ် ပှၤခီခီန့ၣ် ကွၢ်ဝဲနီၢ်ဖီသီမဲာ်သၣ်ခီန့ၣ် ပှၢ်တၢ်အၢထီၣ်န့ၣ် အဲၣ်ဒိးမၤဒၢလ့လိၤနၤ တၢ်မ့ၢ်မၤတသ့ဘၣ်ဃီနၤ. ဝဲဖါတံၢ်မိၤဆိန့ၣ် ဘၣ်ဟ့ၣ်ဂံၢ်ဟ့ၣ်ဘါကဲတၢ်တဲအီၤ ဖိဒိၣ်မး ယမၤနီၣ်သးရ့ ပက့ၤတခီဒ်တဲ. ပှၢ်တဘျီန့ၣ် အဝဲသ့ၣ်န့ၣ် ဟဲက့ၤထီၣ်နၤ ဟဲက့ၤထီၣ်ဖဲတၢ်မဲာ်ညါဖဲပှၤဆီလီၤဝဲဒၣ်စိခံန့ၣ် တခံ တခံတခံ ဟဲက့ၤထီၣ်ဖဲန့ၣ်တပျၢ်ဖိဒီး တကၠိၢ်ဖိန့ၣ်လၢတၢ်မဲာ်ညါန့ၣ် တၢ်ကပြုၢ်ညါလါကွံ တွံ တဘျီန့ၣ် အဝဲသ့ၣ်တဖုန့ၣ် ဘံၣ်မဲာ်ဆွံဒီးကပြုၢ်ဒိၣ်လီၤနၤ. တဘျီတုၤလၢ အဝဲသ့ၣ်ကၠီဒီးမဲာ်သၣ်ဘျီဒ်န့ၣ် တၢ်တဲပှၤ တၢ်လၤလၤတခါန့ၣ် အဝဲလီၤဆံး ကပြုၢ်လီၤဆံး လီၤဆံး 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 တဘျီဒ်န့ၣ် တၢ်တဲပှၤ တၢ်မဲာ်ညါန့ၣ် အဝဲသ့ၣ်ဖုမၤဆၢဖုနၤဧၢ. တဘျီန့ၣ် အဝဲသ့ၣ်န့ၣ် ထံၣ်ဝဲဒၣ်လၢသရၣ်ကၠီထ့တဂၤ ဟါ သရၣ်ကၠီထ့မနုၤန့ၣ်ဧါ. ပှၤကွၢ်န့ၣ် သရၣ်ကၠီထ့န့ၣ် မံနီၤဖဲန့ၣ်ကျူလီၤ ပှၤ တဘျီန့ၣ် တၢ်တဲဝဲဒၣ်ဖးဘုးကိးန့ၣ် လဲၤစံၣ်တူၢ်တူၢ်တူၢ်ကိးဝဲကၠီထ့ ကၠီထ့ တဘျီန့ၣ် အဝဲကဖီလီၤသရၣ်ကၠီထ့နၤဧၢ. လၢကဖီလီၤသရၣ်ကၠီထ့န့ၣ် အဝဲထုးက့ၤစုညါရီၤနၤ, ထုးက့ၤစုရီၤလီၤဒ်န့ၣ် သရၣ်ကၠီထ့န့ၣ် လိၤညါချံပံလီၤနၤဧၢ, တလီၤဆီဒီးထးချံဘၣ်နၤဧၢ. ပှၤ တဘျီန့ၣ် ဖါတံၢ်မိၤဆိတၢ်တဲအီၤ ဖျီၣ်ဖိဒိၣ် ဘၣ်နၤလီၤ. သ့ၣ်ညါဘၣ်တဲဝဲ သးကၠီထ့အလိၤညါချံပံလီၤဒီးတဲဝဲ. တဘျီန့ၣ်ဘျီဒီး ပှၤဖါတံၢ်မိၤဆိန့ၣ် ဟဲဃီၤတူၢ်တူၢ်တူၢ် ဟဲတုၤလီၤဝဲဖီလီၤဝဲသရၣ်ကၠီထ့န့ၣ်, ဖီလီၤန့ၣ်ဝဲဖုမၤဆၢဖုဒီး သရၣ်ကၠီထ့လိၤချံသပှၢ်ကတၢၢ်မး တၢ်လိၤချံတလီၤဆီဒီးထးမး, ဒီးစ့မ့ၢ်လဲၣ်သံတသံဒံးမး တၢ်ဖီလီၤ ကသါမၤကူၣ်နံၤကူၣ်နံၤဒံး. တဘျီန့ၣ် ဖးဘုးကိးန့ၣ် ဖီလီၤဖဲအသးန့ၣ်ပှၢ်ဘျီဒ်န့ၣ် တၢ်တဲဝဲအသးန့ၣ် ဒီးအတၢ်ကသါဒံးဒီး တဖၠၣ်ဖိန့ၣ် သရၣ်ကၠီထ့န့ၣ် ကၠီမဲာ်သၣ်ကဒၢ ကဒၢကဒၢ ဖးတီသူကွၢ်ဧၢ, သရၣ်ကၠီထ့နီၢ်သးလံ သရၣ်ကၠီထ့နီၢ်သးလံတဲဝဲ. ပှၤ တဘျီဖးဘုးကိးကွၢ် ဖျီၣ်ကၠီထ့ နီၢ်သးလံဧါ. သရၣ်ပှၢ်ဖးဘုးကိးန့ၣ် သူၣ်ခုသးခု, ဘျီသရၣ်ကၠီထ့ကွၢ်ထီၣ်မဲာ်သၣ် လီၤကမၢကမၣ်ယဲနၤဧၢ. ဒီးသရၣ်ကၠီထ့န့ၣ် တဲဒီးဖးဘုးကိးန့ၣ် တၢ်တဲဖဲလဲၣ် ပုၢ်ဒ့ဘၣ်မနုၤဃိလၢသုဘၣ်သံပၠးသးခံလဲၣ်. သးတဲနၤဝံၤလံဒီး က့ၤထီၣ်ကွဲပှၤကညီသ့ၣ်ထီၣ်လၢပှၢ်ချၢန့ၣ် ဖးဘုးကိးတၢ်တဲအီၤ ပှၤတသံနီတဂၤဘၣ် ကၠီထ့ ပတသံဘၣ် နၤလၢသ့ၣ်န့ၣ်တသံယဲဘၣ်တၢ်တဲအီၤ. ဟါ မ့ၢ်ဝဲလၢတၢ်အံၤ တဲလီၤကမၢကမၣ်ညါ တဖၠၣ်ဖိန့ၣ် တၢ်ကလုၢ်န့ၣ်သီၣ်ထီၣ်လၢလ့ကိၣ်ပူၤလၢခံဒးတဆူန့ၣ် တၢ်နံၤလီၤလံနၤ. တၢ်တဲအီၤသရၣ်ကၠီထ့ဧၢ, တမ့ၢ်လၢသးမၤသံနၤဘၣ်, သးအဲၣ်ဒိးမၤကွၢ်နၤလီၤ. ခီဖျိန့ၣ် နမ့ၢ်ဒၣ်ပှၤကညီရၤဒီးအိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်ဟ့ၣ်လီၤသး, တကးဘၣ်န့ၣ် ဟ့ၣ်လီၤအသးသမူ, ဘၣ်ဃးပှၤလၢနပၢသ့ၣ်ထီၣ်န့ၣ်န့ၣ် ဂ့ၤဂ့ၤတဂ့ၤဂ့ၤန့ၣ် နအံးထွဲကွၢ်ထွဲလၢလၢပှဲၤပှဲၤလီၤ. တကးဒံးဘၣ် တၢ်အၢၣ်လီၤလၢနအၢၣ်လီၤန့ၣ် နအၢၣ်လီၤဝံၤန့ၣ် နမၤလၢပှဲၤလီၤ, နတီဒီးနကစၢ်သ့ၣ်စၤလီၤ. အဃိန့ၣ် သးမၤကွၢ်နၤဒ်နဖျိလံ, တကးဒံးဘၣ်ဒ်န့ၣ် ဖဲနမိၢ်ပှၢ်ပူၤန့ၣ် သးဟ့ၣ်လီၤနၤဘၣ်ဃးလၢထးတမၢထး အဝဲဒၣ်လၢထးထံသ့ၣ်တဖၣ်န့ၣ် အိၣ်ဖဲနကိာ်ပူၤလီၤ. ဒ်သိးတၢ်အၢတၢ်သီကမၤနၤအဂီၢ်န့ၣ် တန့ၢ်ကကြီဘၣ်. ပှၢ်ဘၣ်န့ၣ် သရၣ်ကၠီထ့န့ၣ် ပှၢ်ဂဲၤထၢၣ်မၤထီၣ်န့ၣ် စံးဘျုးစံးဖှိၣ်ဒၣ်ဂုၢ်ဖးဒိၣ်တဘိတၢ်ကစၢ်န့ၣ် တၢ်ကစၢ်တတလိၣ်ဘၣ်တၢ်နီတမံၤဘၣ်. ခီဖျိလၢပှၤဂ့ၤအဃိန့ၣ် ဆိကမိၣ်တၢ်လၢအဂ့ၤ မၤတၢ်လၢအဂ့ၤ တဲတၢ်လၢအဂ့ၤသ့ၣ်ထီၣ်န့ၣ် ကဘၣ်ဒိးန့ၢ်ဘၣ်ခိၣ်ဖးလၢအလုၢ်ဒိၣ်ပှ့ၤဒိၣ်ယဲလီၤ. ကဲ တချုးလၢသုထွဲဒီးဖဲလ့ကိၣ်ပူၤဒီးန့ၣ် သုသးကတဲပၠးနသုတၢ်တမံၤ သုမ့ၢ်ကဘၣ်ဖျိးဒီးဆူမဲာ်ညါ သုမ့ၢ်က့ၤကဒီးန့ၣ် သုကဘၣ်က့ၤတိၢ်နီၣ်ဒီးတၢ်အၢတၢ်သီတၢ်ကီတၢ်ခဲဒုးအိၣ်ခိးလီၤဘၣ်နသုခိၣ်လံ လၢတၢ်ကဂဲၤနသုန့ၣ်. အဃိန့ၣ် ယအၢၣ်လီၤအီလီၤနသုလၢ ယက့ၤထီၣ်ဆၢက့ၤနပှၤသ့ၣ်တဖၣ်လၢတၢ်ချၢဒီး ယမၤလၢပှဲၤလံ တၢ်တဲအီၤ. တဲကတၢၢ်န့ၣ် တၢ်ကလုၢ်န့ၣ်လီၤမၢ်နၤ. ဝါ ပမ့ၢ်တဲလၢဖုန့ၣ် တၢ်တဲလၢတၢ်ပူၤခိၣ်ထီးလၢပှၢ်ကျါဖဲန့ၣ်တကပၤန့ၣ် ပှၢ်ပှၤအိၣ်ခိးကွၢ်တၢ်လၢတၢ်ချၢန့ၣ် တၢ်ကသွံန့ၣ်သူ သူကွၢ်ထီၣ်ဝဲသရၣ်ကၠီထ့ခိၣ်နၤဧၢ, လဲၤလီၤလၢတၢ်ပူၤန့ၣ် လဲၤလီၤတဘူၣ်ဘၣ်နၤဧၢ. တဘျီန့ၣ် အဝဲတဲထီၣ်ဝဲနၤ ကဲသရၣ်ကၠီထ့, နၤရၤအံၤပှၢ် နပအံၤနကျၢၤမၤတဘၢဘၢန့ၣ် တသံနီတဘျီဘျီ, နဟဲက့ၤပၢၢ်ဒ်, နဟဲက့ၤပၢၢ်ဒ် နကဘၣ်တီလၢယၤတၢ်ဟီနၤအံၤဒ်. တဲကတၢၢ်လီၤန့ၣ် တၢ်သူသူဒုဒုန့ၣ် အဝဲတၢ်လီၤမၢ်ဝဲန့ၣ်လီၤ. နၤ ကဲ နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢသရၣ်ကၠီထ့, သရၣ်ကၠီထ့နၤနီၤ, ဘၣ်ဃးလၢ 67 ကူာ်တကူာ်ဒီး ပကမၤပတုာ်ဖဲတစဲးဖိတၢ်နၤနီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ်အကမူၤကမၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် မ့ၢ်ဘၣ်ဃးလၢတၢ်တဲဖိတဖျၢၣ်ဒီးတဒုးဘၣ်, ဘၣ်ဆၣ်သနာ်က့ နမ့ၢ်ကနၣ်ထံထံဒီး ဟ့ၣ်နၤတၢ်သိၣ်လိတစဲးဖိတမှဲးဖိယဲနၤနီၤ. ဘၣ်မနုၤဃိလဲၣ်, မ့ၢ်ဘၣ်ဃးလၢပှၤကညီတနီၤနီၤန့ၣ် ကဲဒိၣ်ကဲထီလံန့ၣ် အဲၣ်ဒိးလီၤပာ်ဒိၣ်န့ၢ်အလီၢ်ဒီး လီၤပာ်တလၢလီၤဘၣ် တဲဒၣ်သးပှၢ်တဲလီၤပာ်အနၢ်ညါတယၤ. အဃိန့ၣ် ဒ်သိးနီၢ်ဖီသီပၤန့ၣ် ကဲဒိၣ်ကဲထီကဲသထ့လံဒီး အိၣ်ဒီးပျဲၢ်ဒီးဘီၣ်ဒီးစံာ်ဒီးလီၢ်ဒီးကျီၢ်ဒီးပနၢ်ဒီဒူၣ်ဒီထၢန့ၣ် လီၤကီအါတၢ်ဒံးတၢ်ထူးတၢ်တီၤဒံး. အဃိန့ၣ် လီၤကီအါတၢ်လၢဘၣ်တိၢ်နီၣ်ဒီးတၢ်ကီတၢ်ခဲလီၤ. အဃိန့ၣ် ဖဲတၢ်တဲဖျၢၣ်ဒီး ဟ့ၣ်နသုတၢ်သိၣ်လိဒ်လဲၣ်ဒီး တဲတဘၣ်ဘၣ်, သု comment ဖဲတၢ်ဖီလာ်န့ၣ်နီၤ. အဃိန့ၣ် တၢ်တဟါညါဒုး ပတၢ်ဆၢကတီၢ်ဒုးလၢာ်လံနီၤ, တဲတၢ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သီဘူၣ်သီခါဖိဒိၣ်ကၢ်လံၤဖၢခိမ့ၢ်အိၣ်ဒီးဝံသးစူၤလီၤ. တၢ်ကတိၤလၢမ့ၢ်ဘၣ်သ့ၣ်တဖၣ်န့ၣ် သုဟံးန့ၢ် မ့ၢ်ကမၣ်ဒီးသုတဲက့ၤ. အဃိန့ၣ် ပကမၤပတုာ်ဆိဘၣ်ကၠီပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.